FS Karen History YouTube channel. ကဲ ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်အဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးဒၣ်နီၤ, တၢ်တဟါညါအံၤဒုး ပဟဲတိၢ်နီၣ်လီၤကဒီးသးဒီး FS Karen History လီၤလံနီၤ. အဃိန့ၣ် ပှၤပမၤဟါတနွံဒုး လီၤမၢ်လၢတဘျုးနံၤတဘျုးသီညါနီၤ. အဃိန့ၣ်ဒီး တၢ်တနံၤညါဒုး ယကဟဲတဲပၠးကဒီးန့ၢ်သုလၢ ဘၣ်ဃးကဒီးသရၣ်ကၠီၤထ့, သရၣ်ကၠီၤထ့နၤနီၤ. အဃိန့ၣ် တၢ်တကူးဒုးကဲဒၣ် 66 ကူးနီၤနီၤ. အဃိန့ၣ် တၢ်တနွံညါဒုး ဘၣ်သ့ၣ်သ့ၣ်ဒုး ယကတဲန့ၢ်သုခံကူး သရၣ်ကၠီၤထ့န့ၣ်နီၤ, မုၢ်တနံၤတကူး ဒီးမုၢ်ယဲၢ်နံၤတကူး. အဃိန့ၣ်ဒီး တမံၤမံၤတမံၤမံၤဒုး ပတမၤယံာ်မၤနီၢ်ပသးလၢၤဘၣ်နီၤ, ပကလဲၤလၢသရၣ်ကၠီၤထ့န့ၣ်လီၤနီၤ. ပှၤနၤနီၤ ဖဲန့ၣ်တဘျီန့ၣ် နတၢ်တဲဝဲဒၣ်သရၣ်ကၠီၤထ့န့ၣ် တုၤမ့ၢ်မၤဝဲဒၣ်လၢကဆီမံၤသ့ၣ်တဖၣ်န့ၣ်ဒီး လါဆါသ့ၣ်တဖၣ်န့ၣ်ဝံၤလီၤန့ၣ် တဘျီန့ၣ် အဝဲတုၤလၢမုၢ်ဝါထီၣ်ကဒီးတဂီၤလီၤဒီး အဝဲသ့ၣ်တဖၣ်န့ၣ် ဆ့ၣ်နီၤအီၣ်မ့ၤအီထံ ဖီအီၣ်တ့ၤအီၣ်တၢ်ဝံၤ တဘျီန့ၣ် အိၣ်ဘှံးသးတဖျၢၣ်ဖိလီၤဒီး ဝါ တဘျီန့ၣ် ဖါတံၢ်မိၤဆိတၢ်တဲ ကဲ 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 ဒိၣ်ဖုသ့ၣ် ဖိဒိၣ်မုၣ်ဖိဒိၣ်ခွါ တမံၤမံၤတမံၤမံၤဒုး သုအိၣ်ဘှံးသးဘျဲလံဧါ, မ့ၢ်ဘျဲဒုး ပကဘၣ်ဖျိးကဒီးဆူညါလီၤတၢ်အံၤ. တဘျီန့ၣ် အဝဲသ့ၣ်န့ၣ် တၢ်တဲဝဲဒၣ်ပှၢ်ထီထီၣ်လ့ၣ်ထီထီၣ်ကျီၢ်ထီထီၣ်တပာ်ထီၣ်တၢ်ဖိတၢ်လံၤဝံၤလီၤန့ၣ် ဒၢးထီၣ်ကဒီးလ့ၣ်ဒီးဖျိးကဒီးဆူညါနၤဧၢ, ပှၢ်တၢ်တဲလွဲတလွဲ လွဲတလွဲ လွဲတလွဲနၤ, ပှၢ်တၢ်တဲက့ၤဒီးတဘျီညါအံၤန့ၣ် ကဘၣ်က့ၤဒီးဖးယံာ်ကံ က့ၤဒီးလၢကျဲန့ၣ် တၢ်တဲတၢ်တ့ၢ်တၢ်ဒီးဖဲန့ၣ် တနံၤဖဲန့ၣ် ခံနံၤဖဲန့ၣ် သၢနံၤဖဲန့ၣ် က့ၤဒီးတၢ်ခံနံၤသၢနံၤလံနၤဧၢ, ပှၢ်တၢ်တဲတၢ်တနံၤန့ၣ် မ့ၢ်ဘၣ်ဃးလၢ ဖးအဝဲဒၣ်ပတဲမးဖးဃးန့ၣ် အိၣ်လၢလ့ၣ်ပူၤန့ၣ် ဝဲပဒိးပဒ့ တဲဝဲဒၣ်ဒီးဖဲလဲၣ်နၤ, ဒီးတၢ်အံၤဒီး ပဟဲက့ၤတၢ်တဘျုးနံၤတဘျုးသီလံဒီး တၢ်အံၤဘၣ်ယၤတထွဲဒၣ်လၢပှၢ်တဘ့ၣ်အကိာ်ပူၤဒ်လဲၣ် မ့ၢ်အဘၣ်ဒီးယမတၤဒုလဲၣ်, တၢ်ဘၣ်ယၤပဟဲက့ၤတၢ်ဖးယံာ်လၢကြၢးလၢကထွဲဒၣ်က့ၤလၢပှၢ်ဖးဒိၣ်တဘ့ၣ်အကိာ်ပူၤလံဒီး အဝဲတဲဒၣ်ပဒိးပဒ့နၤဧၢ. တဘျီဒီးတၢ်တဲမ့မ့ၢ်လၢ မိၤဆိဖးထီန့ၣ် ကနၣ်ဃီအမ့ၢ်ဒၣ်ဒီးဖိဒိၣ်ဖးဃး နတဲဒၣ်မ့ၢ်ဒ်ဒီး ဘၣ်ယၤလၢခီၣ်ထံးခီၣ်ဘိခါ ပဟဲလီၤသီသီခါဒီး ဘၣ်ယၤပှၢ်တဘ့ၣ်န့ၣ်ဒီး ပဟဲဃာ်တၢ်ဆၢကတီၢ်ဘူးလီၤဒီး ဖဲအသီဖဲအနွံလီၤဒီး အံၤပဟဲက့ၤဒၣ်တၢ်တဲဝဲဒၣ်တဘျုးနံၤတဘျုးသီအံၤ တတုၤထီၣ်ထီၣ်ဃာ်တၢ်ဖးလီၤကမၢဖးလီၤကမၣ်ညါမၢ တၢ်တဲအီၤ. ဒီးဖးဃးတၢ်တဲလီၤဘၣ်တၢ်တဲအီၤဖါတံၢ်, တမံၤမံၤတမံၤမံၤဒီး ခိးကွၢ်ဒီးလၢဖါတံၢ်မိၤဆိလ့န့ၣ်တဂၤန့ၣ် မ့ၢ်အိၣ်ဘှံးအိၣ်သါမး ယကစံၣ်လီၤစးဆၢဝဲဒၣ်တထံၣ် မ့ၢ်ဘၣ်မနုၤဃိလဲၣ်ဒီး ဘၣ်ယၤပဟဲက့ၤဒၣ်တဘျုးနံၤတဘျုးသီဒီး ကြၢးလၢဘၣ်ထွဲထီၣ်ဖဲပှၢ်ဖးဒိၣ်တဘ့ၣ်လၢ တထွဲထီၣ်နီတဘျီဘျီ မ့ၢ်အဘၣ်ဒီးယမနုၤလဲၣ်နၤ. ဖးဃးန့ၣ် အဝဲပဒိးပဒ့အဆူၣ်နၤ, မ့မ့ၢ်ဘၣ်ဃးလၢနီၢ်ဘိၣ်န့ၣ် ကွၢ်ဃီၤဘျါ, နီၢ်ဘိၣ်ဒီးဂံၢ်ဂုာ်မၤခိၣ်နၤ. ပှၤ တဘျီန့ၣ် မ့မ့ၢ်ဘၣ်ဃးလၢဖါတံၢ်မိၤဆိလၢဝဲတဂၤန့ၣ် ဒီးတၢ်လၢန့ၣ် တၢ်ဟဲက့ၤဟဲက့ၤ ဟဲက့ၤဟဲက့ၤဘူးဒီးလၢမုၢ်ကထူၣ်ဘျီန့ၣ် က့ၤလီၤတုၤဖဲတၢ်လီၢ်လီၤပျီဖဲန့ၣ်တကွဲးနၤ, ကွၢ်လၢသ့ၣ်ခီၣ်ထံးဝၣ်ခီၣ်ထံးလၢအိၣ်ကဒုအိၣ်ကဒါယန့ၣ်ဘၣ်နီတမံၤနၤဧၢ. အဝဲဖါတံၢ်မိၤဆိန့ၣ် တဲကျၢၤပှၤနီၣ်လ့ၣ်ဖိန့ၣ် ဒီးပှၤဂုၤပှၤဂၤန့ၣ် ကဲတၢ်တဲအီၤဖိဒိၣ် ပတုာ်လ့ပတုာ်လ့ဒ်ဒဲး, အဝဲတဘျီန့ၣ် အဝဲပတုာ်ဝဲလ့န့ၣ် တုၤလၢပတုာ်လ့လၢပှၤပတုာ်လ့လၢခီၣ်ဃာ်လၢဂုၤဂၤသ့ၣ်တဖၣ်န့ၣ်ကိးဂၤဒဲး. တဘျီဖါတံၢ်မိၤဆိတဲ ကဲတၢ်တဲအီၤဒိၣ်ဖုသ့ၣ် ဖိဒိၣ်သ့ၣ်ကၢ်လံၤသ့ၣ် တမံၤမံၤဒ်ပကအိၣ်ဘှံးအိၣ်သါကွံာ်တဖျၢၣ်ဖိနီၤ တၢ်တဲအီၤ မ့ၢ်ဘၣ်ဃးလၢသုကျိာ်သုပနၢ်န့ၣ် ပျဲအီၣ်ထံဖိနိဖိ ဒီးပျဲအီၣ်ဆူးပျဲအီၣ်ဆၣ် တၢ်တဲအီၤ ပကအိၣ်ဘှံးအိၣ်သါမ့ၢ်ဝံၤမးန့ၣ် ပကဖျိးဒီးဆူညါဒီး တဘျီန့ၣ် ပှၤဃဲလီၤဒီးလ့ၣ် ပှၤဃဲဒီးကျီၢ်ဒီးလံနၤ ပှၤတဘျီန့ၣ် ပှၤပျဲအီၣ်ကျီၢ်ဆၣ်မနၤဆၣ် တနီၤနီၤဆ့ၣ်နီၤအိၣ်ဘှံးအိၣ်သါဝဲန့ၣ် မ့မ့ၢ်လၢဖါတံၢ်မိၤဆိဒီး ပကတဲမၤကဲဒၣ်မိၤဆိလၢ ဘၣ်နဲၣ်ပၠးကျဲ ဘၣ်ဃးလၢတၢ်ပူၤဖျဲးအဂီၢ်ဒီး ဆိကတၢၢ်လီၤ ဘၣ်ဂုာ်ကျဲးစၢးဝဲဒၣ် တုၤလၢမၤမ့ၢ်တန့ၢ်ဘၣ်မးဒီး သရၣ်ကၠီၤထ့မ့ၢ်ဘၣ်မၤဒီးကမၤဒၣ်ဝဲ. အဘျီန့ၣ် ဖါတံၢ်မိၤဆိန့ၣ် ဝံၤဒၣ်ကျၢၤလၢ ဖံဘၣ်ခိၣ်န့ၣ် ဟးလူၤစၢ်ကွၢ်ဒီးလၢ တၢ်နၢ်ပာ်ထံးန့ၣ် ယၢ်ဃီ ယၢ်ဃီ ယၢ်ဃီန့ၣ် ဟးလူၤစၢ်ကွၢ်တဖျၢၣ်ဖိလီၤဒီး တထံၣ်လၢတၢ်လီၤတိၢ်လီၤဆီ တၢ်အၢတၢ်သီအိၣ်နီတမံၤယဘၣ်. တဘျီန့ၣ် ဟဲက့ၤတုၤလီၤဒီး ကစၢ်အီထံအီနိအိၣ်ဘှံးအိၣ်သါကဒီးခဲန့ၣ်တဖျၢၣ်ဖိလီၤဒီး ကဲ ဖိဒိၣ်သ့ၣ်ကၢ်လံၤသ့ၣ် ကဲ တမံၤမံၤမ့ၢ်မ့ၢ်ဒီး အိၣ်ဘှံးဘျဲလံနီၤအံၤ ပကဘၣ်ဖျိးဒီးဆူညါလီၤ. ကဲ ထီထီၣ်က့ၤသုလ့ၣ်သုကျိာ်သုပနၢ်န့ၣ် တဘျီန့ၣ် ပှၤထီထီၣ်ကဒီးလ့ၣ် ပှၤထီထီၣ်ကျီၢ် ပှၤထီထီၣ်ပနၢ်လံ ပာ်ထီၣ်ဒီးတၢ်ဖိတၢ်လံၤဝံၤလီၤန့ၣ် ဒၢထီၣ်ကဒီးလ့ၣ်လီၤန့ၣ် လဲၤဒီးဆူညါနၤဧၢ, ပှၤလဲၤဒီးဆူညါလံ. မ့ၢ်ဘၣ်ဃးလၢပကတဲမး အဝဲသ့ၣ်န့ၣ် လဲၤတလွဲ လဲၤတလွဲ လဲၤဒီးတဖျၢၣ်ဖဲန့ၣ် ကဘၣ်ဖဲန့ၣ် မုၢ်ထူၣ်တက့ၤခိၣ် ကတုၤဖဲတနၣ်ရံၣ်ဒ်တတုၤဒံးဘၣ်ဘၣ် ဆူၣ်ဆူၣ်ကတၢၢ်ဖဲတနၣ်ရံၣ်မး ပပာ်လီၤန့ၣ် အဝဲသ့ၣ်န့ၣ် လဲၤတိၢ်လီၤလၢ တၢ်ပျီဖးလဲၢ်ကဒီးတဘ့ၣ်ယံၤ, ပှၤတၢ်တွဲတၢ်ပျီလဲၢ်တလဲၢ်တလဲၢ်န့ၣ် နဘၣ်ကွၢ်ဒီး အိၣ်ညါတလဲၤမဲာ်ကွၢ်နၤဧၢ, တၢ်မၤတၢ်ပျီတဘ့ၣ်န့ၣ် မ့ၢ်ဘၣ်ဃးလၢသ့ၣ်ဖိဝၣ်ဖိဒီးတအိၣ်ဘၣ်, တၢ်မၤအိၣ်ကနဲနီၣ်အိၣ်မံၤအိၣ်လဲၤလဲၤနၤ, တၢ်မၤကျဲဒ်အတၢ်က့ၤတဘိကျူနၤ တၢ်တဲဝဲဒၣ်, တၢ်မၤကျဲခံခီယၢ်ပၤန့ၣ် မ့ၢ်ဘၣ်ဃးနီၣ်မံၤအိၣ်တနီၤနီၤဒီး အိၣ်လၢအဃ့အီၤဒီးအိၣ်က့ၤ, အိၣ်လၢအလါကံအီၤဒီးအိၣ်က့ၤနၤဧၢ, ဝံၤလီၤဒီး တၢ်တွဲတၢ်ဖါတံၢ်မိၤဆိန့ၣ် အဝဲကလဲၤလီၤဒီး ပှၤသရၣ်ကၠီၤထ့တဲ ကဲတၢ်တဲဖါတံၢ် ပတုာ်ဆိဘၣ်စၢၤ တ တဘျီဒုးဖါတံၢ်မိၤဆိဒုးတ့ၢ်အတၢ်ခိတၢ်ခံတဘၣ်န့ၣ် တၢ်တဲအီၤဖိဒိၣ် ပတုာ်လံ ပတုာ်လံ, တဘျီန့ၣ် အဝဲပတုာ်ဝဲလံန့ၣ်, ပတုာ်လံဘျီဒုး ပှၤဂုၤပှၤဂၤပတုာ်ဝဲလံဒီးကၠီဒီး, တဘျီဒုး ဖါတံၢ်မိၤဆိန့ၣ်ကွၢ်ဃီၤဝဲသရၣ်ကၠီထ့မ့ၢ်န့ၣ်, ဒီးတၢ်လီၤဖိဒိၣ်ဘၣ်လီၤ, ပတုာ်ဘၣ်လီၤဒ်တဲ, တဖျိးဆူညါဒၣ်အံၤ ဖျိးဆူညါန့ၣ်မ့ၢ်တၢ်တဲဖါတံၢ်, နကွၢ်မး တၢ်ပျီဖးလဲၢ်တဘ့ၣ်န့ၣ် အိၣ်ခဲနဲၣ်နီၣ်မံၤအိၣ်လဲၣ်လဲၣ်လီၤ. အဃိန့ၣ် လဲၣ်တလဲၣ်နဘၣ်ကွၢ်အိၣ်ညါတလဲၤမဲာ်ကွၢ်မး တၢ်တဲဖါတံၢ်န့ၣ်ကွၢ်စၢၤဘၣ်ဒံး. တဘျီန့ၣ် ဖါတံၢ်မိၤဆိကွၢ်ဆိဃီ, ကဲဃဲနၤ, ဒီးတၢ်ပျီဒုးတၢ်ပျီဖးလဲၢ်ညါမး တၢ်တဲဖိဒိၣ်မ့ၢ်ဒုးမ့ၢ်နၤ, ဒီးဘၣ်ဆၣ်သနာ်က့လၢနကပာ်က့အခီပညီယဲလဲၣ် ပှၢ်ဖါတံၢ်မ့ၢ်ဘၣ်တဲလိၤလိၤလၢဖါတံၢ်တနၢ်ပၢၢ်ဘၣ်, ဖါတံၢ်တနၢ်ပၢၢ်အီၤစ့နၤ ဒီးဘၣ်လီၤဘၣ်မံၤမံၤအီၤနၤ, ဒီးတၢ်လီၢ်ပျီဒီးပျီန့ၣ် တၢ်တဲဖါတံၢ်ဖိဒိၣ် တၢ်လီၢ်ပျီန့ၣ်ပျီမ့ၢ် တၢ်တဲအီၤဖါတံၢ်ဧၢ, ဘၣ်မနုၤအနီၣ်မံၤအိၣ်နကွၢ်တၢ်သ့ရၢန့ၣ်, နကွၢ်မ့ၢ်ထံ ခံခီယၢ်ပၤန့ၣ်ဒီး, လီၤဃာ်မးလၢတၢ်ဘှ့ၣ်တၢ်ဘှီၣ်ယလီၤ. အဃိန့ၣ်ဒီး ပမ့ၢ်လဲၤဃ့ဒီး ဘၣ်သ့ၣ်သ့ၣ်ဒီး, တၢ်ကကဲထီၣ်သးဒီးပှၤဂုၤပှၤဂၤတမံၤမံၤ, အဃိန့ၣ်မ့ၢ်ဘၣ်ဃးလၢဆၣ်ဖိကီၢ်ဖိတၢ်လၢအဒူအကိးမ့ၢ်အိၣ်ဖဲလၢနီၣ်မံၤအိၣ်အကျါန့ၣ် နကမၤယဲလဲၣ် တၢ်တဲအီၤဖါတံၢ်ဧၢ, အဃိန့ၣ်မ့ၢ်ဘၣ်ဃးလၢပှၤဂုၤပှၤဂၤအဂီၢ်ဒီး, ပကဘၣ်မၤတၢ်ပူၤဖျဲးဆိကတၢၢ်လီၤ တၢ်တဲအီၤ မ့ၢ်ဒ်မ့ၢ်ဒ်, ဆ့ၣ်နီၤကွၢ်ဖဲန့ၣ်တပျၢ်ဖိနၤ, မ့ၢ်ဘၣ်ဃးလၢဖးဃးန့ၣ်ကွၢ်ထီၣ်အ့ၣ်ဟ့ၣ်, ဒီးပှၤလၢတၢ်မဲာ်ညါလ့ၣ်လ့ၣ်န့ၣ် တခိၣ်ခံခိၣ်မ့ၢ်မၤဒီးက့ၢ်ပိၢ်စၢ်ကဲလဲၣ်, ဒီးတဖျိးနီတဘျီလဲၣ်, တကစံၣ်လီၤကွၢ်ယဲတၢ်တဲအီၤသုးခိၣ်, တဘျီန့ၣ်ဖးဃးညါလီၤထၢၣ်, ဖးဃးဟဲလံ, ဟဲမၤညါတူၢ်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  ဟဲတုၤဖဲဖါတံၢ်မိၤဆိလီၤကီး ဝဲဖါတံၢ်, ဝဲဖါတံၢ်, မၤလီၤဖးဃး ဒီးတၢ်တီၢ်ဖျီၣ်ဖါတံၢ်, ဒီးနပတုာ်လ့ၣ်မတုာ်ဘၣ်နၤလဲၣ်, ဒီးဘၣ်ယၤခဲအံၤဒီး ပအိၣ်ဘှံးအိၣ်သါဝံၤလံဒီး, ဒီးကတုၤလီၤလၢတၢ်ပျီလီၤဒီးလၢာ်လီၤသု, တၢ်နလဲၤတပ့ၢ်ဘၣ်ဟါ ဘၣ်နီၢ်သူၣ်က့သးပှၢ်လံမ့ၢ် နအဲၣ်ဒိးအိၣ်ဘှံးအိၣ်သါဒီးဟါ, ဘၣ်ယၤပအိၣ်ဘှံးအိၣ်သါဖုမုၢ်ကအုဒီး နအိၣ်ဘှံးတသးတဘျဲဒီး ဘၣ်ဒီးပှၤသူၣ်က့သးပှၢ်မ့ၢ် ဘၣ်ဒီးအဂံၢ်အဘါတအိၣ်လီၤဘၣ်ကဲန့ၣ်ဧါဒီး အဝဲပတုာ်ပဒံၣ်နၤ, ဝဲဖါတံၢ်မိၤဆိကွၢ်လီၤတၢ်တဲအီၤဖိဒိၣ် တမ့ၢ်ယဲန့ၣ် တမ့ၢ်ယဲန့ၣ်ဘၣ်တံၢ်တဲ, တံၢ်န့ၣ်အဂံၢ်အဘါအိၣ် အိၣ်ဘှံးအိၣ်သါန့ၣ်ဝံၤလံ, ဘၣ်ဆၣ်သနာ်က့ဒီး နကလဲၤလီၤတၢ်ဒီး ဒီးနီၣ်မံၤအိၣ်ယဲဒီးတၢ်ပျီနကွၢ်ဒံး, နကွၢ်န့ၣ်တထံၣ်သ့ၣ်ဖိဝၣ်ဖိဘၣ်, ဘၣ်လဲၤတလဲၤမဲာ်ကွၢ်ယဲဒီး ကကဒီးလၢတၢ်ဘၢၣ်စၢၤန့ၣ် ကတိၤနီၣ်ဘၣ်ဖုးဒီး အဝဲဘၣ်ဃးဆၣ်ဖိကီၢ်ဖိလၢအစုၣ်အၢမနၤအၢ ဆၣ်ဖိကီၢ်ဖိလၢအဒူအကိး ဖါတံၢ်ဒီးကဲဒၣ်မိၤဆိ, ဟးနဲၣ်ကျဲဘၣ်တၢ်မဲာ်ညါန့ၣ် မူဒါလၢလၢပှဲၤပှဲၤလီၤ ဘၣ်ကွၢ်ထွဲလၢပှၤဂုၤပှၤဂၤန့ၣ် တၢ်တဲအီၤ, အဃိန့ၣ် ကကွၢ်ဆိဘၣ်စၢၤတၢ်အိၣ်သးနီတကတီၢ်ဖိ ဖါတံၢ်, နတလိၣ်ကွၢ်ဘၣ် တၢ်တဲအီၤ, တမံၤမံၤတမံၤမံၤ ဟဲက့ၤလၢကျဲနထံၣ်အီၤ, ဟဲက့ၤခီဂာ်တၢ်လူၢ်တၢ်တြီၤတၢ်ဒူတၢ်ကိးအကလုာ်ကလုာ်ဒီး, တဘၣ်တၢ်နီတမံၤ သရၣ်ကၠီထ့မၤစၢၤန့ၣ်လီၤဒီး, ခံမံၤတမံၤတၢ်ဝဲအံၤလီၤဒီး မ့ၢ်ဘၣ်ဃးတၢ်ပျီလီၤဒီး, နလဲၤတဘူၣ်မ့ၢ်သုလီၤမိၢ်သုနၤသ့လီၤလဲၣ်, အဝဲပဒိးပဒ့ၣ်နၤဧၢ, ပှၤပဒိးပဒ့ၣ်အထံၣ်အထံၣ်အလီၤန့ၣ် ဖးဘူးကီးကွၢ်ဃီန့ၣ်နၤ, ဟဲဖးဃး တၢ်နၤသံ, တၢ်နမ့ၢ်ကရီကဒါမၤတဘၢဘၢန့ၣ် မ့ၢ်နသ့ၣ်ခိၣ်ကရီကဒါတဲဘၣ်ဘၣ် နသုလဲၤဆိဘၣ်စၢၤတၢ်မဲာ်ညါမး ကလဲၤပျးနသုခံလၢတၢ်လီၢ်ခံထံၣ်တၢ်တဲအီၤ, ဝဲဒဝဲ, သုလီၤမိၢ်သံသုနီၢ်ဖးဒိၣ်ဖးတံၢ်သုသး, ဒ်သိးတၢ်ဃံၣ်သးဒီးသုပျံၤမၤတၢ်တဘၢဘၢန့ၣ် ယကလဲၤနီၣ်ဆိထီၣ်ဝဲဒဝဲ, ကိးတဂ့ၤ, တဲကတၢၢ်လီၤန့ၣ် ဖးဃးဟဲကျါလံ, ဖးဃးဟဲက့ၤတီၤကျဲၤတီၤကျဲၤ ဟဲက့ၤထီၣ်တုၤဝဲလ့ၣ်လီၤဒီး, တဲဝဲနီၣ်လ့ၣ်ပူၤန့ၣ် ကဲတၢ်တဲအီၤခွါ သုတကၠီဘိယကနီၣ်လ့ၣ်လံယၤဒံးတၢ်တဲအီၤ တဘျီဖါတံၢ်မိၤဆိဒီးသ့ၣ်ခိၣ်န့ၣ်, ဖးထီန့ၣ် ဖးထီဒီးသ့ၣ်ခိၣ်န့ၣ် တဲတၢ်ခိၣ်တၢ်ခံဒံးဘၣ်န့ၣ် ဘၣ်ကွၢ်အီၤဒီးဖဲလီၤတၢ်တဲအီၤဖးဘုကီး, ဒီးတၢ်ဂ့ၢ်တၢ်ကျိၤကဲသးလီၤဒ်တဲ လၢတၢ်မဲာ်ညါတပၤန့ၣ်, အပတုာ်လ့ၣ်ဘၣ်လီၤ, တသ့ၣ်ညါဘၣ်တၢ်တဲအီၤဖါတံၢ်ဧၢ သ့ၣ်ခိၣ်, သ့ၣ်ညါဘၣ်, ဒီးဖါတံၢ်မိၤဆိလၢန့ၣ်ဂၤဒီး လ့ၣ်တခိၣ်အဝဲတလဲၤလီၤဘၣ်, တဲတၢ်ခိးကွၢ်ဆိဘၣ်စၢၤတၢ်အိၣ်သးတကဲး, တဲဒၣ်လၢတၢ်မဲာ်ညါန့ၣ် တၢ်ပျီန့ၣ် ဘၣ်သ့ၣ်သ့ၣ်မ့ၢ်ကအိၣ်ဒီးတၢ်ဒူတၢ်ကိးဧါ, တၢ်ပကွၢ်ဒီးတၢ်ပျီဒီးတၢ်ပျီဒီး အိၣ်ခဲန့ၣ်နီၣ်မံၤဝဲလဲၣ် မတၤဒုကအိၣ်လဲၣ်, ခံမံၤတမံၤယဆိကမိၣ်န့ၣ် အဝဲသ့ၣ်သ့ၣ်န့ၣ် ကပျံၤတၢ်မံၤလီၤမိၢ်ဧါ သူၣ်တဒူသးတဒူဘၣ်, လၢပှၤသုသူၣ်တဒူသးတဒူ ပကနီၣ်ပျးထံၣ်, တမံၤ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 ဒီး ပကနီၣ်ဆိဘၣ်စၢၤတၢ်မဲာ်ညါ လူၤပျးထီၣ်ပခံလၢတၢ်လီၢ်ခံဝံၤလီၤတၢ်တဲအီၤ အသ့ၣ်ခိၣ်ဖုပှၢ်ဒီးကနၣ်ဃီၤဒၣ်, မ့ၢ်ဒ်မ့ၢ်နၤ တၢ်တဲအီၤဖိဒိၣ်တၢ်အံၤလီၤတံၢ်နီၤ, ခုဒီးကဲထီၣ်သးတလံၤတပျၢ်ဒီး ခုကဲထီၣ်သးတၢ်မံၤမံၤဒုး မၤတဘၣ်ဘၣ်ဒ်တဲ, အကကဲထီၣ်သးနီတမံၤဝဲလဲၣ် တၢ်တဲအီၤသ့ၣ်ခိၣ်, ဒီးတၢ်ပျီမး နကွၢ်ကၠိဃီမး တၢ်ပျီလံတက့ၢ်ဒီး မ့ၢ်ဘၣ်ဃးလၢသ့ၣ်ဖိဝၣ်ဖိတၢ်ဂုၤတၢ်ဂၤတၢ်တအိၣ်နီတမံၤ အိၣ်နီၣ်တၢ်လၢဒီး ဆၣ်ဖိကီၢ်ဖိလၢအဒူအကိးကအိၣ်မနုၤလဲၣ် နဆိကမိၣ်မ့ၢ်ထံတဝဲ အဝဲသ့ၣ်တဖၣ်န့ၣ် ကနၣ်ဃီၤတၢ်ကလံၤကျါကျဲ တယာ်တၢ်ခိတၢ်ခံတဘၣ်ယံၤဘၣ်နၤ တၢ်မ့ၢ်တတဲအါတဲစှၤလၢယဘၣ်, ကဲ, တဘျီန့ၣ် ဖးဃးန့ၣ်နီၤလၢလံ, ဟဲ, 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 ဝါ, ကပသူထီၣ်ပဒိးပဒ့ၣ်ဖဲန့ၣ် ခံထံၣ်သၢထံၣ်ဒီးနီၤထီၣ်လံဒီးဖျီဝဲဒၣ်ဆူညါန့ၣ်, ဝါလဲၤလီၤလဲၤလီၤတုၤလီၤဖဲတၢ်ပျီနီတဘ့ၣ်န့ၣ် လဲၤဝဲဒၣ်က့ၤဝဲဒၣ်ကျဲလိၤလိၤန့ၣ် တၢ်တွဲက့ၤဒီးက့ၤ, က့ၤဒီးက့ၤနၤ, ဝါမ့မ့ၢ်ဘၣ်ဃးလၢဖါတံၢ်မိၤဆိဒီး တၢ်တွဲအိၣ်တၢ်လီၢ်ခံန့ၣ် ကဒၢးထီၣ်လံဒီး, သရၣ်ကၠီထံတၢ်တဲအီၤကဲဖါတံၢ်ဧၢ, တလိၣ်လဲၤဒံးဘၣ် တၢ်တဲအီၤတံၢ် ဒီးတၢ်အံၤတလိၣ်လဲၤလီၤဖဲလဲၣ် တၢ်တဲအီၤဖိဒိၣ်, န့ၣ်န့ၣ်ဖးဃးဒီးလဲၤလံဒီး တလိၣ်လဲၤဘၣ် ဖးဃးမ့ၢ်လဲၤဆိဒီးလဲၤဒၣ်ဝဲ တၢ်တဲအီၤဖါတံၢ်, ဘၣ်မနုၤအဃိလဲၣ်န့ၣ် ခဲခါန့ၣ် သးပလၢၢ်ဘၣ်ဒ်သိးလၢ အိၣ်ဒီးတၢ်သံတၢ်ပှၢ်တၢ်ဒူတၢ်ကိးတၢ်အၢတၢ်သီအစိၤ, အဃိန့ၣ် တမံၤမံၤမ့ၢ်မ့ၢ်န့ၣ် ပှၤကညီလၢအိၣ်လၢပလီၢ်ခံဒံးဒီဒူၣ်ဒဲး တၢ်တဲအီၤဖါတံၢ်ဧၢ, လၢအပှၤဟံၣ်ဖိဃီဖိအိၣ်ခိးလီၤအခိၣ်န့ၣ်, အဃိန့ၣ် တမံၤမံၤတမံၤမ့ၢ်အံၤန့ၣ် ဂုာ်ဆိကမိၣ်နသုခံတစဲးဖိ တဘၣ်လီၢ်အိၣ်ဘူးတနီၣ်သ့ၣ်တဖၣ်တဂ့ၤ တၢ်တဲအီၤဂုာ်ခံဂုာ်ခံ ဖါတံၢ်မိၤဆိဒီးတယါတၢ်ခိၣ်တၢ်ခံတဘၣ်ဒီး တၢ်တဲအီၤဖါဖိဒိၣ် ဒီးမတၤဒုကကဲသးလီၤဒ်တဲ, မတၤဒုကကဲသးလၢဒ်သးတဲလီၤတံၢ်နၤတဘၣ်ဒံးဘၣ် တၢ်တဲအီၤဖါတံၢ်, တမံၤမံၤတမံၤမ့ၢ်ဒီး ကနၣ်ဆိကၠီၤသးကလုၢ် သးတူၢ်ဘၣ်ဒုးသးတူၢ်ဘၣ်ကဲန့ၣ် တၢ်တဲအီၤ လၢဖါတံၢ်မိၤဆိမၤတမၤ ကဲကဲကဲ တၢ်တဲအီၤဖိဒိၣ်သ့ၣ် တမံၤမံၤတမံၤမ့ၢ် ဆိးခံဆိးခံတၢ်တဲအီၤ တဘၣ်လီၢ်အိၣ်ဘူးလၢတၢ်ပျီဖဲတကဲတဂ့ၤ ဂုာ်ခံလၢသ့ၣ်ကတီၢ်တ့ၢ်ဝါကတီၢ်တ့ၢ်စဲးဝဲတဝဲ တဘျီန့ၣ် ပှၤဂုာ်ခံဝဲကီးဒီးန့ၣ် ပှၤမ့မ့ၢ်လၢဖးဃးန့ၣ် ပှၤဒၢးဒီးလ့ၣ်န့ၣ်လဲၤဒီးလဲၤ လဲၤလီၤဖဲန့ၣ် ဖးယံာ်ဖိလံနၤ, ပှၤတဘျီန့ၣ်ဒီး ဖါတံၢ်မိၤဆိဒီး အဝဲကွၢ်လီၤတၢ်လီၢ်ခံဒီးဖဲလဲၣ်, ဒီးပှၤသ့ၣ်တဖၣ်န့ၣ်ဒီး တဟဲဒၢးလ့ၣ်တဟဲပၠးပခံနီတဒူၣ်ဒူၣ်လဲၣ်, အတၢ်က့ၤအိၣ်ဒီးလၢပှၤကတီၢ်ထံးအီၤဒီး တၢ်ဖးလီၤကမၢမးနၤဧၢ, အီနၤ တဘျီဒီးဖါတံၢ်မိၤဆိဒီး သ့ၣ်ခိၣ်ကွၢ်ဖဲလဲၣ် တၢ်တဲအီၤဖးဃး, ဒီးပှၤသ့ၣ်တဖၣ်န့ၣ် တဟဲပၠးပခံနီတဂၤလီၤနၤဧါ တမံၤမံၤတမံၤမ့ၢ်ဒီး အဝဲသ့ၣ်သ့ၣ်ဒီးပျံၤတၢ်ဒီး ဒ်သိးယတဲနၤန့ၣ်ဖါတံၢ်, တၢ်မုာ်သးကဒၢးတၢ်ဝဲ တမံၤမံၤမ့ၢ်န့ၣ် မ့ၢ်ပၠးပခံဘၣ်ဆိ ဘၣ်ဒီးအဝဲသ့ၣ်န့ၣ် ကအိၣ်ဘှံးကအိၣ်သါဒီးတၢ်တဘၣ်ဘၣ်, တၢ်လၢပှၤသူၣ်က့သးပှၢ်လၢန့ၣ်တကပၤဘိ, တနီၤနီၤလၢအဝဲတၢ်သူၣ်ဒူသးဒူတအိၣ်လၢၤဘၣ်တဝဲဒၣ်, တမံၤမံၤတမံၤမ့ၢ်အံၤန့ၣ်, သးကလဲၤဆှၢနသုလၢဝၣ်ဘၣ်အခီန့ၣ် မ့ၢ်တုၤမးပကလဲၤအိၣ်ဘှံးအိၣ်သါလၢန့ၣ် တၢ်တဲအီၤသ့ၣ်ခိၣ် တၢ်တဲအီၤဖါတံၢ်, သ့ၣ်ခိၣ်မုၣ်ပှၢ် သုတဘၣ်လိၣ်ပျံၤတၢ်နီတမံၤဒီး ကိၢ်တဂ့ၤ တၢ်တဲအီၤ, ဖးဃး ဖးဃး ဖးဃးကဆှၢဒၣ်ဝဲနၤလၢဝၣ်ဘၣ်ခီန့ၣ် ဒီးနီၢ်ဖီသီကွၢ်လီၤဒီးတၢ်ဖးလီၤတိၢ်လီၤလးယဲနၤ, ဒီးနီၢ်ဖီသီတၢ်တဲအီၤဒီးမ့ၢ်ဘၣ်ဖးဃး, ဒီးပှၤတဟဲပၠးနခံနီတဂၤဒီးတၢ်ဘၣ်ကပ့ၢ်ဒီးဧါဒၣ်အံၤ, အပ့ၢ်အပ့ၢ်သ့ၣ်ခိၣ်မုၣ်ဘၣ်နီတမံၤဧါ ပှၤဆှၢန့ၢ်ဘၣ်ဒီးအပျံၤတၢ်တၢ် တဘျီန့ၣ်မ့မ့ၢ်ဘၣ်ဃးလၢသ့ၣ်ခိၣ်ဖုပှၢ် အဝဲဒၣ်ဖါတံၢ်မိၤဆိဖးထီန့ၣ် တၢ်တဲအီၤဖိဒိၣ်ဧၢ, မ့ၢ်ဘၣ်ဃးလၢနတဲလၢပှၤဂုၤပှၤဂၤအပျံၤတၢ်ဒုးဘၣ်ဒီးဖါတံၢ်ကနာ်အီၤဒၣ်န့ၣ်နၤ, ဒီးလီၤဆီဒၣ်တၢ်လၢသရၣ်ကၠီၤထဲဒုး ပကတဲမးလၢအပျံၤတၢ်ဒုးတမ့ၢ်ဘၣ်, ကဘၣ်သ့ၣ်ညါလၢတၢ်ကကဲထီၣ်သးတမံၤမံၤဟီ, ဒ်သိးတၢ်ကဘၣ်တၢ်မံၤမံၤဟီ, အဝဲသ့ၣ်ညါဝဲဆိမ့ၢ်တဟဲဘၣ်ဟီ, ပှၤတဲနၤတန့ၢ်ဘၣ်ကဲန့ၣ်ယၤဒီး မ့ၢ်ဘၣ်လဲၣ် တၢ်တဲအီၤဖါတံၢ် ဒီးတၢ်ပျီဒီးအိၣ်ဃဲန့ၣ်နီၣ်လဲၤလဲၤဒီးမတၤဒုးကကဲထီၣ်သးလီၤတဝဲ, ပှၤ အဝဲပဒိးပဒ့ၣ်ဒီးနၤဧၢ, ပှၤဂုၤပှၤဂၤဒီးကတဲဒီးတဲတဘၣ်ယီၤနၤ တၢ်တထံၣ်လၢတၢ်ကဲထီၣ်သးနီတမံၤတယဲၢ်ဘၣ်, အဝဲဖျိဝဲဆူန့ၣ်လၢဒီးလၢန့ၣ် တီကျဲ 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 တီကျဲလဲၤဝဲနၤ ပှၤ ပကတဲမးပှၤတၢ်ဝဲအိၣ်ဒၣ်လၢအယံၤဒီးန့ၣ် ဒ်တၢ်ကလၤသုသုနၤ, အဝဲကွၢ်လီၤတၢ် ဖးဃးလၢတခီန့ၣ် အဝဲနံၤမ့ၢ်လဲၣ် မ့ၢ်လဲၣ် မ့ၢ်လဲၣ် သရၣ်ကၠီၤထ့ သရၣ်ကၠီၤထ့, နၤအံၤဒီးယဂဲၤနၤတန့ၢ်ဘၣ်ဒီး ကဂဲၤဆိဘၣ်စၢၤလၢနပှၤလၢနခိၣ်နဃၢၤသ့ၣ်တဖၣ်န့ၣ်ထံၣ်, နပှၤလၢနခိၣ်နဃၢၤသ့ၣ်တဖၣ်န့ၣ် သမူသကိးသ့ၣ်တဖၣ်န့ၣ် မ့ၢ်သံဘၣ်ဖုးဒီး မ့ၢ်နကသးကဒ့ဒီထီၣ်ဖးဒိၣ်နၤအံၤ ပှၤတဲကတၢၢ်လၢန့ၣ် အဝဲရိးထီၣ်တၢ်အူတၢ်ပီဖဲစုညါသးပူၤန့ၣ် တကၠိၢ်ဖိန့ၣ်အူလီၤဃူ, အူလီၤဃူန့ၣ် အူလီၤဖဲနီၢ်ခိၣ်န့ၣ်, တကၠိၢ်ဖိန့ၣ်တၢ်တဲအမ့မ့ၢ်ဘၣ်ဃးလၢ ဖါတံၢ်မိၤဆိဖါဘၢကိးသ့ၣ်တဖၣ်န့ၣ် ကွၢ်ကၠိတၢ်ဖးဃးလ့တခိၣ်န့ၣ်လဲၤခံဘိကတဒၢလံ, အီတဖျၢၣ်ဖိန့ၣ် မ့မ့ၢ်လၢဖးဃးန့ၣ် တၢ်တဲလၢအမဲာ်ညါန့ၣ် တကၠိၢ်ဖိန့ၣ် မ့ၣ်အူလါကဲးကပျီလီၤလံ, ဝ့ၢ်န့ၣ်မ့ၣ်အူလါကဲးအီၤဒ်န့ၣ် ဒီးတလီၤဆီလၢလၢရၤပူၤယဘၣ် ဝ့ၢ်ဖိလၢညါထီဒါ ထီဒါ ဖးဃးထံၣ်တထံၣ်န့ၣ် ပတုာ်မးလ့ပြိၣ်န့ၣ် စုတနီၤခိၣ်တနီၤကိးပသူလံ, ဟ့ မ့ၣ်အူဒၣ် မ့ၣ်အူဒၣ်, တဘျီန့ၣ် အဝဲသ့ၣ်တဖှဲးန့ၣ် တဲဝဲကွၢ်လီၢ်ခံဒ် တဲဝဲဃၣ်ဃီၤလ့ခိၣ်ပြိၣ်န့ၣ် ကဟဲက့ၤဒီးကဟဲက့ၤ ကဟဲက့ၤဒီးကဟဲက့ၤန့ၣ်, မ့ၣ်အူန့ၣ် တၢ်တဲအီၣ်လဲၤတၢ်လံ ဒ့ယံာ်ဒ့ဒိၣ်ထီၣ် ဒ့ယံာ်ဒ့ဒိၣ်ထီၣ်န့ၣ် ဒီးမ့ၣ်အူလါသ့ၣ်မတၤ ပတဲမးတၢ်ကမူၤသ့ၣ်မတၤ ကဲကပျီထီၣ်ဒီးန့ၣ် မ့ၢ်လီၤတဲာ်ဖဲန့ၣ်ဒီး တၢ်ကဲဒိၣ်ထီၣ်ဒီးဖဲန့ၣ် ပှၤတၢ်တဲဒၣ်ဒီးလၢလီၢ်ခံတတီၤန့ၣ် တၢ်ကဟဲက့ၤလီၤကဒီးန့ၣ် မ့ၣ်အူလါကဲထီၣ်ကဒီးလံ, ဝံၤဒီးကဲကပျီန့ၣ် ဒီးတၢ်ကဝဲဝဲ ဖးဃးန့ၣ်နၤဧၢ တဘျီဒီးပှၤနၤ မ့မ့ၢ်ဘၣ်ဃးလၢ သ့ၣ်ခိၣ်ပူၤပှၤဝဲကွၢ်တလိၤညါလၢၤဘၣ်တၢ်တမံၤမံၤမ့ၢ်မ့ၢ်န့ၣ် ပတုာ်က့ၤလၢ ပတုာ်က့ၤလၢတဝဲ, စံၣ်လီၤက့ၤလၢခီတဝဲ စံၣ်လီၤက့ၤလၢခီ, တဘျီန့ၣ် အဝဲသ့ၣ်တဖှဲးန့ၣ် စံၣ်လီၤဝဲလၢခီန့ၣ် ပှ့ၤတနီၤဘှီနီၤကသ့ၣ် စုတနီၤခီတနီၤမၤတဘၣ်လၢၤဘၣ်, အံၤမၤကဒီးကဲလဲၣ်, မ့ၣ်အူလဲၤလၢခိၣ်လၢခံလၢကလါလံမး အိၣ်ဒီးကျဲတဘိဒီးပှၤ တၢ်မၤတကဘၣ်က့ၤလီၤဖဲမ့ၣ်အူကျဲန့ၣ် မၤကပျၢ်နၤအံၤ, ပှၤအဝဲသူၣ်ကိၢ်သးဂီၤန့ၣ် တဘျီန့ၣ် ထုကဖၣ်သးကမဲာ်လံ, တၢ်တဲသရၣ်ကၠီၤထ့ မၤစၢၤဝဲဝဲတထံၣ် မၤစၢၤဝဲတထံၣ်, အဝဲထုကဖၣ်သးကမဲာ် တၢ်သူၣ်အိၣ်သးအိၣ်လၢတၢ်သူၣ်တုၤလီၤသးတုၤလီၤယဲန့ၣ် တၢ်တဲပှၤ အတၢ်သူတၢ်ပိၤယဲန့ၣ်, သရၣ်ကၠီၤထ့န့ၣ် နၢ်ဟူတဝဲကဒၢ ဒီးဃ့တၢ်မၤစၢၤန့ၣ် တကၠိၢ်ဖိန့ၣ် တၢ်တဲပှၤဖါတံၢ်မိၤဆိလၢဝဲဘၣ်ခီတဘၣ်န့ၣ် ကွၢ်ကၠိဃီလံ အ့ တၢ်တဲအဖိဒိၣ်, မ့ၣ်အူအီၣ်လဲၤတၢ် မ့ၣ်အူလဲၤတၢ်လၢန့ၣ်ဖျီနၤန့ၣ်, ဝံၤတဘျီန့ၣ် အဝဲသရၣ်ကၠီထ့ဒီးပှၤဂုၤပှၤဂၤန့ၣ် ကွၢ်ကၠိဃီလံ, ကွၢ်ကၠိ ဒီးကစၢ်ကျီဘီဒီး မ့ၣ်အူအီၣ်လဲၤအီၤတဒုဒု နကွၢ်ဒံး, ဒီးနီၣ်ဧိၤမ့ၣ်အူသ့ၣ်န့ၣ် တၢ်အဃ့ဘၣ်တနီၤလံဧါ မ့ၣ်အူအီၣ်လဲၤန့ၣ် အီၣ်လဲၤတၢ်ဒီးဒိၣ်ဒီး ဒိၣ်တဘျီန့ၣ် ပှၤသရၣ်ကၠီထ့ဒုးသူၣ်ကိၢ်သးဝဲ သရၣ်ကၠီထ့ညိလီၤထၢၣ်, ရိတၢ်အူတၢ်ပီၢ်န့ၣ် အူလီၤဝဲအစုလိၤအခီၣ်လိၤ အူလီၤဝဲအလိၤအယီၢ်ဝဲန့ၣ် တကၠီဖီန့ၣ် ညၣ်အီလီၤဝဲန့ၣ် ဘၣ်အူ လဲၤစ့လံ, လဲၤစ့လီၤန့ၣ် ဝံၤ ဖးဃးကွၢ်ဝဲ သရၣ်ကၠီထ့ညိလီၤလံ ကလဲၤလၢမ့ၣ်အူပူၤလီၤနၤ ကဲကဲ လဲၤပျးခံ လဲၤပျးခံတဝဲ ဘၣ်ညိလီၤခီတဝဲ မ့ၢ်ဘၣ်ဃးလၢဖးဘိးကိးတၢ်တဲ တၢ်တဲအီၤခွါ, တလိၣ်ညိလီၤပျးဝဲ သရၣ်ကၠီထ့ခံဒံးရ့တၢ်တဲအီၤ, နသူၣ်ကိၢ်သးဂီၤလၢသးကၠီထ့အဂီၢ်န့ၣ်ဒ်တၢ်ဘျုးလီၤ. ဘၣ်ဆၣ်သနာ်က့ဒ်တဘၣ်လိၣ်သူၣ်ကိၢ်သးဂီၤန့ၣ်သးကၠီထ့အဂီၢ်တဂ့ၤ. ဒီးနတၢ်န့ၣ်ဒီး တၢ်တဲအီၤဘိးကိး, နတသူၣ်ကိၢ်သးဂီၤ နသရၣ်ကၠီထ့အဂီၢ်န့ၣ် ကမၤယဲလဲၣ်. ကကုဒီးသရၣ်ကၠီထ့ ပကလဲၤမၤစၢၤအီၤစုထံးခီၣ်ထံး ဖးဘိးကိးတဲအီၤ နတလိၣ်မၤဘၣ်. သရၣ်သးကၠီထ့အဂီၢ်န့ၣ် မ့ၢ်ဘၣ်ဃးလၢပှၤကညီမုၢ်ဆ့ၣ်မုၢ်ဂီၤဒီး တၢ်ဂ့ၢ်ကီဒိၣ်ဘၣ်. မ့ၣ်အူအီၣ်လဲၤအသံဒီးဟီ တၢ်မၤသးကၠီထ့ဒ်ကဲဒၣ်သရၣ်တၢ်အူတၢ်ပီစီၤပၤဒီတဂၤညါ. အဃိန့ၣ် မ့ၣ်အူထဲလီၤဒီး ယဆိကမိၣ်ဒ်မၤတန့ၢ်ဘၣ်. ပမ့ၢ်လဲၤလီၤပျးပၣ်ဖိအခံဒီး ပမၤစၢၤတသ့ဘၣ်ဒီး ပကကဲထီၣ်ဖိဒ်ဃ့ညၣ်ဃ့ဝံၤန့ၣ် ဒီဖှဲးဒီးပ့ၢ်ဘၣ်ပ့ၢ်ဘၣ် ခိးကွၢ်ကၠီဝဲကၠီလၢအဂံၤဘၣ်လံ တၢ်တဲအီၤ ပှၤ ဖးတီသူန့ၣ် ကွၢ်ဃီတၢ်ဃဲဃဲ ပဒိးပဲဒ့ၣ်နီၤနၤအ့ မ့ၢ်ဘၣ်ဃးလၢဖးဃးတဂၤဒီး ပှၤတဂၤအံၤဒီးတၢ်ဖံးတၢ်မၤတအိၣ် မၤတၢ်တသ့တၢ်နီတမံၤ ဃုအါကန့ၢ်ပှၤတၢ်ကိၢ်တၢ်ဂီၤ ပှၤတၢ်ဖံးတၢ်မၤလဲလဲ ပှၤယအဲၣ်ဒိးယၤမၤတထံၣ်နၤပှၤတဂၤအံၤ ပှၤန့ၣ်ဖးဘိးကိးကွၢ်ထီၣ်ဖးဃးမ့ၢ်န့ၣ် ကဲတၢ်တဲအီၤဖးဃး ဖးဃးလၢ sorry တၢ်တဲအီၤကဲတီသူ တမံၤမံၤန့ၣ်မ့ၢ်တလိၣ်သူၣ်ကိၢ်သးဂီၤဒီး ဖးဃးတဂၤန့ၣ် မ့ၢ်ပူၤဖျဲးတထံၣ်န့ၣ်ဘၣ်လီၤ ဟဲက့ၤထီၣ်ဝဲထံၣ် ဟဲက့ၤဒ်မ့ၢ်မၤထီၣ်ထံၣ် ယကယၤဝဲခါက့ၣ်တထံၣ်တၢ်တဲအီၤ တဲကတၢၢ်န့ၣ် သရၣ်ကၠီထ့န့ၣ် လဲၤစံၣ်လံ လဲၤစံၣ်နၤ ဘူးဒီးဘူးဒီးပှၢ်မ့ၣ်အူလၢခံခီယၢ်ပၤန့ၣ် မ့မ့ၢ်ဒ်သိးပှၤကညီမုၢ်ဆ့ၣ်မုၢ်ဂီၤဒီး နကဲထီၣ်ဝဲဒ်ဖံးဒ်ဃ့ညၣ်ဃ့ဝဲသ့ၣ် အဝဲသရၣ်ကၠီထ့န့ၣ်လဲၤလံ လဲၤလီၤတုၤဖဲဝဲသ့ၣ်တဖၣ်န့ၣ် တၢ်တဲအီၤကဲကဲကဲ တၢ်တဲအီၤဖါတံၢ်ခွါသ့ၣ် က့ၤစံၣ်ထီၣ်ဆိဝဲကလၢလ့ၣ်ပူၤန့ၣ် က့ၤစံၣ်ထီၣ်ဆိဝဲကလၢလ့ၣ်ပူၤန့ၣ် ဝံၤတဘျီန့ၣ် ပှၤထံၣ်သရၣ်ကၠီထ့န့ၣ် သရၣ်ကၠီထ့န့ၣ် ပှၤသူၣ်ခုသးခုနၤ ပှ့ၤဝဲကွဲတၢ်တဲသရၣ်ကၠီထ့ဟဲမၤစၢၤဝဲလံ တဘျီန့ၣ် အဝဲသ့ၣ်သ့ၣ်တဖၣ်န့ၣ် က့ၤထီၣ်ဖဲလ့ၣ်ပူၤနၤ က့ၤထီၣ်တုၤဖဲလ့ၣ်ပူၤန့ၣ် သရၣ်ကၠီထ့န့ၣ် ရိတၢ်အူတၢ်ပီလံ ရိတၢ်အူတၢ်ပီတဖျၢၣ်ဖိန့ၣ် တၢ်တဲဝဲဒၣ် ဒ်သိးဒီးတၢ်တဲဝဲဒၣ် ဒ်သိးလၢမ့ၣ်အူအီၣ်လဲၤတၢ်ဒ့ၣ်ဒ့ၣ်ကိၢ်န့ၣ် ဒ်သိးဒီးတကိၢ်ဘၣ်ပှၤနီၣ်လ့ၣ်ဖိပှၤကူပှၤကညီသ့ၣ်တဖၣ်အါအါဂီၢ်ဂီၢ်န့ၣ် သရၣ်ကၠီထ့န့ၣ် ဒီသဒၢဖဲန့ၣ်တကထၢ ဒဲလီၤဖဲလ့ၣ်ပူၤန့ၣ် ဖးဖးဖးသၢထံၣ်နၤ တဘျီန့ၣ် တၢ်တဲအပှၤနီၣ်လ့ၣ်ဖိသ့ၣ်တဖၣ်န့ၣ် ဒ်သိးတၢ်ကိၢ်တၢ်ကဲမုၢ်န့ၣ် တၢ်တဲဝဲဒၣ် အဝဲခုၣ်လီၤကဘၣ်လီၤတစဲးဖိနၤဧၢ တၢ်မ့ၢ်တမ့ၢ်လၢခုၣ်လီၤဒိၣ်ဒိၣ်ဘၣ် တကိၢ်ဒုတကိၢ်ထဲန့ၣ်တဲလၢၤဘၣ်နၤ ပှၤတဘျီသရၣ်ကၠီထ့တကရိတၢ်အူတၢ်ပီကမၤစူၤဂ့ၤမ့ၣ်အူလီၤ ကမၤစူၤဂ့ၤမူခိၣ်လီၤ ကမၤလီၤပ့ၤက့ၤမုၢ်သ့ၣ်ရ့ သရၣ်ကၠီထ့န့ၣ် ဘံၣ်လီၤမဲာ်သၣ်ဃဲ ရိတၢ်အူတၢ်ပီလံ ဖဲရိတၢ်အူတၢ်ပီဖၢမုၢ်န့ၣ် ပှၤတၢ်တဲသီခါတၢ်ဘီကဒီးတဘ့ၣ်ဒီးန့ၣ် ပှၤတအ့ၣ်ဘၣ်တလဲၣ်ဘၣ် ဟဲလီၤအိၣ်ဖဲလဲၣ်သ့ၣ်ညါဘၣ် တဖျၢၣ်ဖိန့ၣ် ဝဲအိၣ်ဘၢလီၤဝဲဒၣ်ပှၤလ့ၣ်တခိၣ်န့ၣ် ဖျိ အိၣ်ဘၢလီၤပှၤလ့ၣ်တခိၣ်န့ၣ် ဖးဃးကီဒီး ဟဲတဖျီ ဝံၤဒီးပှၤလ့ၣ် သီခါတၢ်ဘီတဘ့ၣ်ဟဲဖျီထီၣ်ဝဲ ဖါတံၢ်မိၤဆိကွၢ်အၢဒီး ဝံၤသီခါတၢ်ဘီတဘ့ၣ်လဲၢ်တၢ်လံ အိၣ်ဘၢလၢပှၤမၢတဝဲ တဲဝဲကန့ၣ် သရၣ်ကၠီထ့န့ၣ် ကၠီထီၣ်မဲာ်သၣ်န့ၣ်နၤ သရၣ်ကၠီထ့န့ၣ် ကၠီထီၣ်မဲာ်သၣ်န့ၣ် ကွၢ်ဝဲဘျါ အီ သီခါတၢ်ဘီတခါဒီး တမ့ၢ်လၢပှၤဂုၤတၢ်ဂုၤတၢ်ဂၤမၢ ဘၣ်ဒီးဖဲသီခါတလၢၤနးတလၢၤတပၤလၢတၢ်ဘီလီၤမၢ မ့ၢ်ဖဲန့ၣ်ဒ်သးတၢ်ကိၢ်တၢ်ဂီၤဒီး ကၢလီၤတစဲးဖိနၤဧၢ တဘျီသရၣ်ကၠီထ့န့ၣ် ဘံၣ်လိာ်ဒီးမဲာ်လီၤန့ၣ် ရိထီၣ်ကဒီးတၢ်အူတၢ်ပီနၤ ပှၤ မ့မ့ၢ်လၢနီၢ်ဘိၣ်န့ၣ် ကွၢ်ဃီၤသရၣ်ကၠီထ့န့ၣ် ဆိကမိၣ်သးပူၤ ဆိကမိၣ်လၢသးပူၤနၤဧၢ မ့မ့ၢ်လၢပိာ်ခွါတဂၤအံၤန့ၣ် ကဲဒၣ်ပှၤပိာ်ခွါတဂၤလၢပှၤသူၣ်ဂ့ၤသးဝါ ပှၤအိၣ်ဒီးပှၤတၢ်သ့တၢ်ဘၣ် မၤစၢၤဝဲညါလၢတၢ်သူၣ်အိၣ်သးအိၣ် တဘျီတခီၣ်န့ၣ် ပှၤတထံၣ်လၢအဂ့ၤဘၣ် ပှၤတဲဆူးတဲဆါဒီးအိၣ်က့ၤ ပှၤတမၤပိာ်ထွဲတၢ်ကတိၤဘၣ်ဒီးအိၣ်က့ၤ ပှၤကမၤဒ်လဲၣ်ဒ်လဲၣ်ဂ့ၤန့ၣ် ပှၤတဂၤသးဂ့ၤတသးဂ့ၤန့ၣ် တတဲပိာ်တဲအါတၢ်ဘၣ် ပှၤတဲဆါနာ်က့သ့ၣ်ဂ့ၤန့ၣ် မၤစၢၤဝဲညီ မၤမူဒါလၢလၢလၢပှဲၤပှဲၤလီၤ. ပိာ်ခွါဒ်တဂၤဒီး နဃုတဘၣ်ဘၣ် လၢဟီၣ်ခိၣ်ချၢအံၤ ကွၢ်ဃီၤသရၣ်ကၠီထ့န့ၣ် အဝဲနံၤအဘိလံ မုၢ်လံမုၢ်လံနၤ ပှၤ မ့ၢ်ဘၣ်ဃးလၢနီၢ်ဖီသီန့ၣ် ကွၢ်ဃီၤနီၢ်ဘိၣ်တဘျီဖိဒီးမဲာ်ချံကျ့နၤဧၢ ဒီးဖဲလဲၣ်တၢ်တဲအီၤခွါမုၣ် နနံၤမုၢ်လံမုၢ်လံမ့ၢ်န့ၣ်တပံၤဘၣ်ဃီနၤအံၤဟါ ဘၣ်ဒီးနပျုၢ်ထီၣ်လံအီၤသ့တဘျီညါ မ့ၣ်အူအီၣ်လဲၤတၢ်ဒိၣ်ဒိၣ်ဘျီ နသ့ၣ်ညါတပူၤလီၤဒီး မ့ၢ်နပျုၢ်ထီၣ်လံဟါခွါမုၣ် ကန့ၣ်တမ့ၢ်ဘၣ် တၢ်တဲအီၤခွါဒီးနကွၢ်မး မ့ၢ်တဘျီညါဒီး သရၣ်ကၠီထ့ဟဲတုၤလံဒီး ပဆိကမိၣ်ဒီးပပူၤဖျဲးလီၤ တၢ်တဲအီၤ ပှၤတဲလီၤန့ၣ် မ့မ့ၢ်လၢဝဲဘၣ်ခီတကပၤန့ၣ် တၢ်တဲဒၣ်ပှၤဖါတံၢ်မိၤဆိဒီးပှၤနီၣ်လ့ၣ်ဖိန့ၣ် ကွၢ်ကၠိလံ ဖးဃးဒီးဖးတီသူန့ၣ် ပှၤတဘျီန့ၣ် ပှၤနီၣ်လ့ၣ်ဖိလၢအကျါတဲထီၣ်ဝဲနၤဧၢ ဝဲဒီးနကွၢ်လၢဒ် နကွၢ်လၢဒ် သီခါတၢ်ဘီတဘ့ၣ် သီခါတၢ်ဘီတဘ့ၣ်နၤ အီၣ်ဝဲကွၢ်ကၠိဃီန့ၣ် သီခါတၢ်ဘီတဘ့ၣ်န့ၣ် တၢ်တဲဝဲဒၣ် အိၣ်ဘၢလၢပှၤလ့တခိၣ်န့ၣ် ပြူ အိၣ်ဘၢလၢပှၤလ့တခိၣ်လီၤဝဲ ဖါတံၢ်မိၤဆိကွၢ်ဃီအၢဒီး ဝ့ၢ်ဒီးသီခါတၢ်ဘီတဘ့ၣ်န့ၣ် တအံၣ်မတၤန့ၣ် အိၣ်ဘၢလီၤလ့လ့မးန့ၣ်ဒံးမတၤန့ၣ်ဧါ ကွၢ်လီၤန့ၣ် ဖါဝဲမ့ၢ်ဘၣ်ဃးလၢဖါတီသူဒီးကွၢ်ဃီ အဝဲ တၢ်ဘီတဘ့ၣ်န့ၣ် ကဟဲကျဲဖဲလဲၣ်ဒ်တဲတဘၣ်ဘၣ် ဒီးလီၤကမၢကမၣ်ဒိၣ်လၢအဝဲအိၣ်ဘၢလီၤဝဲဒၣ် ပှၤလ့တခိၣ်န့ၣ်မတၤန့ၣ်နီၤ ဝ့ၢ်တဘျီန့ၣ် ပှၤကွၢ်လံ ပှၤဟ့ၣ်ဂံၢ်ဟ့ၣ်ဘါလံ ပှၤမၤမ့ၢ်န့ၣ်တၢ်ဒ်နၤ ပှၤ တဖျါဖိန့ၣ်မ့ၣ်အူန့ၣ် ကဲကပျီလီၤလံ ကဲကပျီဒိၣ်ဒိၣ်ဒိၣ် နကွၢ်ကၠိလၢယံၤန့ၣ် လ့ၣ်မးတဖျါလၢၤဘၣ် နတဘျီညါ မ့ၣ်အူဒီးခုၣ်လူၤလူၤပာ်နၤ မ့ၣ်အူလၢကဲန့ၣ် ဂီၤဟူလၢ်နၤ ဝ့ၢ် တဘျီဒီးပှၤနီၣ်လ့ၣ်ဖိလၢအကျါနၤတဲအ့ ဒီးမ့ၣ်အူလဲၤတဘၢဘၢန့ၣ် တၢ်အံၤဒ်ဖဲလဲၣ် သရၣ်ကၠီၤထ့ဖဲလဲၣ် သရၣ်ကၠီၤထ့ဒ်ကဘၣ်ကဲထီၣ်ဒ်ဃ့ညၣ်ဃ့ဒၣ်အီၤတၢ်န့ၣ်ဒီး ဒီး မ့မ့ၢ်ဘၣ်ဃးလၢ ဖါဘိးကီးန့ၣ် ကွၢ်ဃီပှၤနီၣ်လ့ၣ်ဖိန့ၣ် ဒီးတၢ်တဲအီၤခွါ မ့ၢ်ဘၣ်ဃးလၢပှၤဂုၤပှၤဂၤတယၤတဘၣ်ဘၣ် မ့ၢ်ဘၣ်ဃးသးကၠီၤထ့ဒ်သးနာ်အီၤလၢမၤစၢၤပှၤညီန့ၣ်လီၤ တၢ်တဲအီၤ ဒီးမ့ၢ်န့ၣ်မ့ၢ်တၢ်တဲအီၤ တမ့ၢ်လၢသးဆၢသံဆၢပှၢ်ပှၤဂုၤပှၤဂၤယံၢ်ဘၣ် နကွၢ်ဒ်မ့ၣ်အူအီၣ်လဲၤတၢ်ဘၢဘၢန့ၣ် ပှၤကူပှၤကညီဒ်သိးနၤပှၤဒုး အယၢထီၣ်လၢၤဝဲလဲၣ် ခိးကွၢ်ဆိဘၣ်စၢၤ ခိးကွၢ်ဆိဘၣ်စၢၤ တဲကြီဒ့တဂ့ၤ ဒ်ယတဲနီၤန့ၣ် မ့မ့ၢ်လၢပှၤဂုၤပှၤဂၤဒီး သံဘၣ်ပှဲၤသံဧါဒီး မ့ၢ်ဘၣ်ဃးလၢသးကၠီၤထ့ဒီး ယနာ်အီၣ်ဘူၣ်လီၤ အီၣ်တဲကတၢၢ်န့ၣ် မ့ၢ်ဘၣ်ဃးလၢသရၣ်ကၠီၤထ့တဖၣ်န့ၣ် ပှၤရိတၢ်အူတၢ်ပီတဖျၢၣ်ဖိန့ၣ် ပှၤလၢမူခိၣ်န့ၣ် တၢ်အၢအုးလီၤလံဒီး တၢ်အၢအုးလီၤဒီး ဖါဘိးကီးကွၢ်ဒၣ်န့ၣ်တယၤန့ၣ် မူခိၣ်ကစူၤလီၤ မူခိၣ်ကစူၤလီၤတဲဝဲဒၣ် ပှၤတၢ်ခုၣ်လီၤကဘၣ်လီၤဖးဒိၣ်လံနၤ ပှၤနီၣ်လ့ၣ်ဖိဒီးပှၤမၤတၢ်ဖိသ့ၣ်တဖၣ်န့ၣ် မူခိၣ်ကစူၤဒီးကလဲၣ် တၢ်တဲအီၤဘိးကီး နဟးတဲကြီနၢ်ကၠီရ့ၣ် တဲနၢ်ကၠိတဲကြီဒီးတၢ်ကလဲၣ်နၤ သးဆိကမိၣ်န့ၣ်သရၣ်သးကၠီၤထ့ဒီး သရၣ်တၢ်အူတၢ်ပီဒီတဂၤညါဒီး ဆိကမိၣ်န့ၣ်ကဘၣ်မၤစူၤမူခိၣ် ကဘၣ်ကိးမူခိၣ်တၢ်ဟီနီၤ နကွၢ်လၢမး ဖဲပဟဲဒၣ်မုၢ်ဂုၢ်န့ၣ် ဘၣ်ယၤဒီးတၢ်ကိၢ်ပှံၤလံကံ တထံၣ်ဒီးတၢ်အၢမနၤအၢဒီး အအံၤဒီးတၢ်အၢခ့သူလၢတၢ်ဖးဖီန့ၣ် ယဆိကမိၣ်န့ၣ် မူခိၣ်ကဘၣ်စူၤတၢ်ဟီ တဲတကတၢၢ်ဒီး တကၠီၣ်ဖိန့ၣ် မူခိၣ်တအိၣ်လီၤညါအီၤန့ၣ် ဒီးပှၤဂုၤပှၤဂၤအိၣ်လၢလ့ၣ်ပူၤန့ၣ် နီၢ်ဘိဧါ နီၢ်ဖီသီအသ့ၣ်ခိၣ်ပူၤပှၤဖးဃာ်ပှၤနီၣ်လ့ၣ်ဖိဧါ ဖါတံၢ်မိၤဆိဒ်တယၤဘၣ်ဘၣ် ဝ့ၢ်တဝဲမူခိၣ်စူၤလံမၢတဝဲမူခိၣ်စူၤ မူခိၣ်စူၤ သူၣ်ခုသးခုလံ သူၣ်ခုသးခုန့ၣ် သရၣ်ကၠီၤထ့န့ၣ် ကၠီထီၣ်မဲာ်သၣ်လံ နကၠီထီၣ်မဲာ်သၣ်န့ၣ် တၢ်တဖျၢၣ်ဖိန့ၣ် မ့ၢ်ဘၣ်ဃးလၢ သီခါတၢ်ဘီတဘ့ၣ်န့ၣ် အတၢ်လီၤမၢ်နၤ သ့ၣ်ခိၣ်ပူၤကွၢ်ကွၢ်ဂီၤဒီးဖျီ သီခါတၢ်ဘီတဘ့ၣ်လဲၤလီၤမၢ်ဖဲလဲၣ် မ့ၢ်သုထံၣ်ထွဲပှၤထွဲတဂၤယီၤ ပှၤနီၣ်လ့ၣ်ဖိန့ၣ်တၢ်တဲအီၤ ထံၣ်ဘၣ်သ့ၣ်ခိၣ် သီခါတၢ်ဘီတဘ့ၣ်အိၣ်တၢ်လီၤမၢ်ယံၤလီၤဒီး ဘျီန့ၣ်ဝဲကွၢ်ဖဲတၢ်ခိၣ်တၢ်ဃၢၤန့ၣ် မူခိၣ်စူၤန့ၣ်စူၤ စူၤဝဲန့ၣ်တဖျၢၣ်ဖိန့ၣ် မ့ၣ်အူဒုးလီၤပ့ၤလၢကၠီ အမ့ၣ်အူလီၤပ့ၤလၢကၠီလီၤန့ၣ် ပှၤမ့မ့ၢ်ဘၣ်ဃးလၢ ဖါဘိးကီး ဖါတီသူ ဖါတံၢ်မိၤဆိန့ၣ် တၢ်တဲအီၤကဲတမံၤမံၤတမံၤခွါဧၢ ပလဲၤစံၣ်ဒီးသရၣ်ကၠီၤထ့အိၣ် ပလဲၤစံၣ်သရၣ်ကၠီၤထ့အိၣ် တဘျီန့ၣ် အဝဲသ့ၣ်န့ၣ် ဟဲစံၣ်လီၤလံ နဟဲစံၣ်ယၤဟဲစံၣ် ဖါဘိးကီးဒီးဟဲစံၣ်လံနၤ ဝဲမ့ၢ်ဘၣ်ဃးလၢ သ့ၣ်ခိၣ်ပူၤပှၢ်ဒီးဖါတံၢ်မိၤဆိလၢန့ၣ်တဂၤန့ၣ် ကွၢ်ဃီသရၣ်ကၠီၤထ့မဲာ်သၣ်န့ၣ်နၤ ပှၢ်နၤတၢ်တဲအီၤဖိဒီး တၢ်ဘျုးတစဲးဘၣ် တံၤတဲလၢနဟဲမၤစၢၤဘၣ်န့ၣ် တၢ်ဘျုး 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 တၢ်ဘျုးအဖီခိၣ်တၢ်ဘျုး ဘူးကဲထီၣ်သးဝံၣ်ဖျၢၣ် သရၣ်ကၠီၤထ့တဲတဘၣ်တၢ်နီတမံၤဘၣ် တၢ်တဲအီၤဖါတံၢ်ဧၢ တၢ်သ့တရၢဒီးကဲဒၣ်သးမုာ်သးဒါလီၤ ဘၣ်မနုၤအသးမုာ်သးဒါလၢသးကဘၣ်အံးထွဲကွၢ်ထွဲနသု ဒ်သိးတၢ်အၢတၢ်သီတၢ်တမံၤလၢ်လၢ်ဒီးတဘၣ်ကဲသးနသုန့ၣ် သးကဘၣ်ကွၢ်တုၤလီၤတီၤလီၤလီၤ တၢ်တဲအီၤ ပှၤတဲကတၢၢ်လီၤန့ၣ် ပှၤအဝဲသ့ၣ်န့ၣ် စံၣ်လီၤဖဲလ့ၣ်ပူၤနၤ စံၣ်လီၤဖဲလ့ၣ်ပူၤလီၤန့ၣ် ပှၤနၤစံၣ်လီၤယၤစံၣ်လီၤန့ၣ် ပှၤဖးဘိးကီးဟဲတုၤနၤ ဖးဘိးကီးဟဲတုၤန့ၣ် ဖးဘိးကီးတဲအါတဲကၠးနီတမံၤမံၤဘၣ် ဖးပျဲလဲၤတဖိဂီၤလၢ ဖးဃးန့ၣ် ဖးဃး ဖးပျဲလါညါဖးဃးဃးခဲန့ၣ် ဖီ ဖးဃးန့ၣ်လီၤဃ့ပြူ လၢလီၤဃ့ပြူန့ၣ် ဖးဘိးကီးန့ၣ်လါညါမဲာ်သၣ်န့ၣ် ဖးဖး အ့အ့ ဒီးတၢ်တဲဖးဃးန့ၣ်ပျုၤဧါ နထိလၢကၠီဘိးကီးဘၣ်လီၤဟါ ကၠီဘိးကီးမၤနၤမနုၤလီၤ လၢန့ၣ်ဖးဘိးကီးဒီး တၢ်တဲကၠးဒီး ဖးဘိးကီးလါညါမဲာ်သၣ် ဖးဖးဖးန့ၣ် ဝဲ ပှၤသူၣ်က့သးပှၢ်ကွၢ်လၢပှၤဖါတံၢ်မိၤဆိတၢ် ဖဲလဲၣ်တၢ်တဲအီၤဘိးကီးဖိဒိၣ် မ့ၢ်နပျုၢ်ထီၣ်လၢဒ်နမၤမနုၤဒ်လဲၣ် နလဲၤထိလၢဖးဃးတၢ်န့ၣ်ဘၣ်လီၤဧါ ဝဲနၤတဘျီဒီးမ့မ့ၢ်လၢနီၢ်ဖီသီန့ၣ် ကွၢ်ဃီၤတၢ် တၢ်တဲအီၤဖးဃးတၢ်လၢသံ နဘၣ်မနုၤဃိနဘၣ်လဲၤမၤဒိၣ်လၢယပှၤတၢ်လီၤန့ၣ်ဟါ မ့ၢ်နဘၣ်ဒီးယမနုၤလီၤ ဝဲနီၢ်ဖီသီအ့န့ၣ်ဒီးဘျီန့ၣ် မ့ၢ်ဘၣ်ဃးလၢဖးဃးန့ၣ် ပဝဲဒၣ် မ့ၢ်ဘၣ်ဃးလၢဖးဘိးကီးန့ၣ် ပတုာ်ညါယနၤ ဖးဘိးကီးန့ၣ် ကွၢ်ထီၣ်ဝဲနီၢ်ဖီသီမဲာ်သၣ်န့ၣ် တၢ်တဲကဲမုၢ်ဂၤဂၤအူ နနၤသံမးတဘၢၣ်ဘၢၣ်န့ၣ် မ့ၢ်ဘၣ်ဃးနတဲလၢနပှၤ နပှၤတဂၤအလုၢ်အပှ့ၤမ့ၢ်ဒိၣ်မးတဘၢၣ်ဘၢၣ်န့ၣ်ဘၣ်လီၤဟါ နမ့ၢ်ဘၣ်ထိၣ်သတြီၤသးကၠီထံအလုၢ်အပှ့ၤန့ၣ် လၢနပှၤတဂၤန့ၣ် အလုၢ်အပှ့ၤန့ၣ် ဒ်တထံၣ်တၢ်နီတကဲးကဲးဘၣ်. နမ့ၢ်ထံၣ်လၢနပှၤန့ၣ် အလုၢ်အပှ့ၤဒိၣ်မးတဘၢၣ်ဘၢၣ်န့ၣ် ဘၣ်လီၤသုတလဲၤသံသုတရၢန့ၣ် သုဘၣ်မၤတ့ၢ်တၢ်လၢသးကၠီထံန့ၣ် သးကၠီထံဘၣ်မၤစၢၤနသုလၢတၢ်ကိၢ်တၢ်ဂီၤဒီးတၢ်သံတၢ်ပှၢ်န့ၣ် နသုတသ့ၣ်ညါနသုသးဒံးဧါ. မ့ၢ်ဘၣ်ဃးလၢနပှၤတဂၤဒီး အိၣ်ဒီးတထံၣ်ဖံးတထံၣ်မၤတၢ်နီတမံၤ အိၣ်ဒီးဃုအါထီၣ်န့ၢ်ပှၤတၢ်ဖံးတၢ်မၤ ဃုအါထီၣ်န့ၢ်ပှၤတၢ်ကိၢ်တၢ်ဂီၤလဲၤလဲၤလီၤ. တလီၤဆီဒၣ်သ့ၣ်ခိၣ်မုၣ်ပှၢ်တလီၤဆီဒီးနၤယဲၢ်ဘၣ်, နမ့ၢ်ထံၣ်လၢနၤဒီးနပှၤခံဂၤန့ၣ် အလုၢ်အပှ့ၤမ့ၢ်ဒိၣ်မးဘၢၣ်ဘၢၣ်န့ၣ် လဲၤလၢခံန့ၣ် လဲၤက့ၤနသုခံဂၤကဲလံ သုမ့ၢ်ဘၣ်သးသ့သံခံဂၤကဲလံနဟါ, လၢနၤနပိာ်နသးကဲန့ၣ်ဃိန့ၣ် နၤန့ၣ်ဘၣ်အိၣ်မုၣ်ကနီၤပှၢ်နဖိနဝၤတအိၣ်ဘၣ် ပှၤအဲၣ်နၤတအိၣ်နီတဂၤဘၣ် တဲက့ၤတၢ်လၢဃၣ်ခိၣ်ဖး, ပှၤတဲယဲန့ၣ်ဝံၤလီၤဒ်န့ၣ် မ့ၢ်ဘၣ်ဃးလၢနီၢ်ပီသီန့ၣ် အပူၤဝံၤဒီးတၢ်လံ ကကိးပသူနၤဧၢ လၢကီးလၢက တဘျီန့ၣ်ပၢ်န့ၣ် ပှၢ်ဖီအီၤဖံဘီခိၣ်လံ က့ၤတဲတဲဖိမုၣ်နီၤ ဖိမုၣ်နီၤ ပၢ်တဲ, ထံၣ်သးစဲးဖိ ထံၣ်သးစဲးဖိ ပၢ်တဲ, တဘၣ်လိၣ်ဆိကမိၣ်ကမၣ်ဖးဘိကိးရ့ ဖးဘိကိးန့ၣ်တဲဒၣ်ဘၣ်ခဲလၢာ်လီၤ နကွၢ်မးဖးဃးအံၤ, ဖးဃးအံၤတၢ်ပှၤတဲအီၤတဘျီခံဘျီလၢနၢ်ပူၤတအိၣ်ဒီး လၢဖးဃးအဃိန့ၣ် ပကသံန့ၣ် နတထံၣ်အီၤပၢ်တဲ, ပှၤမနုၤလၢဖးဃးတဂၤအံၤဒီး ပှၤတဲဆူးတဲဆါနာ်က့သ့ၣ်အဘၣ်လီၤမၢ်, အိၣ်ဒီးတထံၣ်မး မၤတၢ်ဖံးတၢ်မၤဃုအါန့ၢ်ပှၤတၢ်ဖံးတၢ်မၤလဲၤလဲၤလီၤ နတထံၣ်အီၤပၢ်တဲ, ဖးဘိကိးန့ၣ်တဲအဘၣ်လီၤ နတဘၣ်လိၣ်ပာ်ဒ့ၣ်ပာ်ကမၣ်ဖးဘိကိးတဂ့ၤ ဒီးတၢ်တဲအီၤပၢ်, တပာ်ဒ့ၣ်ပာ်ကမၣ်ဒီးဖးဘိကိးအံၤလီၤ အတဲပသ့ထုးဖးဃးတဂၤန့ၣ်ဒီး အတၢ်ရၤတလၢအသး တဲဒၣ်ဆူၣ်တလၢတစဲးဖိ, ခံမံၤတမံၤဒီးသးတပတြၢၤမးဖးဃးမး အဘၣ်တဲမးဖးဃးဘၢဘၢန့ၣ် တဲမးသးပှၢ်မးဘၢဘၢန့ၣ် တကးဘၣ်တဲဆါဃုာ်လၢသးမး ပှၤ မ့ၢ်ဘၣ်ဃးလၢဖါတံၢ်ပာ်ထီန့ၣ် ကွၢ်ဃီၤဒၣ်နီၢ်ပီသီန့ၣ် တၢ်တဲအီၤဖိဒိၣ်မုၣ်ဧၢ, ဒ်သိးသ့ၣ်ခိၣ်ဖိပှၢ်တဲအသိးန့ၣ်လီၤ နပၢ်တဲန့ၣ်အဘၣ်လီၤ, နကွၢ်မးလၢဖးဃးအဃိန့ၣ် နကွၢ်ထံၣ်, အဝဲမၤတၢ်တၢ်ကိၢ်တၢ်ဂီၤအံၤ မ့ၣ်အူမ့ၢ်အီၣ်လဲၤပှၤကိးဂၤဒဲး နကမၤဒ်လဲၣ်, ပမ့ၢ်ဘၣ်သံဒုးပသံလၢတၢ်ကလီကလီပူၤလီၤ တၢ်တဲအီၤဖိဒိၣ်မုၣ်, အဃိန့ၣ်တမံၤမံၤမ့ၢ်မ့ၢ်န့ၣ် မၤကဲအံၤ, စးထီၣ်ဖဲမုၢ်တနံၤန့ၣ် ခါဆူညါဒုးမ့ၢ်ဘၣ်ဃးလၢဖးဃးတဂၤဒုး ပတအဲၣ်ဒိးလၢအဝဲပာ်ဖျါတၢ်ထံၣ်တၢ်ဘၣ်တၢ်နီတမံၤဘၣ်, အိၣ်ဃိဒိဃဲးလံ တဘၣ်လိၣ်တဲတၢ်နီတမံၤန့ၣ်ဝံၤလီၤ, မ့ၢ်တဲဒုးဒုး လၢခံလၢလာ်ဒ် ယကဘံတံၢ်အီၤဖဲသ့ၣ်ထူၣ်ဒီး ယကပာ်တီၢ်ဖဲပှၢ်ပူၤလီၤ, ယတမၢက့ၤထီၣ်ပၠးပခံလၢတၢ်ချၢလၢၤဘၣ်, တၢ်တဲအီၤ ဒီးနီၢ်ပီသီန့ၣ် ကွၢ်ထီၣ်ဖါတံၢ်ပာ်ထီမဲာ်သးန့ၣ် ဒီးတၢ်တဲအီၤဖါတံၢ် နတဲကဲန့ၣ်ဒုးမ့ၢ်န့ၣ်မ့ၢ် အဃိန့ၣ်ဒီး လၢဖးဃးအဃိန့ၣ်ဒီး အတၢ်မၤဂ့ၤအိၣ်ဒံး လၢဖးဃးအဃိန့ၣ် အတၢ်ဟဲက့ၤလီၤကွဲဝဲဟဲနဲၣ်ဝဲကျဲဒီး ပဟဲထံၣ်က့ၤနသုလီၤ တၢ်တဲအီၤ တဘျီဒီးဖါတံၢ်ပာ်ထီတၢ်တဲအီၤမ့ၢ်ဒ်မ့ၢ်လီၤ တၢ်တဲအီၤဖိဒိၣ်မုၣ်ဧၢ လၢဖးဃးဟဲမၤစၢၤဝဲဒၣ်တၢ်မၤဂ့ၤအိၣ် ဘၣ်ဆၣ်သနာ်က့ တၢ်တနံၤညါန့ၣ်တကွၢ်ယၤ လၢဖးဃးအဃိကဒီးန့ၣ် ပကသံဖျိးက့ၤအီၤ တၢ်တဲအီၤဖိဒိၣ် တမံၤမံၤတမံၤမံၤမၤယဲဝံၤလီၤ အဃိန့ၣ် မ့ၢ်ဘၣ်ဃးလၢပဒ့ၣ်ပကမၣ်ထီၣ်လီၤဖးဃးသ့ၣ်တဖၣ်ဒီး ခါခါဒီး ပလီၢ်က့ၤဝံၤတိၤလၢာ်လံ အဃိန့ၣ် မ့ၢ်ဘၣ်ဃးလၢဖးဃးဒီးပှၤဒ်ဒ့ၣ်ကမၣ်တအိၣ်တၢ်နီတမံၤလၢၤဘၣ် စးထီၣ်ဖဲမုၢ်တနံၤန့ၣ် ခါဆူညါန့ၣ် တဘၣ်လိၣ်ပာ်ဖျါထီၣ်တၢ်ထံၣ်လၢၤဘၣ် မ့ၢ်ပာ်ဖျါထီၣ်တၢ်ထံၣ်ဒ်သိးတဲနၤအသိးန့ၣ်လီၤ ယမ့ၢ်ဘၣ်ဘံတံၢ်ဒီးသ့ၣ် ယမ့ၢ်ဘၣ်ပာ်တ့ၢ်ဒီးယကပာ်တ့ၢ်လီၤ တၢ်တဲအီၤ သ့ၣ်ခိၣ်ဖိပှၢ်ကနၣ်ဃီဒီး အၢ မ့ၢ်လီၤယဲ တၢ်တဲအီၤဖိမုၣ် ဒ်သိးဝဲဒၣ်ဖါတံၢ်အတဲဘၣ်လီၤ ဖးဃးအဃိန့ၣ် ပကသံဖျိးတဘျုးဘျီလံ တၢ်တဲအီၤအဃိန့ၣ် တမံၤမံၤမ့ၢ်မ့ၢ်ဒီး တဲအါတဲကၢ်လီၤဒ် တဘျီန့ၣ် အဝဲကွၢ်ဃီၤသရၣ်ကၠီထံမဲာ်သးန့ၣ် တၢ်တဲနီၢ်ဖီသီအပၢ်န့ၣ် ကဲတၢ်တဲအီၤဖိဒိၣ်ကၠီထံဧၢ တမံၤမံၤတမ့ၢ်မ့ၢ်ဒီး သးဃ့ဝံသးစူၤဘၣ်လၢသးဖိဒိၣ်ခွါဖးဃးတၢ်အဂီၢ်ယဲ တၢ်တဲတမံၤမံၤမ့ၢ်မ့ၢ်ဒီး ပာ်ဒ့ၣ်ပာ်ကမၣ်ရံၤအီၤ တၢ်တဲအီၤဖိဒိၣ်ကၠီထံ သရၣ်ကၠီထံဧၢ သရၣ်ကၠီထံတဲတဘၣ်နီတမံၤ တၢ်တဲအီၤဖါတံၢ်ဧၢ သးန့ၣ်တဘၣ်တဆိကမိၣ်ဆိကမးတၢ်နီတမံၤဘၣ် တဲဝဲဒၣ်သးမူသးဒါအိၣ်လၢသးဘၣ်မၤစၢၤနသုဒီး သးဘၣ်မၤစၢၤနသုလီၤ တၢ်တဲအီၤ ပှၤတဲယဲန့ၣ်ဝံၤလီၤဒ်န့ၣ် တၢ်တဲပှၤမ့ၢ်ဘၣ်ဃးလၢအဝဲဒၣ် ပကတဲမးဖးဘိကိးနီၤ ဖးဘိကိးန့ၣ် ကွၢ်ဃီၤသရၣ်ကၠီထံမဲာ်သးန့ၣ် ကဲတၢ်တဲအီၤ ကၠီထံ တမံၤမံၤမ့ၢ်မ့ၢ်န့ၣ် မၤဘူးမၤယံာ်ပှၤသ့ၣ်တဖၣ်နီတစဲးလၢၤတဂ့ၤ လၢပှၤသ့ၣ်တဖၣ်အဃိန့ၣ် တၢ်တဲအီၤ နကဘၣ်လီၤဘၣ်တၢ်ကီတၢ်ခဲတၢ်ကိၢ်တၢ်ဂီၤအဘျီတဖၣ်ဘျီ ဘျီတဖၣ်ဘျီ တမံၤမံၤန့ၣ် ကဲပှၤဖျိးတခီ တဘၣ်လိၣ်မၤတံာ်တာ်လီၤနသးတဂ့ၤ တၢ်တဲအီၤ တဲသကိးဝဲန့ၣ်တပျၢ်ဖိလီၤ ဖါတံၢ်မိၤဆိတဲ တမံၤမံၤတမ့ၢ်မ့ၢ်ဒီးကဲ ဘၣ်ကဘၣ်လဲၤဒီးအိၣ်ဒံး ခံဒုးမုၢ်ဃ့ၢ်လီၤဖးထီထီၣ်လံ ပှၤတဲကဒါန့ၣ် ပှၤနီၣ်လ့ၣ်ဖိလၢအိၣ်တၢ်လီၢ်ခံတကပၤန့ၣ် ဟဲနီၣ်လ့ၣ်ဃီတုၤ ဟဲနီၣ်ဃီလ့ၣ်တုၤလီၤဒုးကဲ တဂၤန့ၣ်ဒၢထီၣ်လ့ၣ်လ့ၣ်နးလ့ၣ်ယၤလ့ၣ်လီၤန့ၣ် ပှၢ်ဖျိးဝံၤဒီးဆူညါနၤ ပှၢ်ဖျိးဒီးဆူညါန့ၣ် တၢ်တဲလွဲတလွဲ က့ၤတက့ၢ် က့ၤတက့ၢ်နၤ မ့မ့ၢ်လၢ တၢ်ကသွံသူသူ တၢ်ဝံတၢ်ကျးသူသူခါန့ၣ် အိၣ်ကၠိလၢ အံၤန့ၣ်ကွၢ်ဃီသရၣ်ကၠီထံန့ၣ် တကျီကဒီးတၢ်ခိၣ်လံနၤ မ့ၢ်သရၣ်ကၠီထံတဂၤဒီး ယကူၣ်အဘျီတဖၣ်ဘျီ အပှၤသ့ၣ်တဖၣ်န့ၣ် ယကူၣ်အဘျီတဖၣ်ဘျီ ယမၤတန့ၢ်နီတဘျီဘျီနၤ ပှၤ မ့ၢ်လီၤဆါသးတၢ်လံ ဘၣ်ဆၣ်သနာ်က့ဒီး တၢ်မ့မ့ၢ်တမံၤမံၤ ယတပျဲထွဲထီၣ်ဝဲသ့ၣ်သ့ၣ်လၢပှၢ်တဘ့ၣ်ပူၤနီတစဲးဘၣ် တၢ်တနၤညါဒီး ကဘၣ်တိၢ်လၢယၤနီတပဲာ်ဖိဒီး တဲကတၢၢ်န့ၣ်ဝဲလီၤမၢ်နၤ လီၤမၢ်တဘျီန့ၣ် မ့ၢ်ဘၣ်ဃးလၢသရၣ်ကၠီထံဒီးပှၤန့ၣ် တၢ်ထွဲဒၢးထီၣ်လၢန့ၣ် ဖျိးဒီးဆူညါလံ လွဲတလွဲ လွဲလွဲမုၢ်ဘၣ်လီၤဖဲန့ၣ် 4 နၣ်ရံၣ်ဘျဲၣ်ဘျဲၣ် 5 နၣ်ရံၣ်လံ တလၢထီၣ်က့ၤဖဲတၢ်ပျီတဘ့ၣ်န့ၣ် နုာ်လီၤလၢပှၢ်ဃၣ်ဃၢၤတဘ့ၣ်နၤ ပှၢ်နုာ်လီၤဖဲပှၢ်ဃၣ်ဃၢၤတဘ့ၣ်န့ၣ် ပှၢ်တဘ့ၣ်လီၤတိၢ်လီၤဆီတၢ်မး ဘၣ်ဃးလၢသ့ၣ်ဖိဝၣ်ဖိသ့ၣ်တဖၣ်လီၤဃာ်လၢတၢ်သးသမူတအိၣ်ဘၣ်နၤ တခိၣ်ဃ့မ့ၢ်ခံခိၣ်ဃ့ဒီးလီၤညွံးလီၤဘဲ ဘၣ်တခိၣ်ခိၣ်ဒီးအသံနၤ တၢ်တဲ တဘျီန့ၣ် အဝဲသ့ၣ်သ့ၣ်န့ၣ် ဖါတံၢ်မိၤဆိလဲၤထီၣ်တုၤဖဲတၢ်လီၢ်ဖဲပှၢ်ဖဲန့ၣ်တဘ့ၣ်ဘျီန့ၣ် ဖါတံၢ်မိၤဆိကွၢ်ဒီးမုၢ်လီၤနုာ်ဖးထီလံနၤ ကဲ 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 တၢ်တဲအီၤဖိဒိၣ်သ့ၣ်ကၢ်လံၤသ့ၣ် အအံၤဒ်တမံၤမံၤတမံၤမံၤနမုၢ်ဘၣ်ကဒီးလၢနၤဒ်ဒဲ အဃိန့ၣ်ဒီးပၢ်အိၣ်ဘှံးအိၣ်သါ ဃဲလၢက့ၤသုကျီၢ်သုပနၢ်န့ၣ် ဘၣ်ဒီးတၢ်တနၤညါဒီး ပကဘၣ်ဆးလီၤပျီၢ် ပကဘၣ်ဆးလီၤပကျဲဖဲတၢ်လီၢ်တတီၤအံၤလီၤ တၢ်တဲအီၤဖိဒိၣ်သ့ၣ်ဧၢ. ပှၤတဘျီန့ၣ် ပတုၤဝဲလံန့ၣ် ပတုၤလၢန့ၣ် ဖါတံၢ်မိၤဆိန့ၣ်စံၣ်လီၤထၢ, ဖါတံၢ်မိၤဆိစံၣ်လီၤန့ၣ် ကွၢ်တၢ်ဃဲ ဃဲဃဲ အ့ ဝဲတဲဒၣ်အံၤ ပှၢ်တဘ့ၣ်ဒုးတၢ်ပှၢ်ဖးလီၤတိၢ်လီၤဆီနၤဧၢ, ဒီးနကွၢ်မၤသ့သ့တရၢအံၤ ဒီးလီၤညွံးလီၤဘဲဒီးဃ့ထီမနၤထီ, တနီၤနီၤန့ၣ် အသံပၠးတခိၣ်တခိၣ်, လၢအသံတခိၣ်ခိၣ်န့ၣ် ဒ်သိးမ့ၣ်အူအီၣ်လဲၤအီၤဒီး လီၤဂာ်ဒီးဆၣ်ဖိကီၢ်ဖိတရိးဘၣ်တကၠိကၠိယဲနၤဧၢ. ခံမံၤတမံၤဒီး ပှၢ်တဘ့ၣ်ဒုးပှၢ်လီၤတိၢ်လီၤဆီ တလီၤတိၢ်လီၤဆီန့ၣ် ဖါတံၢ်မိၤဆိန့ၣ် ကွၢ်ဖဲတၢ်ခိၣ်တၢ်ဃၢၤန့ၣ် တၢ်တဲဝဲဒၣ်မ့ၢ်ဘၣ်ဃးလၢသ့ၣ်ဒုး လၢအလါန့ၣ်တခိၣ်မးဒီး အိၣ်ခနဲဃ့ထီလီၤသံလီၤညွံး ဒီးတကးဝဲန့ၣ်ဒီးအသံလၢမ့ၣ်အူအီၣ်န့ၣ် အိၣ်ဒီးတနီၤနၤဧၢ. တဘျီဖးဘိကီးန့ၣ် ဟဲဃီၤဖျိးဖျိးအၢဒီးနီၤ တၢ်တဲအီၤဖါတံၢ်, ဝ့ၢ်ဒီးပှၢ်ယဲတထံၣ်ဝဲနီတဘျီဘျီလဲၣ်, ဒီးအဃ့ထီန့ၣ် ကွၢ်လၢနခိၣ်န့ၣ်သံလံ လီၤဃာ်ဒီးမ့ၣ်အူအီၣ်လဲၤန့ၣ်, ဒီးပှၢ်ဒီးဘၣ်ယၤစးထီၣ်လၢနီၢ်ဆံးခါတုၤလၢခါယထံၣ်ဘၣ်ကဲနီတဘျီဘျီဘၣ်နၤဧၢ. ပှၢ်တဲကတၢၢ်လီၤဒီး မ့ၢ်ဘၣ်ဃးလၢဖါတီသူန့ၣ်ဟဲတုၤ, ဖါတီသူတဲတၢ်သုတဲပဒိးပဒ့ၣ်မးလီၤ တၢ်တဲအခွါ ဒီးဖးဘိကီးတၢ်တဲနကွၢ်မး တၢ်တဲအခွါ, ပှၢ်သ့ၣ်တဖၣ်ဒ်ဘၣ်ဒီးကွၢ်ဒ်, ပှၢ်တမ့ၢ်လၢပှၢ်ကျိၤကျါမုၢ်ဆ့ၣ်မုၢ်ဂီၤလၢၤဘၣ်, တၢ်ဘၣ်ဒီးတၢ်တနၤညါဒ်တၢ်ဖံးတၢ်မၤကအါနၤ, တၢ်ဖံးတၢ်မၤကအါလၢကျဲဒ်လီၤ. တၢ်ဖံးလီၢ်မၤကအါဝဲသ့ၣ် တၢ်တဲအခွါ နကွၢ်မ့ၢ်ထံသ့ၣ် နကွၢ်ထံဧါ, နကွၢ်မၤသ့ၣ်ဖိဝၣ်ဖိသ့ၣ်တဖၣ်အံၤ, မ့ၢ်ဘၣ်ဃးလၢအမူဒုတခိၣ်မးတအိၣ်ဘၣ်, အလါန့ၣ်တအိၣ်ဘၣ်, အိၣ်ကနဲလီၤညွံးလီၤဘဲအသံအပှၢ်လဲၤလဲၤလီၤ နကွၢ်တထံၣ် ကွၢ်မ့ၢ်ထံတဲဝဲဒၣ်. ဖါတီသူန့ၣ်ကွၢ်ဝဲဒၣ်ယၤဟီ ယၤအၢဒီး, ဝ့ၢ်တၢ်ဖးလီၢ်ကမၢကမၣ်ညါန့ၣ်ကဲ, မ့ၢ်န့ၣ်တမံၤမံၤတမံၤမံၤဒ်သိးနတဲအသိးဒ်တၢ်တဲအခွါဧၢ, ဒ်သိးနတဲအသိးတၢ်တနၤတၢ်မ့ၢ်ကဲသးမံၤမံၤန့ၣ်ကဲ, တမံၤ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  ပကလဲၤသံကွၢ်လၢသရၣ်ကၠီၤထဲအိၣ်ဒံး မ့ၢ်ပကဘၣ်ဟ့ၣ်ကူၣ်ဟ့ၣ်ဖးသးကလဲၣ် တချုးလၢတၢ်ကဲထီၣ်သးဘၣ်န့ၣ်, တဲကတၢၢ်လီၤဒီး ဖးဘိကီးလီၤဖါတီသူန့ၣ် ကွၢ်တၢ်ကလံၤကျါကလံၤဒီး, သရၣ်ကၠီၤထဲအလဲၤဘျီတဲဝဲဒၣ် မ့ၢ်ဘၣ်ဃးလၢဖါတံၢ်မိၤဆိကွၢ်အီၤ သရၣ်ကၠီၤထဲန့ၣ် အလဲၤမုၢ်လၢနဘျးမး ယကွၢ်ထွဲမးခံဖျါမး မုၢ်တၢ်လဲၤဃီၤဖဲတၢ်ကတီၢ်ထဲဖဲန့ၣ်တကပၤန့ၣ်, ဖးဘိကီးတၢ်တဲကဲဖါတံၢ်, မ့ၢ်န့ၣ်တမံၤမံၤတမံၤမံၤတီသူ ဖါတံၢ်ဧၢ, ပလဲၤလၢသရၣ်ကၠီၤထဲဒံး ဒီးပကလဲၤပျးဝဲခံဒံး ပကလဲၤဃ့တၢ်ဟ့ၣ်ကူၣ်ဟ့ၣ်ဖးဒ်မ့ၢ်ကမၤထီၣ်ဝဲလဲၣ် န့ၣ် တဘျီန့ၣ် အဝဲသ့ၣ်သ့ၣ်ဖါတံၢ်မိၤဆိတၢ် ဖါတီသူတၢ် ဖးဘိကီးတၢ် ပျးထီၣ်သးက့ၤဒီးလဲၤထီၣ်ပျးသရၣ်ကၠီၤထဲခံနၤ, အမ့ၢ်ဘၣ်ဃးလၢသ့ၣ်ခိၣ်ပူၤပှၢ်န့ၣ် ကွၢ်ဃီၤပှၤသၢန့ၣ် လဲၤထီၣ်ဖဲပှၢ်ကတီၢ်ထဲမ့ၢ်ကလဲၤမနုၤလဲၣ်, တဘျီကွၢ်ဃီၤဝဲဒၣ်အဒိၣ်ဖုဖါတံၢ်မိၤဆိဖးထီန့ၣ် ကဲတၢ်တဲအီၤဒိၣ်ဖု, ဒီးပှၤသၢန့ၣ်ဒီးကွၢ်ဒ် ဒိၣ်ဖုမိၤဆိတၢ် ဖးဘိကီးတၢ် ဒီးဖါတီသူတၢ် အဝဲသ့ၣ်သ့ၣ်သၢန့ၣ်ကလဲၤထီၣ်ယဲၢ်ဖဲလဲၣ်နၤ တၢ်တဲဝဲဒၣ်သးတၢ်ဆိကမိၣ်မ့ၢ်တကမၣ်ဘၣ်ဒီး အဝဲသ့ၣ်ကလဲၤဃုဝဲထံဖိနိဖိသ့ၣ် တၢ်တဲအီၤသ့ၣ်ခိၣ်, ဘၣ်မနုၤဃိလဲၣ် ဖဲပအိၣ်တၢ်တၢ်လီၢ်တၢ်ကျဲတတီၤ ပတထံၣ်လၢထံကျိထံကွၢ်ခံဒီး ယဆိကမိၣ်ကလဲၤဃုဝဲထံဖိနိဖိလီၤ တၢ်တဲအီၤ, ယလဲၤဃုထံဖိနိဖိန့ၣ် သ့ၣ်ညါလၢကျဲဒ်လဲၣ် တၢ်တဲအီၤ, သ့ၣ်ညါလီၤတံၢ်တလီၤတံၢ်ဘၣ် တၢ်မၤယတၢ်ဆိကမိၣ်ဒ်ကဲန့ၣ်လီၤ တၢ်မၤလၢနတၢ်ဆိကမိၣ်ဒ်ကဲလဲၣ်ဒီးတယၤတဘၣ်ဘၣ် တၢ်တဲအီၤသ့ၣ်ခိၣ် တဘျီတဘျီန့ၣ်န့ၣ် တၢ်တဲဒၣ်ပှၤ မ့မ့ၢ်နီၢ်ဖီသီန့ၣ် ကွၢ်ဝဲဒၣ်ကလံၤကျါ ကလံၤကျါ, မ့မ့ၢ်လၢပှၤသ့ၣ်သ့ၣ်တရၢန့ၣ်ဒီး ယဆိကမိၣ်ဒီးကဘၣ်မၤတၢ်မံၤမံၤအသးနၤ, တဘျီဒီး အပၢ်တၢ်တဲအီၤလၢဆိကမိၣ်ဆိကမးနီတမံၤတပၢ်တဲ တမံၤမံၤန့ၣ် အဝဲသ့ၣ်သ့ၣ်ဒီး ကစၢ်ကွၢ်တၢ်ဖဲတၢ်ခိၣ်တၢ်ဃၢၤ ကဃုကွၢ်တၢ်လီၤတိၢ်လီၤဆီကိၣ်တိၢ်ကၠိကၠိဧါဒီး တၢ်တဲအီၤ တဲကတၢၢ်လၢတၢ်တဲအီၤမ့ၢ်တဲလၢ သရၣ်ကၠီၤထ့တပၤန့ၣ် အဟးဃုဝဲထံသပှၢ်ကတၢၢ်နၤဧၢ, သရၣ်ကၠီၤထ့န့ၣ် ဟးလူၤစၢ်ကွၢ်တၢ်ယၢ်ဟီ ယၢ်ဟီယၢ်ဟီတဖျၢၣ်ဖိန့ၣ် ထံၣ်လၢနိၣ်တနိၣ်နၤ, ပှၤထံၣ်နိၣ်တနိၣ်န့ၣ် တၢ်တဲတၢ်အိၣ်တဘူးတယံၤဒီး တၢ်အဝဲသ့ၣ်သ့ၣ်ဆးလီၤလီၢ်ဆးလီၤကျဲယဲၢ်ဘၣ်, တဘျီသရၣ်ကၠီၤထ့န့ၣ် ဆ့ၣ်နီၤကွၢ်တၢ်ယၢ်ဟီ ယၢ်ဟီယၢ်ဟီတဖျၢၣ်ဖိဒီး ဖးဘိကီးတၢ် ဖးတီသူတၢ် ဖါတံၢ်မိၤဆိတၢ်ဟဲတုၤယဲၢ်လီၤနၤ တုၤလၢအဝဲသ့ၣ်သ့ၣ်န့ၣ် ဟဲတုၤဘျီဒီး ပှၤဖးဘိကီးန့ၣ် စးထီၣ်ဝဲသရၣ်ကၠီၤထ့န့ၣ် ဒီးဖဲလဲၣ်တၢ်တဲအီၤကၠီၤထ့, ဒီးနကွၢ်မနုၤဒုလီၤကၠီၤ, ဒီးသုဟဲကွၢ်လၢမီၢ်တၢ်တဲ သုကွၢ်လီၤဖဲနိၣ်ဝံၤ သုထံၣ်လီၤတၢ်တဲ, တဘျီန့ၣ် အဝဲသ့ၣ်သ့ၣ်သၢန့ၣ် ကွၢ်လီၤတၢ်ကလံၤကျါ ကလံၤကျါ, ဒီးဖါတံၢ်မိၤဆိတၢ်တဲအီၤဖဲလဲၣ်ဖိဒိၣ် နကွၢ်ဒီးမနုၤလဲၣ် တထံၣ်မ့ၢ်တၢ်နီတမံၤမ့ၢ် ယကွၢ်မ့ၢ်နိၣ်ဒီးနိၣ်မုၢ်ဆ့ၣ်မုၢ်ဂီၤလီၤမ့ၢ် တထံၣ်မ့ၢ်တၢ်လီၤတိၢ်လီၤဆီမ့ၢ်ဒ်တဲ မုၢ်ဆ့ၣ်မုၢ်ဂီၤဒီးမုၢ်ဆ့ၣ်မုၢ်ဂီၤ ဘၣ်ဆၣ်သနာ်က့နမ့ၢ်ကွၢ်တထံၣ်ထံၣ်န့ၣ် တဒ်သိးတၢ်လီၢ်မုၢ်ဆ့ၣ်မုၢ်ဂီၤဘၣ် တၢ်တဲအီၤ, အဝဲသ့ၣ်သ့ၣ်သၢန့ၣ် ကွၢ်လီၤသးမဲာ်သၣ်ကလံၤကျါ ဝၤသးဖဲတၢ်ခံ ဒီးနတဲဘၣ်နၢ်ပၢၢ်လဲၣ် တၢ်တဲအီၤဖိဒိၣ်, သရၣ်ကၠီၤထ့တၢ်ကွၢ်မ့ၢ်ထံဒၣ် ဖဲနိၣ်နံၤထံန့ၣ် နကွၢ်ဒ်သိးလၢဟီၣ်ခိၣ်သ့ၣ်တဖၣ်န့ၣ် အဃ့ထီထီၣ်ဒ်သိးအတဲာ်ထီၣ်န့ၣ်, သးဆိကမိၣ်ဒီးတၢ်လီၢ်ဖဲတခွဲခွါကဘၣ်မ့ၢ်တၢ်ဘၣ်ကိၢ်ညါ တၢ်ကိၢ်ပှၢ်တၢ်ပၢတုၤလၢဟီၣ်ခိၣ်တဲာ်ထီၣ်ဒီး တကဘၢဘၣ်ခံမံၤတမံၤ သုကွၢ်လၢထံၣ် နဒုးခီလၢလဲၣ်သုထံၣ်ဧါ, ဖဲနိၣ်နံၤထံန့ၣ် တဘျီန့ၣ် အဝဲသ့ၣ်သ့ၣ်သၢန့ၣ် ကွၢ်လီၤတၢ်ကလံၤကျါ ကျၢၤနီၤ အိၣ်ဒီးတၢ်ခီလီၤတခါန့ၣ်, သရၣ်ကၠီၤထ့တၢ်တၢ်ခါန့ၣ် အကဲဘီနၢၤခီလီၤလီၤ ဒီးကျီၢ်မံၤပနၢ်မံၤသ့ၣ်န့ၣ် အခီလီၤတၢ်တဲအီၤ, ဖါတံၢ်မိၤဆိကွၢ်လီၤဒီး ကျီၢ်မံၤပနၢ်မံၤအခီလီၤ အဝဲကွၢ်တၢ်ကလံၤကျါကလံၤကျါ လီၤဖးဘိကီးန့ၣ် တဲထီၣ်ဝဲဒၣ်ဒီးဖျီကၠီၤထ့, ဒီးဘၣ်ဃးလၢတၢ်ဘီနၢၤခီလီၤဒီး နိၣ်နံၤထံဃ့ထီခိၣ်တဲာ်တခါန့ၣ် အဘၣ်ဆဲးဃါယလီၤ ဘၣ်ဆဲးဃာ်ဝဲသ့ တၢ်တဲအီၤဖိဒိၣ်, တၢ်တဲအဝဲဒၣ်ကၠီဒဲး, ဘၣ်မနုၤဃိလၢမ့မ့ၢ်ဒ်သိးလၢပှၢ်မုၢ်ဆ့ၣ်မုၢ်ဂီၤဒီး တၢ်ဂ့ၢ်ကီတအိၣ်ဘၣ်, တၢ်မၤပှၢ်တဘ့ၣ်ဒ်တမ့ၢ်ဒ်သိးလၢပှၢ်မုၢ်ဆ့ၣ်မုၢ်ဂီၤဘၣ်, အဃိန့ၣ် နထံၣ်ဝဲတၢ်ခီၣ်လီၢ်တခါန့ၣ် တၢ်ဘီလီၤ တၢ်ဘီနၢၤအခီၣ်လီၢ်တခါန့ၣ် တမ့ၢ်ဒ်သိးတၢ်ဘီနၢၤမုၢ်ဆ့ၣ်မုၢ်ဂီၤကလီကလး ထမဒါ express ဘၣ် ကၠီဒဲး, ကဲဝဲတၢ်ဘီနၢၤလၢအကဲမ့ၣ်အူသ့ၣ်တဖၣ်န့ၣ်, အဃိန့ၣ် ဖဲပှၢ်တဘ့ၣ်အပူၤန့ၣ် ဆိကမိၣ်ဒ်န့ၣ် ပကတဲမၤစၢ်ဖိကီၢ်ဖိဒီး ပှၤကပျိးဃာ်လၢအကဲမ့ၣ်အူသ့ၣ်တဖၣ်န့ၣ်, ဒ်သိးဒီးအဝဲသ့ၣ်သ့ၣ်န့ၣ် တလဲၤမၤတၢတၢ်တၢလီၤလၢမၤကိၢ်မၤဂီၤဘၣ်န့ၣ်လၢ ပအိၣ်ဒၣ်တၢ်ချၢသ့ၣ်တဖၣ်န့ၣ်ဘၣ် တၢ်တဲအီၤ. တဘျီဒီးဖးဘိကိးန့ၣ် ကွၢ်တၢ်ကလံၤကျါ ကလံၤဒီးတၢ်တဲအီၤကၠီဒီး, မ့ၢ်ပှၢ်တဘ့ၣ်အကဲဒီးပှၢ်မတၤဒုလဲၣ်. တဘျီဒီးသရၣ်ကၠီထ့တဲအီၤ မ့ၢ်ဘၣ်ဃးလၢပှၢ်တဘ့ၣ်န့ၣ် ဒ်သိးဒၣ်လၢမူခိၣ်စီၤပၤန့ၣ် အဝဲဖးစ့လီၤဝဲဒၣ် ဒုးတ့ထီၣ်ဝဲဒၣ်ပှၢ်ဖဲတဘ့ၣ်န့ၣ် ပျိးဃာ်ဘၣ်ဃးဆၣ်ဖိကီၢ်ဖိ, ဘၣ်ဃးလၢကျိာ်မံပနၢ်မံ ဘၣ်ဃးလၢတၢ်သ့ၣ်တဖၣ်န့ၣ် လၢမ့ၣ်အူသ့ၣ်တဖၣ်န့ၣ် ဒီးတၢ်ဘီမ့ၣ်အူမနုၤမ့ၣ်အူတၢ်သ့ၣ်တဖၣ်န့ၣ် အဝဲသ့ၣ်န့ၣ် ဟဲပုၢ်နုာ်ဃာ်ဖဲပှၢ်တဘ့ၣ်အကိာ်ပူၤလီၤ တၢ်တဲအီၤ. တဘျီန့ၣ် ဖါတံၢ်မိၤဆိန့ၣ် တၢ်လီၤတိၢ်လီၤဆီဘၣ်နၤ, ဖါတံၢ်မိၤဆိန့ၣ် သံကွၢ်သရၣ်ကၠီထ့တမ့ၢ်ဘၣ် တၢ်တဲအီၤဖိဒိၣ်, ဒီးမ့ၢ်နမ့ၢ်တဲလၢ မ့ၢ်တဲဒ်န့ၣ်ဒီး ပဟဲလီၤလၢပှၢ်တဘ့ၣ်အပူၤသ့တၢ်လဲၣ် တၢ်တဲအီၤ. နီၢ်ကီၢ်ကီၢ်ဒီး ပဟဲလီၤတသ့ဘၣ် တၢ်တဲအီၤဖါတံၢ်, ဘၣ်ဃးလၢပှၢ်တဘ့ၣ်န့ၣ် ပှၤဟဲတတုၤက့ၤတတုၤကကြီဘၣ်, ဒီးပှၤတထံၣ်နီၢ်ဆိကကြီယံဘၣ်. အဃိလၢတၢ်ဂ့ၢ်ဒ်န့ၣ်အဃိန့ၣ် တၢ်မၤကဒါပမဲာ်သၣ် တၢ်မၤဒုးပှၤကညီကဘၣ်အိၣ်တၢ်တဂၤဧိၤ, လၢမၤကဒါသုမဲာ်သၣ်ဒီးသုဟဲလီၤဘၣ်ဖဲဒီး နဲၣ်နဲၣ်ကျဲန့ၣ် ကဘၣ်ဟဲလီၤဖဲဒီး ကဘၣ်အိၣ်တၢ်ဟီ တၢ်တဲအီၤ. တဘျီဒီး မ့မ့ၢ်ဖးတီသူကွၢ်ဃီၤသရၣ်ကၠီထ့မဲာ် တၢ်န့ၣ်ဘၣ်မၤတလီၤ နတၢ်ခွါ, တၢ်ဒီးတၢ်ကဲသးဒီး တၢ်တနၤညါဒ်စ့ဘၣ်ဖဲဧါ. ပ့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  တမံၤမံၤတမံၤမံၤကဲ ပက့ၤဃီၤတခီ တၢ်တဲအီၤမုၢ်ဘၣ်လီၤန့ၢ်ပှၤလံ, ပတၢ်ကျဲဃုထၢဃၣ်ဃၢၤတအိၣ်လၢၤဘၣ်, ပမ့ၢ်ဖျိးဒီးလၢခါဆူမဲာ်ညါန့ၣ် မုၢ်နၤတၢ်ခံးဒ်စ့တပျ့ၢ်ဘၣ်နၤ, ကဲပက့ၤတခီ တၢ်တဲအီၤ. တဘျီန့ၣ် အဝဲသ့ၣ်သ့ၣ်သၢန့ၣ် လူၢ်န့ၣ် ဟဲက့ၤန့ၣ် ဟဲက့ၤ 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 ကတုၤဒီးဖဲအပှဲၤဆံကျၢၤလီၤန့ၣ် နီၢ်ဖီသီန့ၣ် အိၣ်ခိးလီၤအဝဲသ့ၣ်သ့ၣ်ခိၣ်ဃဲ, နအဲၣ်ဒိးသ့ၣ်ညါယမ့ၢ်အဝဲသ့ၣ်သ့ၣ်န့ၣ် လဲၤလီၤမၢ်ဒီးဖဲလဲၣ်နၤ. တဘျီနီၢ်ဖီသီကးတၢ်ဖျီၣ်တၢ်တဲအီၤခွါသ့ၣ် ဖါတံၢ်သ့ၣ်, တၢ်န့ၣ်သုလဲၤဖဲလဲၣ် သုဟဲက့ၤန့ၣ် သုဟးဃုမနုၤလီၤတၢ်န့ၣ်, ထံၣ်တၢ်လီၤတိၢ်လီၤဆီမံၤမံၤဟါ. ဖါတံၢ်မိၤဆိဒီး အဝဲဒၣ်သရၣ်ကၠီထ့ဒ်တဲတၢ်နီတမံၤဘၣ်, မ့ၢ်ဘၣ်ဃးလၢဖးတီသူန့ၣ်တဲတၢ်လံ, ကွၢ်ဃီၤဖးဘိကိးမ့ၢ်ကဲတၢ်တဲအီၤခွါဘိကိး, မ့ၢ်ဘၣ်ဃးလၢစံးဆၢတၢ်သံကွၢ်လၢလၢ်တဖၣ်ဒီး ကဲဒၣ်နမူနဒါလီၤတဲဝဲဒၣ်, ဝဲတဘၣ်ဆဲးဃါလၢၤပှၤဘၣ်. တဲကတၢၢ်န့ၣ် သရၣ်ကၠီထ့ဒီးဖးတီသူဒီးဖါတံၢ်မိၤဆိဒီး ထွဲထီၣ်ဝဲခံလီၤလၢက့ၤဃီၤလၢပှၤအဖှဲးကျါလံန့ၣ်နၤဧၢ လၢပှၤနီၣ်လ့ၣ်ဖိပှၤအိၣ်ဘူးအိၣ်သါကျါန့ၣ်, ပှၤဘိကိးကွၢ်ဒီး ဖဲလဲၣ်အိၣ်ခိးသးယဲၢ်တဝဲ, ပှၤတ့ၢ်သးယဲၢ်န့ၣ်သ့ဝဲလဲၣ်. ပှၤဘိကိးန့ၣ်ကထွဲထီၣ်ခီဒီး နီၢ်ဖီသီန့ၣ် ပှၤအိၣ်တ့ၢ်ကျဲနၤဧၢ, ကဲတၢ်လၢအသံ, နကဘၣ်စံးဆၢယၤတၢ်သံကွၢ်သ့ၣ်တဖၣ်မ့ၢ်ဝံၤမးသု နမ့ၢ်ဘၣ်သးက့ၤဒီးနက့ၤသ့, နလဲၤလီၤမၢ်ဖဲလဲၣ်ဟါ. အိၣ်အ့န့ဖးဘိကိးနၤ ပှၤဖးဘိကိးဆိကမိၣ်သး တၢ်တဂၤအံၤမ့ၢ်အ့န့ဆိက့ပှၤမုၢ်ပှၢ်ဒီးဖဲလဲၣ်, တၢ်ဂ့ၤကျါလၢအဝၤတအိၣ်ဘၣ်, တၢ်အဝၤမ့ၢ်အိၣ်ဒံးဘၣ်ဒီးအဝၤန့ၣ် ယကသါကညီၤဃာ်ဃ့, တၢ်န့ၣ်ပမၤအ့ၣ်ကၠိအ့န့ဝဲတဘၢဘၢန့ၣ် ပှံမၤတပံၢ်ဘၣ်. တဘျီန့ၣ်ကွၢ်ဃီၤနီၢ်ဖီသီမဲာ်သၣ်န့ၣ်, မ့ၢ်ဘၣ်ဃးလၢပဟးလူၤစါကွၢ်တၢ်ဖဲတၢ်ကီတၢ်ခဲလီၤ, မ့ၢ်ပကွၢ်လၢတၢ်ကီတၢ်ခဲကအိၣ်ယၤ, မ့ၢ်တၢ်ဒူတၢ်ကိးသ့ၣ်ကအိၣ်တမံၤမံၤယၤ, ပဟးလူၤစါကွၢ်ဆိဘၣ်ကီးတၢ်ကီတၢ်ခဲ ဒ်သိးခဲမနၤကီးတၢ်တကဲသးနီတမံၤဘၣ်န့ၣ် တၢ်တဲအီၤ, တမ့ၢ်လၢပအဲၣ်ဒိးလၢပသ့ၣ်ခိၣ်ဒီးအသံတမ့ၢ်ဘၣ်. အဝဲတဲယဲန့ၣ်ဝံၤလီၤဒီး နီၢ်ဖီသီန့ၣ်ကျိမဲာ်သၣ်န့ၣ်, တၢ်တဲအီၤဖးဘိကိး, နကတဲဆဲးယၤယဲန့ၣ်ဧါ တဲယၤမ့ၢ်တီ, တဲယၤမ့ၢ်လိၤ, နလဲၤထံၣ်တၢ်လီၤတိၢ်လီၤဆီအိၣ်မံၤမံၤယၤလၢလီၤပျံၤလီၤဖုးန့ၣ်. ဖးဘိကိးတဲမ့ၢ်ဘၣ်ဃးလၢတၢ်လီၤတိၢ်လီၤဆီလၢလီၤပျံၤလီၤဖုးဒ်တအိၣ်နီတမံၤမး, တၢ်မၤတၢ်လီၤတိၢ်လီၤဆီလၢလီၤပျံၤလီၤဖုးန့ၣ် အိၣ်တမံၤနၤတၢ်တဲအီၤ. ဟါ, နဒိလီၤတၢ်တဲအီၤဘိကိး, တၢ်လီၤတိၢ်လီၤဆီတၢ်လီၤပျံၤလီၤဖုးတကလုာ်န့ၣ်ဒ် သးလဲၤစါကွၢ်လၢနတအိၣ်ဘၣ်, တၢ်မၤအိၣ်တီတီဖဲသးမဲာ်ညါခါခါလီၤတဲဝဲဒၣ်. တဲကတၢၢ်လီၤအဝဲတကၢၢ်တၢ်ခံဒီးအဝဲက့ၤဃီၤ, က့ၤဃီၤလီၤအံၤ နီၢ်ဖီသီန့ၣ် ဆိကမိၣ်ဒၣ်ဒီးဖးဘိကိးတၢ်ကတိၤဘၣ်နၢ်ပၢၢ်လၢနၤ, လဲၤစါကွၢ်တၢ်ဒီး တၢ်လီၤတိၢ်လီၤဆီတၢ်လီၤပျံၤလီၤဖုးတအိၣ် အိၣ်လၢအမဲာ်ညါတခါ အဝဲဆိကမိၣ်ဆိကမိၣ်ကိၣ်နိးပှီၤဒီးအလီၤတိၢ်သံ, ဖးဘိကိး, နၤလီၤမ့ၢ်နတဲယၤန့ၣ်ဟါ, ပှၤဝဲပှံတၢ်နၤ ပှံတၢ်ဖးဘိကိးသ့ၣ်မၤတၢ်, မၤနၤတဘျီန့ၣ် အဝဲသ့ၣ်န့ၣ်ဟဲက့ၤဃီၤဖဲမ့ၣ်အူပူၤကီၢ်ထံးန့ၣ် ပှၤ တဘျီန့ၣ် အဝဲသ့ၣ်တဖုန့ၣ် ဆ့ၣ်နီၤဝဲလီၤလံ, ဆ့ၣ်နီၤတဲသကိးတၢ်ဘၣ်လၢကျီလၢကျါအီၤ ဒီးတၢ်အီၣ်တၢ်အီဖဲန့ၣ် တစဲးဖိတမှဲးဖိန့ၣ်, ဆ့ၣ်နီၤတဲသကိးနံၤနူၤ နံၤနူၤနံၤနူၤနီၤ, အဝဲပမ့ၢ်တဲလၢဖုန့ၣ် မုၢ်ဟါတုၤ, မုၢ်ဟါလီၤတုၤလီၤဒ်န့ၣ် တၢ်တၢ်ဖိတၢ်လံၤတၢ်တမံၤမးတသီၣ်ဘၣ်တၢ်အီၣ်မၤဘှဲၣ်ယုၢ် ကဘၣ် 7 နၣ်ရံၣ်ဘျဲၣ်လံ. တဘျီန့ၣ် တၢ်တဲပှၤဖါတံၢ်မိၤဆိန့ၣ် တၢ်လီၤတိၢ်လီၤဆီဘၣ်နၤဧၢ, တဘျီန့ၣ် ဖဲအဝဲသ့ၣ်သ့ၣ်အိၣ်ကျါန့ၣ် အဝဲတဲထီၣ်ဝဲဒၣ်နၤ, ဒုးဒၣ်ပှၢ်တဘ့ၣ်တၢ်ပှၢ်ဖးလီၤတိၢ်လီၤဆီနၤဧၢ, ဘၣ်ဒီးမ့ၢ်တၢ်ကကဲထီၣ်သးတမံၤမံၤဝဲဒၣ်. တဘျီဒီးမ့ၢ်ဘၣ်ဃးလၢဖါတံၢ်ဖးထီတၢ်တဲထီၣ်အၢဒီးတၢ်တဲအီၤဒၢဖု, ပှၢ်နပှၢ်တဘ့ၣ်ဒီးပှၢ်ဒီးဘှ့ၣ်တလၢလံဧါသၢ တၢ်န့ၣ် တၢ်လီၤတိၢ်လီၤဆီနၤဧၢ. တညါန့ၣ်ဘျီဒီး အသ့ၣ်ခိၣ်ဖုပှၢ်လၢကွၢ်ဃီၤဖါတံၢ်ဖးထီန့ၣ် ဒီးတၢ်တဲအီၤဒၢဖု, တၢ်လၢပှၢ်ဘှ့ၣ်အဘှီၣ်န့ၣ် ပှၢ်ယဲလဲၣ်ဘၣ်နၢ်ပၢၢ်လဲၣ်တၢ်တဲအီၤ. တၢ်လၢပှၢ်လၢအဘှ့ၣ်အဘှီၣ်န့ၣ် တၢ်တဲမ့မ့ၢ်ဒ်သိးလၢပှၢ်မုၢ်ဆ့ၣ်မုၢ်ဂီၤဒီး ပကတဲမးလၢဆၣ်ဖိကီၢ်ဖိမ့ၢ်တကိးဘၣ်ဒီး တၢ်ဖိတၢ်လံၤတၢ်ဟိတၢ်ဃီ တၢ်လၢအဂၤမ့ၢ်တကိးဘၣ်ဒီး မ့ၢ်ဘၣ်ဃးလၢတၢ်ဖိလံၤဖိဃၢ်တကံၤဖိဒွဲၣ်ဖိသ့ၣ်တဖၣ်န့ၣ် ကဘၣ်ပှ့ၤသီၣ်ဝဲက့ၤ နကနၣ်မး တၢ်တဲသုးခိၣ်ဖုဘၣ်တၢ်ဘှ့ၣ်မးတဘၢဘှ့ၣ် ပှၢ်ဘှ့ၣ်တပှၢ်တၢၢ်ဒီး မ့ၢ်ဘၣ်တဲတၢ်ကတိၤလၢပှၤ ကခိၣ်ကဖီမနၤကဖီ ယပျံၤထီၣ်မးတၢ်ကတၢၢ်ကတၢၢ်နၤဧၢ ဘျီန့ၣ်သုးခိၣ်ဖုဘၣ်နကနၣ်ဃီဝဲဃဲ အၢ နီၢ်နီၢ်နီၢ် ဒီးတၢ်ဘှ့ၣ်တၢ်ဘှီၣ်နၤဧၢ ဝံၤဒီးတၢ်ဘှ့ၣ်တၢ်ဘှီၣ်ယဲဒီး နတၢ်ဒ်မ့ၢ် မတၤဒုးကကဲထီၣ်သးတခါလဲၣ်နၤ တၢ်တဲအီၤ ဒိၣ်ဖု ဖါတံၢ်ပာ်ထီတဲအီၤတယာ်တဘၣ်ဘၣ်နၤ တၢ်တဲအီၤသုးခိၣ် ဘၣ်မနုၤဃိလဲၣ် တၢ်လၢပှၢ်တဘ့ၣ်ဒီးတဘ့ၣ်န့ၣ်တဒ်သိးဘၣ် တၢ်မၤပှၢ်ဘ့ၣ်ဘ့ၣ်န့ၣ် တၢ်ကၠိတၢ်ကမီၤန့ၣ်တဒ်သိးဘၣ် ပှၢ်ဘၣ်ဘ့ၣ်ဘ့ၣ်အီၤဒီး နကထံၣ်လၢအဝဲဒၣ်အိၣ်လၢတဲပြဲၢ်ပီတဃာ် တၢ်ဝံတၢ်နါ ဘၣ်ဘ့ၣ်ဘ့ၣ်န့ၣ် ကတိၤလၢဘီသိၣ်ဝံၤနၤ ဒ်သိးလၢပဟဲခီဂာ်ပှၤတဝီလဲၣ်န့ၣ်တဖျၢၣ်န့ၣ်မး တၢ်တဲအီၤ အဝဲတဲကတၢၢ်ယဲန့ၣ်ဝံၤလီၤဒီး အဝဲသ့ၣ်တဖၣ်န့ၣ် ကွၢ်သးမဲာ်သၣ်ယၢ်ဟီ ယၢ်ယၢ်နၤ တဘျီဖါတံၢ်ပာ်ထီတဲအီၤ တၢ်လၢကကဲသးဒီး ပတသ့ၣ်ညါနီတဂၤဘၣ် တၢ်တဲအီၤ တဘျီနၢ်ဖိသီတၢ်တဲအီၤ သ့ၣ်ညါဝဲသ့ၣ် ပှၤသ့ၣ်ညါဝဲအိၣ်တၢ်တဂၤတဲဝဲဒၣ် တၢ်မၤန့ၣ် အဝဲသ့ၣ်န့ၣ် တတဲပျးဝဲဘၣ် ဖါတံၢ်ပာ်ထီကွၢ်အီၤနၢ်ဖိသီမဲာ်သၣ်မတၤတဂၤသ့ၣ်ညါလီၤ ဒီးအိၣ်ဝဲသရၣ်ကၠီၤထ့တဂၤန့ၣ် သရၣ်ကၠီၤထ့န့ၣ် ကဘၣ်သ့ၣ်ညါတၢ်တမံၤမံၤတၢ်ဟီ ဟးလူၤစၢ်ကွၢ်တၢ်ဖဲမုၢ်ဘၣ်လီၤန့ၣ် တၢ်မၤဒီးအဝဲတတဲပျးဝဲဘၣ်တၢ်လီၤ တၢ်တဲအီၤ တဲန့ၣ် ပှၢ်မ့မ့ၢ်လၢဖးဃးန့ၣ် တၢ်ခိၣ်သးဒၣ်လဲာ်န့ၣ် တၢ်တတဲဘၣ်တၢ်ဘၣ်အိၣ်တကဲလၢၤဘၣ်နၤ ဒီးအဝဲကွၢ်ထီၣ်ဝဲနၢ်ဖိသီမဲာ် ဒီးတၢ်တဲအီၤသုးခိၣ်မုၣ် နတဲန့ၣ်ဘၣ်လီၤ တၢ်သရၣ်ကၠီၤထ့အဝဲမ့ၢ်ကဲသးမံၤမ့ၢ်တတဲပျးဝဲ နကွၢ်လၢအိၣ်မဟါတနံၤန့ၣ်မး တၢ်ဖဲတၢ်ကဲထီၣ်သးန့ၣ် တတဲပျးဝဲ ပၢတုၤလၢသးဘၣ်ဝဲဒၣ်ဒီး လါဆါကသီ ကဆီမးဒီးသးတယာ်ဘၣ်လီၤ ဝဲဒၣ်အဃိန့ၣ် တၢ်ဂ့ၢ်တၢ်ကျိၤလီၤတိၢ်လီၤဆီနၤဧၢ တဲသီကိးယၢ်လီၤန့ၣ် မ့ၢ်ဘၣ်ဃးလၢသုးခိၣ်ဖုဘၣ်တဲ တမံၤမံၤမ့ၢ်ပဒိးပဒ့ၣ်တဝဲ တဲကတၢၢ်န့ၣ် တၢ်တဲလၢပှၤနီၣ်လ့ၣ်ဖိလၢအကျါတၢ်ဒီး ဒ်သိးအဝဲထံၣ်ကၠိတၢ်လၢအယံၤနၤ ဝံၤတဝဲသုကွၢ်လဲၣ်န့ၣ် သုကွၢ်လဲၣ်န့ၣ် မ့ၢ်မတၤဒုးဟဲလဲၣ်န့ၣ်တခါလဲၣ် ဒီးကပြုၢ်ကပြီၤရၤလီၤနၤန့ၣ် ဝံၤတဘျီန့ၣ် နကွၢ်ယၤကွၢ်လံ နဆၢထၢၣ်ကွၢ်ယၤဆၢထၢၣ်ကွၢ်နၤဧၢ တဘျီန့ၣ် ကွၢ်ထီၣ်ဖဲတၢ်ခိၣ်တၢ်ဃၢၤန့ၣ် ဝံၤဒ်သိးတၢ်ကဟဲဝဲနၤဧၢ ကွၢ်ကၠိလၢအယံၤန့ၣ် ဝံၤ ဒီးတၢ်ကဲညါကပြုၢ်ပၢ် မ့ၢ်တၢ်ဟဲဘျီၣ် တၢ်ဟဲညါဃီဃာ်ဃီဃာ်ဒီးဒူၣ်ဒီးထၢနၤဧၢ ပှၤနီၣ်လ့ၣ်ဖိလၢအကျါဒီး အ့ၣ်ဒွဲၣ်ကစၢ်ကျီဘၣ်မတၤဒုးတခါန့ၣ်လီၤ. သ့ၣ်ဝဲဒ့ၣ်အီၤသ့ၣ်တဝဲဘၣ်ဒီးအခိၣ်အခီၣ်ဒီးဒုး ဒီးသ့ၣ်ဝဲဒ့ၣ်တခါ နီၢ်လါန့ၣ် အိၣ်ဒီးမ့ၣ်အူမ့ၣ်အူကဲၤထီၣ်ခါလၢတဘၣ်ဘၣ်လီၤတဝဲ. လိၣ်တၢ်တဲ မ့ၢ်သ့ၣ်ဝဲဒ့ၣ်မ့ၢ်ဝဲလဲၣ်န့ၣ် ကွၢ်ဖးထီၣ်ဖးထီယဲန့ၣ် ဘၣ်ဒီးထီၣ်ကျဲၤအသ့နၤ. လိၣ်တၢ်တဲမ့ၢ်လီၤတိာ်သံထီၣ်ကျဲၤထီၣ်ကျဲၤအခီၣ်အိၣ်အီၤန့ၣ်ကွၢ်ဒံး ဒီးမ့ၣ်အူဟးမ့ၢ်အါတဝဲ ဒီးထီၣ်ကျဲၤမးအခီၣ်တအိၣ်လၢမ့ၣ်အူဟးဒီးယီၤလီၤတဝဲ. ပှၤတညါလၢန့ၣ် နံၣ်နူနံၣ်နူ အါ ဖးဘိကိးကနၣ်ဒံးခိၣ်တၢ်ဃံဆါမးယဲနၤ တၢ်တဲအီၤခွါ သုတဲညံၣ်နီၤသုသးမနုၤလဲၣ် ကၠီသ့ၣ် တမံၤမံၤတမံၤဒီး သုကွၢ်မ့ၢ်ထံ တၢ်ဝဲန့ၣ်ကဲတၢ်ဘီ တၢ်ဘီနီၢ်သ့ၣ် တမ့ၢ်တၢ်ဘီကျိၤကျါဘၣ် တၢ်ဘီမ့ၣ်အူတၢ်တဲအီၤ တဘျီန့ၣ် အဝဲသ့ၣ်န့ၣ် ကွၢ်ထီၣ်မဲာ်သၣ်ချံကျိၣ်တၢ်တဂၤ တဂၤအုဒီးနီၤနီၤ တၢ်ဘီမ့ၣ်အူဒီးတဲဝဲဒၣ် တဘျီဒီးမ့မ့ၢ်ဘၣ်ဃးလၢဖါတံၢ်ဖးထီန့ၣ် ကွၢ်ဝဲဖးဘိကိးန့ၣ် တၢ်တဲအီၤတမ့ၢ်ဘၣ်ဖိဒိၣ် တၢ်ဒ်သိးလၢတၢ်ဘီမ့ၣ်အူန့ၣ် အကဟဲကဲထီၣ်သးန့ၣ် ကဘၣ်မ့ၢ်ဟဲကဲသးလၢပှၤကညီအိၣ်ဒီးအတၢ်အူတၢ်ပီတမ့ၢ်ဧါ ထဲန့ၣ်မးဒီး တၢ်ဘီမ့ၣ်အူန့ၣ် ကဟဲကဲထီၣ်သးဒီး တၢ်အံၤတၢ်ဘီမ့ၣ်အူသ့ၣ်တဖၣ်လီၤဃးလၢကဟဲဝဲဝဲတမ့ၢ် ဟဲဒီးကျဲလီၤဖဲလဲၣ် ဟဲကဲထီၣ်သးသ့တၢ်အီၤလဲၣ် တၢ်တဲအီၤဖိဒိၣ် တၢ်တခါန့ၣ်ဒ်တယာ်တဘၣ်ဘၣ်နၤ တၢ်တဲအီၤ ဘၣ်ဆၣ်သနာ်က့ဒီးခံမံၤတမံၤဒ်န့ၣ် သးသ့ၣ်ညါလီၤတံၢ်လၢတၢ်ဝဲဒ်ကဲဒၣ်တၢ်ဘီမ့ၣ်အူလီၤ. တဘျီဒီး သ့ၣ်ခိၣ်ဖုဘၣ်ကွၢ်ဃီဖးဘိကိးန့ၣ် တမ့ၢ်ဘၣ်တၢ်တဲအီၤဖိဒိၣ်ဘူးကိး နလဲၤသ့ၣ်ညါယီၤလၢကဲတၢ်ဘီမ့ၣ်အူန့ၣ် တဘျီဒီးဝဲကွၢ်ဃီသ့ၣ်ခိၣ်ဖုန့ၣ် အါ ပသ့ၣ်ညါသု မ့ၢ်ပှၢ် သ့ၣ်ညါဝဲသု တၢ်တဲအီၤသ့ၣ်ခိၣ် ဘၣ်မနုၤဃိလဲၣ် တၢ်သးဟးပျးဝဲဒၣ်သးကၠီထဲခံန့ၣ် ဖးယံာ်လံဒီး ဘၣ်ဃးတၢ်သ့တၢ်ဒီးသးတိၢ်ဘၣ်တဘျုးဘျီညါ သးနါပၢၢ်လီၤသ့ၣ်ခိၣ်အဝဲဒၣ် သ့ၣ်ခိၣ်ဖုပှၢ်ဧၢ တဲဝဲဒၣ် တမံၤမံၤတမံၤမံၤ နၤယၤ တၢ်ဘီမ့ၣ်အူတဲဝဲဒၣ် တဲကတၢၢ်လီၤန့ၣ် ပှၤသ့ၣ်တကွၢ်န့ၣ် ကွၢ်ဟဲဘူးထီၣ် ဘူးထီၣ်ပှၤပှၢ်ထံၣ်တၢၤကွၢ်ကၠိဖျါန့ၣ် တၢ်ဘီမ့ၣ်အူသပှၢ်ကတၢၢ်နၤဧၢ, ဒီးသ့ၣ်ခိၣ်ဖုပှၢ်မဲာ်သၣ်ချံကျိၣ်န့ၣ် ဒီးတၢ်တဲအီၤဖိဒိၣ်ဘူးကိး, တၢ်ဘီမ့ၣ်အူပှၢ်တၢၢ်လီၤမးဖိဒိၣ်, အါ တၢ်ဘီမ့ၣ်အူပှၢ်တၢၢ်ဝဲသ့ တၢ်တဲအီၤ အဝဲဒၣ် ယဲၢ် မ့ၢ်ပှၢ် အဝဲဖးတံၢ် အဝဲတဲလီၤန့ၣ် တၢ်တဲအီၤ သ့ၣ်ခိၣ်ဖုပှၢ်ဒီးပတြီၤယဲနၤဧၢ, တၢ်တဲအီၤဖိဒိၣ်ပှၢ်နၤ နဖးဖျဲးညါနၤဧၢ နဖးသ့ၣ်ညါနၤဖးဒိၣ်ညါမၢ နပျးသရၣ်ကၠီထဲခံဒီး ဘၣ်ယီၤဖးယံာ်လံသ့ ဒဝဲဒၣ် တၢ်သ့ၣ်တဖၣ်ဒီးသးကွၢ်ဃီၤဘျးန့ၣ် သးတယာ်ဘၣ် တၢ်မၤလၢပှၤကညီသူၣ်က့ၣ်သးလဲလၢသူၣ်က့ၣ်သးက့ၣ်သ့ၣ်တဖၣ်န့ၣ် သးကွၢ်သးက့ၣ်ဝံၤတဖျါဘၣ် တဲဝဲ, တဲကတၢၢ်လီၤဝဲကွၢ်ဃီၤနီၢ်ဖီသီဘျး, ကွၢ်ဃီၤနီၢ်ဖီသီလီၤဒီး နီၢ်ဖီသီအီၣ်ဘၣ်လံနၤ ပှၤရၤဒီးကဘၣ်တဲလၢယၤတၢ်ဟီနၤ, နီၢ်ဖီသီကွၢ်န့ၣ် မဲာ်သၣ်မၤလၢယုာ်လီၤနၤ ပှၤ မ့မ့ၢ်သရၣ်ကၠီထဲန့ၣ် ကွၢ်တၢ်ကလံၤကျါ ကလံၤကျါနၤ ပှၤတၢ်ဘီမ့ၣ်အူန့ၣ် ဟဲဘူးထီၣ် ဘူးထီၣ်ဘူးထီၣ် တၢ်ကဟဲဝဲသ့ၣ်သ့ၣ်ဒီး ပှၤတၢ်တဲအိၣ်လၢဘ့ၣ်လၢအဆံးလၢကယၤညါနၤဧၢ, အိၣ်လီၤဘိလၢဆံးလၢကယၤညါနၤဧၢ, တဘျီသရၣ်ကၠီထဲန့ၣ် တမၤယံာ်မၤနီၢ်သးလၢၤဘၣ်, စိလိာ်သးန့ၣ် ကဝီၤထီၣ်ဝဲဟးခိၣ်ကမူၣ်မ့ၢ်န့ၣ် တကဝီၤ ရိတၢ်အူတၢ်ပီလံ အိၣ်ဖှါ ဝဲန့ၣ် ဖါပျၢၤတလါတၢ်ကၠိဖှူလီၤထံန့ၣ် ဝံတၢ်တဲဝဲ မ့ၢ်ဘၣ်ဃးလၢဒ့ၣ်အသ့ၣ်န့ၣ် ဒီဒူၣ်ဒီထၢညီအိၣ်လီၤဖဲစုဒီးန့ၣ် အိၣ်လၢဘ့ၣ်ဆံလၢကယၤညါယ့ၣ်လီၤ. ပှၤ တၢ်တဲဝဲဒ့ၣ်အသ့ၣ်န့ၣ် ညီအိၣ်ညါတဘ့ၣ်တဘ့ၣ်ဘ့ၣ်န့ၣ် ပှၤလၢဝဲတဖှဲးန့ၣ် အတၢ်ဝဲဃာ်ပှၤကူပှၤကညီဒ်သိးကဟုကယာ်ပှၤကူပှၤကညီန့ၣ် တၢ်မၢလၢဝဲတဖှဲးန့ၣ် တၢ်တဲဝဲပှၤဒ့ၣ်သ့ၣ် ဘၣ်ဃးလၢတၢ်ဘီမုၢ်န့ၣ် ဟဲကတုၤန့ၣ် ဒ့ၣ်သ့ၣ်လၢဝဲတဖှဲးန့ၣ် ညီအိၣ်လီၤတဘိ ပှၤ ညီလီၤတဘျုး ဝဲတဘျုးကျါန့ၣ်နၤ အိ တၢ်တဲဝဲမ့ၢ်တၢ်ဘီဧါ မ့ၢ်ဒ့ၣ်သ့ၣ်ဧါ မ့ၢ်လူၤအ့ၣ်လူၤယုၢ် လူၤအ့ၣ်လူၤယုၢ်န့ၣ် ပှၤတပျုာ်ဒီးတပျုာ် တပျုာ်ဒီးတပျုာ် ပှၤတပျုာ်န့ၣ် တၢ်တဲဝဲဖးယံာ်နၤ ထီၣ်ထူၣ်တ့ၢ်နၤ ခံခီယၢ်ပၤဒုးမၤတန့ၢ်ဘၣ်နၤ မ့မ့ၢ်ဒ်သိးမုၢ်ဆ့ၣ်မုၢ်ဂီၤဒီး တၢ်လၢတၢ်ဘီဒီးမၤဝဲဒၣ်ဒ့ၣ်သ့ၣ်တနၢၤဘၣ်. ဘၣ်ဆၣ်သနာ်က့ ဆၣ်ဖိကီၢ်ဖိခံကလုာ် ဟဲကဲထီၣ်သးလၢတၢ်အူတၢ်ပီခံကလုာ်ဒဲးလီၤန့ၣ် ပှၤမၤသးထီၣ်ထူၣ်နၤ တဘျီန့ၣ် ဖါတံၢ်မိၤဆိန့ၣ်တဲထီၣ်န့ၣ် ပှ့ၤတဝဲဒၣ်တၢ်ဝဲတၢ်ဖးလီၤကမၢကမၣ်နၤဧၢ နကွၢ်ဒ့ၣ် ဒ့ၣ်သ့ၣ်သ့ၣ်ရၢၣ်မၤတၢ်ဘီတန့ၢ်န့ၣ်, တၢ်ဘီမ့ၣ်အူသ့ၣ်ရၢၣ်န့ၣ် မၤကဒီးဒ့ၣ်သ့ၣ်တန့ၢ်န့ၣ်နၤ တၢ်အံၤ ပှ့ၤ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  တၢ်ကဲတထံၣ်ဘၣ်နီတဘျီဘျီနၤဧၢ မ့ၢ်လီၤကမၢကမၣ်တၢ်လံ. ပှၤနၤ တဘျီန့ၣ် မ့ၢ်ဖးဘၢၣ်ကိးကွၢ်ဃီ တမံၤမံၤတမံၤမံၤဒီး သုတဘၣ်လိၣ်သ့ၣ်ဆံးသးဆံးရ့ တဲဝဲဒၣ် မ့ၢ်အိၣ်ဒီးသးကၠီထဲဒ်သးနၤ သးကၠီထဲဒ်မၤစၢၤနသုန့ၣ်လီၤ တၢ်သံတၢ်ပှၢ်နလိၣ်ပျံၤဘၣ် တၢ်တဲ ပှၤသ့ၣ်ခိၣ်ဖုဖးဒီးကွၢ်ဃီလံ ဒီးတမ့ၢ်ဘၣ် တၢ်တီဖိဒိၣ်ဘိကီး န့ၣ်နသ့ၣ်ညါရၤရၤမၤနၤဧၢ တၢ်မၤယဲယနာ်အီၣ်နၤနၤတၢ်တဘျီညါ အါ နနာ်အီၣ်ယၤဒ်တကမၣ်ဘၣ်နၤ တၢ်တဲအီၤဝဲဒၣ်မံၤပှၢ် ဟ့ၣ် အဖါတံၢ် အ sorry sorry တၢ်ခိၣ်ယိၣ်မးမးကိးဘၣ်နၤလၢမံၤပှၢ်မးမးဒ် စသးဘၣ်ဖှီၣ်နၤ တၢ်တဲအီၤသ့ၣ်ခိၣ် တမံၤမံၤမ့ၢ်န့ၣ် ခိးကွၢ်ဆိဝဲစၢၤတုၤလၢကတၢၢ်န့ၣ် ယၤနမၤဒ်သိးယၤဒ် ယၤဒ်ဖးဘၢၣ်ကိးဒ်သ့ၣ်ညါတၢ်ဖးတၢ်ညါတဲဝဲ မ့မ့ၢ်လၢနီၢ်ဘီၣ်န့ၣ် နံၤနၢမူလံ မူလံ မူလံ အတကိးမုၣ်အီၤဒ် နီၢ်ဖီသီက့ၤလီၤမံၤသၣ်ဘၣ်တပျၢ်နၤ ဝဲနၤ တဘျီဒီးဝဲဆိကမိၣ် ဖးဘၢၣ်ကိးဒ်တဲလၢပှၤယအိၣ်မုၣ်နီၢ်ပှၢ် ပှၤအဲၣ်တဘူၣ်နီၢ်ဘၣ် ပှၤမုၢ်ဆါခီန့ၣ် အဝဲတဲပသ့ထုးအထံၣ်အုၣ်တဘၢတအိၣ်ဘၣ်နၤ နီၢ်ဖီသီဒီးပှံၢ်ဒၣ်တကွၢ်လၢဒ့ၣ်သ့ၣ်လၢတၢ်ဘီဒၢးလိာ်သးလီၤဘၣ် ကွၢ်ဟ့ၣ်ဝဲဒၣ်ဖးဘၢၣ်ကိးတၢ်န့ၣ် ပှၤ တဘျီနီၢ်ဘီၣ်န့ၣ် ကွၢ်ဃီဒီးဖဲလဲၣ်တၢ်တဲအီၤခွါမုၣ် ပှၤကွၢ်ကွၢ်ကွၢ်ဒီး ပှၤကွၢ်လၢတၢ်ဘီဒ့ၣ်သ့ၣ်အ့ၣ်လိာ်သးလၢန့ၣ် ဒီးန့ၣ်နကွၢ်ဒီးဖးဘၢၣ်ကိးတၢ်န့ၣ်ဒုး မ့ၢ်နကွၢ်ဂ့ၤဟီ အါ တၢ်တဲအီၤခွါမုၣ် နဟးတဲနါကၠီဝဲယလဲၣ် ယအဲၣ်ကကဲဧါ တၢ်လၢအၢသံတၢ်လဲၢ်မ့ၢ်တၢ်ကၠူခိၣ်တၢ်န့ၣ် အဲၣ်တကဲဘၣ် ယကွၢ်ဆါသံယမဲာ်လီၤနၤဧၢ အဃိန့ၣ်တၢ်ပှၤကညီတၢ်လၢအါထီၣ်ကိာ်ပူၤန့ၣ် ပှၤထဲးဘၣ်လၢယသူၣ်ယသး ယမ့ၢ်မၤမ့ၢ်သ့ ယအဲၣ်ဒိးဒဲတပျုာ်မၤမဲာ်သၣ်န့ၣ် နီၢ်ဘီၣ်တဲဒီး တၢ်န့ၣ်မၤတဘၣ်ဘၣ် တၢ်တဲအီၤခွါမုၣ်ဧၢ တၢ်လၢပှၤတဲဝဲဒၣ် နဟးစဲးတၢ်အ့ၣ်န့ၣ် နယီၢ်ဘၣ်တၢ်အ့ၣ်လီၤ. ဘၣ်မနုၤဃိလဲၣ် ဒ်လဲၣ်ဒ်လဲၣ်ဂ့ၤန့ၣ် မုၢ်ဃၢ်မ့ၢ်ဝ့ၤဃ့နသွံၣ်ဒီး ပှၤကညီလၢနကဲးလၢ နတကဲးဘၣ်ဖဲလဲၣ် နတကဲးဘၣ် နသူၣ်ဟ့သးဟ့ နကွၢ်တမုာ်ဘၣ်လၢနမ့ၢ်ထံၣ်ဒီးန့ၣ် နဘၣ်အၢမၤသးမၤဒၢအၢပှၤကဲန့ၣ်တကလုာ်န့ၣ် နအဲၣ်ဘၣ်ညီကတၢၢ်လီၤ. အဲၣ်ဘၣ်ကန့ၢ်ဧါ တၢ်လၢအသံကွံာ် လၢအသံဒီးယတတဲဘၣ် အတဲဒ်အတၢ်ကိၢ်တဆူန့ၣ် နၤန့ၣ်ပှၤမုၢ်ပှၢ်အံၤ ယမ့ၢ်တဲဒ်အါ တတဲညါလီၤကွၢ်လဲၣ်န့ၣ်တဝဲ ပှၤဘျီန့ၣ်ပှၤကွၢ်န့ၣ် ပှၤဒ့သံဒ့ဒၢးလဲၤလၢ နၤဒၢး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 န့ၣ် ပှၤ မ့ၢ်ဘၣ်ဃးလၢဖါတံၢ် ဖးထီန့ၣ် ကွၢ်အ့ဒီးဖဲလဲၣ်နၤ တၢ်တဖှဲးဒုးလိာ်သးဒီးထီၣ်ထူၣ်တ့ဒီးတၢ်သံခီလီၤနီၢ်ပပာ်လီၤနၤယၤ ပှၤတဲယပျၢ်ဖိန့ၣ် ဒ်သိးလၢမူခိၣ်န့ၣ်ဖုၣ်လီၤဘၣ်ကဲ ကဲမူခိၣ်ဖုၣ်လီၤတစဲးတစဲးလီၤဒီး ပှၤလီၤဘၣ်သရၣ်ကၠီၤထ့စုလိၤနၤ သရၣ်ကၠီၤထ့ဖီၣ်လီၤအ့ မူခိၣ်ဖုၣ်လီၤတစဲးစဲးမုၢ် အါ သရၣ်ကၠီၤထ့သ့ၣ်ညါလံ တၢ်ဟ့ၣ်အီၤဆဲးနၤ တဘျီသရၣ်ကၠီၤထ့န့ၣ်စံးဘျုးလံ တၢ်ဘျုးတၢ်ဖှိၣ်ဒိၣ်မးလီၤ လၢနတဲပျးသးအနံၤန့ၣ် ဖါတံၢ်မိၤဆိဖးဘိကိးကွၢ်ဒီးဖီၣ်တၢ်တီ ဖိဒိၣ်ကၠီၤထ့ နတဲမရၤလီၤ သရၣ်ကၠီၤထ့ဒၣ်သးတဲဝဲညီနီၢ်ဘၣ် သးတဲသးကစၢ်ဒံးကျိၤဒံးကျါထီၣ်တဝဲဒၣ် တဘျီန့ၣ်သရၣ်ကၠီၤထ့န့ၣ် ဒဲးဘံၣ်အီၤစုလံ ရိးဆူထီၣ်ဝဲဒၣ် ပကတဲမၤဒ့သံထီၣ်ကၠိကမီၤနၤဧၢ သရၣ်ကၠီၤထ့န့ၣ် ရိးတၢ်အူတၢ်ပီန့ၣ် နံၤနူၤနံၤနူၤတပျၢ်ဝဲန့ၣ် မ့ၢ်ဘၣ်ဃးလၢဒ့သံသ့ထီၣ်ဒ် ပှၤ level ဆူထီၣ်လံနၤဧၢ ပမ့ၢ်တဲလၢ level အိၣ် 10 ဘၣ်ဃးပဝဲ 50 နၤဧၢ ပှၤဒ့သံနၤတၢ်ဒိၣ်လီၤမးယိာ်ယိာ်နၤဧၢ ဒိၣ်န့ၣ်တၢ်ဘီဖးဒိၣ်ညါညါ ပှၤဘျီန့ၣ် ဒ့သံသ့ထီၣ်န့ၣ် တၢ်တဲပှၤဆံးဃီၤဝဲအစုၣ်နၤဧၢ အစုၣ်န့ၣ် ဝံတၢ်ဘ့ၣ်ပှဲၤန့ၣ် ဖးဖျၢၣ်ဆံးဒီးဆံး ဆံးဒီးဆံး ဆံးဆံးဆံးတပျၢ်ပူၤန့ၣ် လၢတၢ်ပာ်ဖီန့ၣ် ဒ့သံအစုၣ်သ့ၣ်တဖၣ်န့ၣ် ဒ်သိးအထံသ့ၣ်တဖၣ်န့ၣ် အထုးသ့ၣ်တဖၣ်န့ၣ် ပှၤအိၣ်လၢတၢ်ပာ်ဖီန့ၣ် တကိၢ်လိၣ်နၤ တပျၢ်ပူၤန့ၣ် တၢ်ပိာ်ညါဖူ ဝံဒ့သံအစုၣ်သ့ၣ်န့ၣ် လီၤကၠီညါကၠူကၠီကၠူကၠီကၠူကၠီ လီၤဘၣ်ဖဲတၢ်ဘီသ့ၣ်တဖၣ်န့ၣ်လိၤန့ၣ် တုၤမ့ၢ်လီၤဘၣ်ဖဲတၢ်ဘီသ့ၣ်တဖၣ်န့ၣ်လိၤန့ၣ် တၢ်ဘီသ့ၣ်တဖၣ်န့ၣ် ဒီးမ့ၣ်အူသ့ၣ်န့ၣ် လီၤပညါကၠီကၠီ ကၠီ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 နၤ တဘျီန့ၣ် တၢ်ဘီ မ့ၢ်ဘၣ်ဃးတၢ်ဘီသ့ၣ်တဖၣ်န့ၣ် ဒ့သံန့ၣ် ပှ့ၢ်ယုၢ်လံ ဒ့သံန့ၣ် အီၣ်အီၣ် နၤအီၣ်ယၤအီၣ် နၤအီၣ်ယၤအီၣ်တပျၢ်ဖိန့ၣ် ဝဲမ့ၢ်ဘၣ်ဃးတၢ်ဘီမ့ၣ်အူသ့ၣ်တဖၣ်န့ၣ် လီၤမၢ်လဲၤကၠီ လဲၤကၠီ ဒ့သံအီၣ်ကျါ တကၠိဖိလီၤန့ၣ် ဒ့သံန့ၣ် က့ၤကဲဒီးဟီၣ်ခိၣ်မုၢ်ဟီၣ်ခိၣ်ကဒဲးဒီးလီၤမၢ်လၢကလံၤကျါနၤ ဝံ ပှၤနီၣ်လ့ၣ်ဖိလၢကျါတၢ်န့ၣ် ဝံ တဲဝဲဒၣ် ဝ့ၢ်သရၣ်ကၠီထံတၢ်နၢၤလံ, ဒ့သံၣ်နၢၤလံ ဒ့သံၣ်နၢၤလံ, ယူဟူ, ပှၤသူၣ်ခုသးခုန့ၣ်, ဝါ, ဖါတံၢ်မိၤဆိန့ၣ်တဲ, ဝံၤထီၣ်ဝဲဒ် စ့ထီၣ်ဝဲတထံၣ် ကတၢၢ်ကတၢၢ်ထီၣ်ဝဲတထံၣ်ဒၣ်အံၤ, တဲကတၢၢ်သရၣ်ကၠီထံကွၢ်, တၢ်တဲအီၤဖါတံၢ်ဧၢ, တၢ်ဝဲတကတၢၢ်ကတၢၢ်ဒံးဘၣ် တဝံၤတစ့ဒံးဘၣ် တၢ်ပီစးထီၣ်သးခီၣ်ထံးခီၣ်ဘိဒံးလီၤ တဲဝဲဒၣ်. ဖါတံၢ်ပာ်ထီၣ်နၢ်ဟူဒီး, အ့ၣ်ဒီးတၢ်တဲအီၤဖိဒိၣ်, ဒီးတဝံၤတစ့ဒံးဒုး နတၢ်ဒုးမံဘၣ်လၢၤဝဲလဲၣ် နတၢ်နၤညါအံၤဒုးနတၢ်အံၤဧါ, နတၢ်မတၤဒုးကဟဲကဒီးတမံၤလီၤတၢ်အံၤ, မတၤဒုးကဟဲကဒီးတမံၤလၢတယးတဘၣ်ဘၣ် တၢ်တဲတမံၤမံၤတမံၤန့ၣ် ကခိးကွၢ်စ့ၢ်ဘၣ်ဒံး. မ့ၢ်မ့ၢ်ခါလၢဖးဘိၣ်ကီးန့ၣ် တဲဒၣ်ပှၤသ့ၣ်တဖၣ်န့ၣ်လၢ သုတလိၣ်သူၣ်ဆံးသးက့ သုတလိၣ်ပျံၤတၢ်တဂ့ၤ, သးကၠီထံအိၣ်ဒီတဂၤညါ, သးနာ်လၢသးကၠီထံမ့ၢ်အိၣ်န့ၣ် တၢ်သံတၢ်ပှၢ်တၢ်အၢတၢ်သီတၢ်တဂ့ၤတဝါသ့ၣ်တရၢန့ၣ် ဟဲမၤဘိးဘၣ်မးတန့ၢ်ဘၣ် တၢ်ကၠီနာ်ယၤအံၤ. အသ့ၣ်ခိၣ်ဘုဟါကွၢ်လီၤဘျါ နံၤမုၢ်လံမုၢ်လံမုၢ်လံ, အဝဲသ့ၣ်ခိၣ်ကျဲၤခီခိၣ်ကျဲၤကျဲၤကျဲၤဒၣ် နီၢ်ဖီသီပၢ်န့ၣ်, နီၢ်ဖီသီအိၣ်သးပူၤ, နကတဲဖျဲးတဲတဲဒ်ယကွၢ်နၤနမုာ်ဘၣ် လၢကျီလၢကျါန့ၣ်, ဝါ ဖဲန့ၣ်တဖျၢၣ်ပူၤန့ၣ် ဒ်သိးလၢအယံၤန့ၣ် တၢ်ဟဲစံၣ်သီၣ်ညီတကျူ တကျူ တကျူ တကျူနၤ, တၢ်ဟဲစံၣ်သီၣ်သ့ၣ်တဖၣ်န့ၣ် လီၤဂာ်ဒီးစီၤဖိကီၢ်ဖိလၢပကတဲမးအခီၣ်လွံၢ်ခီသ့ၣ်တဖၣ်န့ၣ်နၤဧၢ, ဝါနၤတဖျၢၣ်ဝဲန့ၣ် ဖျါလၢအယံၤဒ်သိးမ့ၣ်အူတပူၤနၤဧၢ, အတၢ်ဟဲညါဘူးဒီး ဘူးဒီးသီၣ်ညါဒူကျူ ဒူကျူ ဒူကျူနၤ, ဝ့ၢ်တဘျီလၢန့ၣ် ပှၤသ့ၣ်တဖၣ်န့ၣ်ကွၢ် ဒီးဖျိမနုၤဒုးခါလီၤ ဝ့ၢ်မ့ၣ်အူဖးဒိၣ်တပူၤဒုး ဟဲထိလိာ်ခိၣ်လၢဒုးမၤဒီးကလဲၣ် သံဝဲသု သံဝဲသုနၤဝဲ ဝါ မ့ၢ်ဘၣ်ဃးလၢဖါတံၢ်မိၤဆိ ဖါတံၢ်ဖးထီအသ့ၣ်ခိၣ်ဖုပှၢ်ဝ့ၢ်တနီၤလံနၤ, ဒီးဖါဃုာ်ဖါဃးသ့ၣ်န့ၣ် ပဝ့ၢ်ကွၢ်သးမဲာ်သၣ်တဂၤမဲာ်သၣ်လီၤဝါလဲၤကၠီနၤ, မ့မ့ၢ်သရၣ်ကၠီထံန့ၣ် ကွၢ်ထံယၢ်ဟီ, ယတၢ်ဟဲစံၣ်ဘူးဒီး ဘူးဒီးဖဲထံၣ်တၢၤကွၢ်ကၠိဖျါန့ၣ် ပအၢၣ်လီၤလၢဘီနုာ်တဒုနၤ, ဝ့ၢ်ဘီနုာ်န့ၣ်တပြံဘီနုာ်ဘၣ်, ဒီးအလိၤန့ၣ်န့ၣ် တၢ်တဲဝ့ၢ်မ့ၣ်အူကဲၤထီၣ်ညါဒီဒီဒုနၤ ဝ့ၢ်ပှၤဝ့ၢ်ပှၤကွၢ် အ့ၣ် အ့ၣ် ကၢ်ကျိဘၢ နကွၢ်ဒ်ဘီနုာ်တဒုန့ၣ် တမ့ၢ်ဘီနုာ်ဖိသၣ်ဘၣ် ဘီနုာ်မ့ၣ်အူမၢတဲဝဲ, ဝ့ၢ်တနီၤနီၤကွၢ်ဒ် ဝ့ၢ်တၢ်ဒ်သံလၢသု သံလၢသုနၤနၤ ပှၤ တဘျီန့ၣ်တၢ်တဲမ့မ့ၢ်လၢ ဖါတံၢ်ဖးထီန့ၣ် အဝဲတဲ တၢ်ဒ်ဝံၤတၢ်လီၤလံ ဘီနီၤဒၣ်အံၤ, အဝဲတဲလီၤသ့ၣ်ခိၣ်ဖုပှၢ်န့ၣ် ကွၢ်ထီၣ်မဲာ်သၣ်ဒီးတၢ်တဲအဒိၣ်ဖု မတၤဒုးဝံၤတၢ်လီၤဒၣ်အံၤ ဝံၤတၢ်ဝဲ တၢ်တဲအီၤသ့ၣ်ခိၣ် ဘၣ်မနုၤအီၤလၢ ဒ်သိးဝဲပကဲဒၣ်မိၤဆိန့ၣ် ပသ့ၣ်ညါလီၤ ဘၣ်ဃးလၢတၢ်အစုၣ်အပျၢ်သ့ၣ်တဖၣ်, တၢ်လၢဘီနုာ်ဆၣ်ဖိကီၢ်ဖိတကလုာ်လၢဘၣ်တၢ်ကိးဒၣ်ဘီနုာ်န့ၣ် တၢ်သ့ၣ်တဖၣ်န့ၣ် အၢရၤမး အဒူအကိၤရၤမး, လၢဘီနုာ်သ့ၣ်တဖၣ်န့ၣ်အဃိန့ၣ် မိၤဆိန့ၣ်ကဘၣ်သံန့ၣ် ဒီဒီထၢလၢဘျၢၣ်သံဝဲဒၣ်သ့ၣ်တဖၣ်န့ၣ် မိၤဆိဝဲဘၣ်တဲမးဘီနုာ်န့ၣ် အဒူရၤမး, ယတဲပျးနၤတခါန့ၣ် ကဲဒၣ်ဘီနုာ်မုၢ်ဆ့ၣ်မုၢ်ဂီၤလီၤ. ဘၣ်ဆၣ်သနာ်က့လၢပဘၣ်ကွၢ်ဆၢၣ်မဲာ်ဒီးခါခါအံၤဒုး ဘီနုာ်ပျးလၢမ့ၣ်အူသ့ၣ်တဖၣ်န့ၣ် မ့ၢ်ဘၣ်ဃးလၢတၢ်စုတၢ်ကဝဲၤန့ၣ် တဲရ့ကျိချံပှၤသးမးနခးတန့ၢ်ဘၣ် တၢ်တဲအီၤ, တၢ်န့ၣ်ဝံၤတၢ်သပှၢ်ကတၢၢ်သု, ဒိၣ်ဖုဧၢ တၢ်သံဝဲသု နဒၣ်အံၤ ဝါ, တဲကတၢၢ်လၢဖးဘိၣ်ကီးတၢ်တဲအီၤကဲမုၢ်ပှၢ် တၢ်တဲအီၤကဲဖါတံၢ်, နတဘၣ်လိာ်သူၣ်ဆံးသးဆံးရ့တၢ်တဲအီၤ, တတဲပျးနၤလံ သရၣ်ကၠီထံအိၣ်လံဒီး နတနာ်သရၣ်ကၠီထံအီၤ, မ့ၢ်ပှၢ် အ့ၣ် ဖါတံၢ်, ပှၤဆဲးယီၢ်တၢ်ဃိလဲၤလိာ်ယဲနၤ ဖးဘိၣ်ကီးန့ၣ်, ဒီးတၢ်တဲအီၤမၤဖိ တၢ်တဲအီၤ တၢ်တဲအီၤဖးဘိၣ်ကီး တၢ်တဲအီၤဖိဒိၣ် သးနာ်ဝဲတဲဝဲဒၣ်, မ့ၢ်နာ်နီၢ်ဃိဒိၣ်တဲဝဲ, ပှၤမ့ၢ်သရၣ်ကၠီထံန့ၣ် ကွၢ်တၢ်ဟဲစံၣ်ဘူးဒီး ဘူးထီၣ်ဘူးထီၣ်န့ၣ် သရၣ်ကၠီထံန့ၣ် ဘူးဒီးတၢ်လၢအထၢၣ်ပူၤန့ၣ်နၤ, ထၢၣ်ဒိၣ်ဘီသိၣ်ဖးဂီၤတဒုနၤ ဘီသိၣ်မ့ၣ်အူဒုန့ၣ်, တဘျီန့ၣ် အဝဲရိးတၢ်အူတၢ်ပီလံ, A B C D E F G ပှၤရိးတၢ်အူတၢ်ပီဝဲန့ၣ် ဖးပျဲၢ်ဝဲလၢတၢ်မဲာ်ညါန့ၣ် ကဲဒၣ်တဲဘီသိၣ်ဖးဂီၤ, မၤကၠီဝဲတထံၣ် နစဲက့ၤဝဲဒၣ် ပကတဲမးဘီနုာ်မ့ၣ်အူတဒုန့ၣ်ဒံး တကၠိဖိန့ၣ် တၢ်တဲပှၤကိးထံန့ၣ် ကဲထီၣ်ဘီသိၣ်ဖးဒိၣ်ဒုနၤ, ဘီသိၣ်ဖးဒိၣ်န့ၣ် အတၢ်ဒိၣ်ထီၣ်မးယိာ်ယိာ်နဲသိးဘီနုာ်တဒုန့ၣ်နၤ, ပှၤဒုၣ်ဒါမ့ၢ်နဲနဲန့ၣ် နကသ့ၣ်ဂ့ၤ တၢ်တဲဘီသိၣ်တဒုန့ၣ် အတၢ်နဲနဲန့ၣ်ကလီၤနၤ, ပှၤတကၠိဖိန့ၣ် ဘီနုာ်ဟဲစံၣ်ဘူးဒီးဘူးဒီးဘီသိၣ်တဒုန့ၣ် ဘီသိၣ်မ့ၣ်အူန့ၣ် လဲၤစံၣ်တဖိန့ၣ်နၤ, လဲၤစံၣ်ဒီးစံၣ် လဲၤစံၣ်လဲၤစံၣ်နၤ, လၢလဲၤစံၣ်တုၤန့ၣ် တကၠိဖိန့ၣ် ဘၣ်ထဲးန့ၣ်သီညါဖဲန့ၣ် ထူ မ့ၢ်ဘီသိၣ်ပှၤ မ့ၢ်ဘီနုာ်ဘျၢၣ်သ့ၣ်ညါဘၣ်, တကၠိဖိန့ၣ် တၢ်သီညါထူ ထူ ထူ ထူန့ၣ် ဒီးအူဒါ ဒီးအူဒါဖဲန့ၣ် ဝ့ၢ် တနီၤနီၤကွၢ်ဒ်န့ၣ် တၢ်ကပြုၢ်န့ၣ် မ့ၣ်အူလၢဆံၣ်ထီၣ်မး လွဲၢ် လွဲၢ် လွဲၢ်နၤ ဝ့ၢ် ပှၤတနီၤနီၤကွၢ်ဒ်ပျံၤဒီးပျံၤယဲ တဘျီန့ၣ် ပှၤဟ့ၣ်ဂံၢ်ဟ့ၣ်ဘါဘီသိၣ်ဖးဂီၤဒ်န့ၣ်လံ ဝ့ၢ် ယၤမ့ၢ်နၤ ယၤမ့ၢ်နၤ ပှၤဟ့ၣ်ဂံၢ်ဟ့ၣ်ဘါလံနၤ ပှၤမ့မ့ၢ်သရၣ်ကၠီထံန့ၣ် ရိးဆူၣ်ဒီးတၢ်အူတၢ်ပီလၢလီၤ ဘီနုာ်ဒ်န့ၣ် ဂ့ၤဆူၣ်တပှၢ်လၢနၤ ပှၤတဘျီန့ၣ် တၢ်တဲခံဒ်န့ၣ် ပှၤတခွဲးခွးဖဲန့ၣ်တပျၢ်ဖိန့ၣ်န့ၣ် လၢဘျၢၣ်န့ၣ် ပှၤယဲန့ၣ် မ့ၣ်အူအ့ၣ်န့ၣ် ဖျိးန့ၣ်လိၣ် လ့န့ၣ်လိၣ် လ့န့ၣ်လိၣ်နၤ လၢမ့ၣ်အူအ့ၣ်ဖျိးန့ၣ် တၢ်တဲပှၤ မ့ၢ်ဘၣ်ဃးလၢဖျိးဖဲန့ၣ်ဒီး မ့ၣ်အူလၢကဲၤထီၣ်ဖဲန့ၣ် ဖျိးဖဲန့ၣ် မ့ၣ်အူလၢကဲၤန့ၣ် ဖဲတၢ်ကိၢ်တၢ်ဃၢၤန့ၣ် ကပြုၢ်ပာ်နၤ တဘျီညါကွၢ်ညါဖျါစ့ကြၢးကျါနၤ ဝ့ၢ်တနီၤနီၤတထံၣ်ဘၣ်သ့ၣ်ထီၣ်န့ၣ် ကွၢ်တၢ်တၢ်ကိးပူၤအီၤ ဘီနုာ်ဒူဖဲလဲၣ် ပှၤတရီကၠီၤထံန့ၣ်ကွၢ်န့ၣ် တၢ်ဘျၢတဘျၢ လူၤအ့တလူၤအ့ ဘျၢတဘျၢန့ၣ် ဘၣ်တပဲာ်ပဲာ်န့ၣ် တၢ်တဲဘီနၢၤန့ၣ် ဝဲခိးဝဲဒၣ်ဘီသိၣ်မၠိၣ်ဒ်န့ၣ် ဖျိးညါတဘိဘၣ် တၢ်မၤဘၣ်ဒ်တဘၣ်နီတမံၤဘၣ်နၤ. အတၢ်ဂဲၤထၢၣ်ဒီးလံ ဂဲၤထၢၣ်န့ၣ် ဘီသိၣ်န့ၣ် တဖိအ့လံ အါပဲာ်အါပဲာ်န့ၣ် အဝဲအ့ဘၣ်ဝဲဘီနၢၤကိးကျၢၢ်ခံန့ၣ် အ့ချၢး အတၢ်တဘၣ်တၢ်နီတမံၤယမးနၤ. အဘီနၢၤဒ်န့ၣ် အတၢ်ပံဖးပံဖးကျၢၤညါနၤနၤ. ပှၤတၢ်တခံဒ်န့ၣ် ခံကူခံကူပှၤထီၣ်ဘးလၢဒီဒီနၣ်ရံၣ်နၤ. ပှၤသရၣ်ကၠီၤထံကွၢ်လီၤမုာ်မး ဘီနၢၤတဒုဒ်ဘျၢတၢ်ဖးယံာ်လံ တထံၣ်လၢအဂံၢ်ဘါလီၤစၢ်ဘၣ်စ့နၤ. ပှၤဒ်သိးတၢ်ကဟုကယာ်တကၠိၣ်ကၠိၣ်နၤဧၢ တဲအဖိစၢ်န့ၣ်. တဘျီမးဒ်သရၣ်ကၠီၤထံန့ၣ် ကဘၣ်ဃုကျဲတဘိဘိ မ့တမ့ၢ်န့ၣ် ပှၤမၤယံာ်ယံာ်တကဲထီၣ်ဘၣ်နၤဧၢ ကဘၣ်ကွၢ်ဒ်မ့ၢ်ဘီနၢၤတဒုအတၢ်ဂံၢ်စၢ်ဘါစၢ်အိၣ်ဖဲလဲၣ်. တဘျီန့ၣ်သရၣ်ကၠီၤထံန့ၣ် ထုကဖၣ်သးကမဲာ်နၤလံ. ကဲ တၢ်တံာ်တၢ်တီကစၢ် တၢ်ဂ့ၤတၢ်ဝါကစၢ် ကစၢၢ်ကလိကစၢ် ထံကစၢ်ကီၢ်ကစၢ် ပှၤကစၢ်သ့ၣ်ဧၢ, အဒ်ယၤဒ်ယမ့ၢ်ဒၣ်သရၣ်ကၠီၤထံ သရၣ်တၢ်အူတၢ်ပီ ယမ့ၢ်ဒၣ်လၢၢ်တၢ်အခၢၣ်စး ဒီးမူခိၣ်အခၢၣ်စးလီၤ. အဃိန့ၣ် မ့ၢ်ဘၣ်ဃးလၢနၤတပၣ်လၢ်လၢ်လၢကဟုကယာ်တၢ်ဘီနၢၤတဒုန့ၣ် ဝံသးစူၤ ဆိဝဲကနသုခံ ဘၣ်မနုၤဘီနၢၤတဒုန့ၣ် ကဟဲမၤအၢမၤသီဘၣ်ဖုးပှၤဒီး ကကဲထီၣ်ဒီးတၢ်ဒဲးတိၢ်တၢ်ဒဲးဘးဒီး အဃိန့ၣ် ယမ့ၢ်ဒၣ်လၢၢ်တၢ်အခၢၣ်စး သုမၤကဲန့ၣ်ဒ်တသ့ဘၣ်. တကးဘၣ်န့ၣ် ဝံသးစူၤတဲပၠးသးအနံၤတထံၣ် မ့ၢ်ဘၣ်ဃးလၢဘီနၢၤတဒုန့ၣ် အတၢ်ဂံၢ်စၢ်ဘါစၢ်မနုၤလဲၣ် ဒ်သိးမၤကန့ၢ်အဂီၢ်န့ၣ် သးကဘၣ်မၤလၢကျဲဒ်လဲၣ်. ဝါ ဖဲန့ၣ် ထုကဖၣ်သးကမဲာ်တဖၠၣ်ဖိန့ၣ် ကလံၤဟဲအူညါဃူ, ကလံၤဟဲအူဒီးဃူလီၤဒီး ဒ်သိးတၢ်ပလၢၢ်ဘၣ်တၢ်ဃ့ထုကဖၣ်နၤဧၢ, တကၠိၢ်ဖိနၤလၢကဟုကယာ်ဝဲဒၣ် ပကတဲမးဘီနၢၤတဒုန့ၣ် အတၢ်သုးယၢသးလၢကၠီ, ပှၤဖဲန့ၣ်တပျၢ်ဃီန့ၣ် သရၣ်ကၠီၤထံကွၢ်ဃီၤတၢ်န့ၣ် ဘီနၢၤတဒုန့ၣ် အတၢ်ဂံၢ်စၢ်ဘါစၢ်လီၤဒၣ်ရဲၣ်နၤဧၢ, ကွၢ်ဖျါကြၢးကျါနၤ ဂံၢ်ဘါလီၤစၢ်နာ်က့သ့ၣ် တၢ်တဲဘၣ်ဃးလၢပှၤမၤဆူၣ်ဒီးတၢ်အူတၢ်ပီန့ၣ် အိၣ်ဒီးတဂၤက့ၤ, အဃိန့ၣ်သရၣ်ကၠီၤထံကွၢ် မ့ၢ်ကဘၣ်မၤဒီးက့ၤလဲၣ်, လၢန့ၣ်ဘီသိၣ်ဒုန့ၣ် အခွံခိၣ်လဲၤလိာ်တၢ်ဖဲန့ၣ်, တဖျၢၣ်ဖိန့ၣ် တၢ်ကလုၢ်သီၣ်လံ, ကဲ တၢ်လံ သရၣ်ကၠီၤထံဧၢ, မ့ၢ်ဘၣ်ဃးလၢဘီနၢၤတဒုန့ၣ် မ့ၢ်ဘၣ်ဃးလၢနၤသ့ၣ်တဖၣ်န့ၣ် တၢ်သုးယၢသးလံ, ဘၣ်ဆၣ်သနာ်က့ဒီး တၢ်ဂံၢ်ဆူၣ်ဘါဆူၣ်ဒုလီၤ. ခီဖျိလၢနၤအိၣ်လၢမူခိၣ်န့ၣ် ဟဲလီၤတဲာ်တပၤန့ၣ် အတၢ်ဒုးဆူၣ်ဒီးအတၢ်စိတၢ်ကမီၤ, နမ့ၢ်မၤလၢတၢ်စုတၢ်ကူးဝဲလၢမုၢ်ဆ့ၣ်မုၢ်ဂီၤဒီး ဘၣ်သ့ၣ်သ့ၣ်ဒီးနမၤတန့ၢ်ဘၣ်, တၢ်တဲအီၤ သရၣ်ကၠီၤထံကနၣ်ဃဲ အီ သီခါတလၢာ်အကလုၢ်မုၢ် နၤတလၢာ်တပၤန့ၣ်မုၢ် တၢ်တဲကဲ တၢ်တဲဖုတလၢာ် တၢ်တဲဖုနၤဧၢ, တမံၤမံၤမံၤမ့ၢ်သးကဘၣ်မၤက့ၤလဲၣ် ဒ်သိးပနၢ်တဒုကသံအဂီၢ်န့ၣ် ဘီနၢၤတဒုကသံအဂီၢ်န့ၣ် တၢ်စုတၢ်ကူးဝဲဒုး နကဘၣ်ပာ်ဖှိၣ်တၢ်သၢမံၤ တၢ်တဲအီၤ ဒီးမတၤဒုသၢမံၤလဲၣ် နကဲတဲပၠးဒ်လဲၣ်, တၢ်တမံၤန့ၣ် ဘၣ်ဃးဒီးလၢလၢၢ်ရၤကစၢ်ရၤန့ၣ် အတၢ်စိတၢ်ကမီၤ ကဲဒၣ်ဘၣ်ဃးလၢတၢ်ဂ့ၤန့ၣ် မၤအၢကဒါတၢ်သီ မၤနၢၤကဒါတၢ်အၢ တၢ်ဂ့ၤန့ၣ် မၤနၢၤတၢ်အၢ တၢ်တဲအီၤ ခံမံၤတမံၤန့ၣ် ဘၣ်ဃးလၢပှၤပိာ်မုၣ် အဝဲဒၣ် ပကတဲမးအထံကမျၢၢ်ဖိတဒၣ် ပှၤပိာ်မုၣ်ထံကမျၢၢ်ဖိဒီးနၢ်တပၢၢ်ဘၣ် ကိးကနၣ်စးပၠးခုခုဒံး, မ့ၢ်ဘၣ်ဃးလၢသၢမံၤတမံၤန့ၣ် ပှၤပိာ်မုၣ်လၢအစီအဆှံ ဒီးမ့ၢ်မၤတမံၤမံၤန့ၣ် ဘၣ်မၢလၢပှၤပိာ်မုၣ်အစီအဆှံဒီးန့ၣ် မၤလၢအစုလီၤ. တၢ်တဲနမၤလၢနကစၢ်စုတန့ၢ်ဘၣ် ထဲန့ၣ်မးလီၤ နမၤနၢၤက့ၤကန့ၢ်လီၤ. သရၣ်ကၠီၤထံန့ၣ်ကနၣ်ဘျါ အီၣ်ဘၣ်အခီပညီခဲလၢာ်နၤဧၢ သရၣ်ကၠီၤထံန့ၣ် တဘျီစံးဘျုးစံးဖှိၣ်သီခါတလၢာ်ဘျီ သီခါတလၢာ်န့ၣ် အကလုၢ်လီၤမးနၤ တဘျီန့ၣ်တၢ်တဲသရၣ်ကၠီၤထံန့ၣ် ကွၢ်ဃီၤဘီနၢၤတဒုလၢဘီသိၣ်ဒုန့ၣ် ပှၤခံကူၣ်လဲၤလိာ်ဖဲန့ၣ်နၤဧၢ တဘျီန့ၣ်သရၣ်ကၠီၤထံန့ၣ် ကွၢ်ဃီၤလၢနီၢ်ဘိၣ်မဲာ်သၣ်လၢနီၢ်ဖီသီမဲာ်သၣ်နၤ, ကွၢ်ဃီၤဝဲဘျးနၤဧၢ, နီၢ်ဘိၣ်န့ၣ် ဘၣ်လၢဝဲကွၢ်ဃီၤသရၣ်ကၠီၤထံမဲာ်သၣ်န့ၣ် တဘျီန့ၣ်ပှၤကွၢ်ဖှိၣ်ဃီၤဝဲသရၣ်ကၠီၤထံမဲာ်သၣ်နၤ, တဘျီလီၤဆီတၢ်ဒီးဖးဘၢၣ်ကီးနၤဧၢ, အဝဲအီၣ်ဝဲဘၣ်ယဲ, ဘၣ်ဒီးသရၣ်ကၠီၤထံဒုးကလိၣ်ဘၣ်တၢ်မၤစၢၤတမံၤမံၤနၤဧၢ, သ့ၣ်ညါယဲနၤဧၢ, ဖးဘၢၣ်ကီးန့ၣ် ဟဲကံၣ်ညါတီၢ်န့ၣ်တီၢ်န့ၣ် အၢဒီးတၢ်တဲကၠီၤထံ ကဲ, တမံၤမံၤတမံၤမံၤ နလိၣ်မတၤဒုးတၢ်မၤစၢၤလဲၣ်, နကဲတဲပၠးယၤတထံၣ် တၢ်တဲကၠီၤထံ, သးမၤစၢၤနၤ မ့ၢ်သုဒုးသးကမၤစၢၤနၤ တၢ်တဲအီၤကဲ ပှ့ၤဒံးဘူးကီး ကၠီဒုးလိၣ်ဘၣ်တၢ်မၤစၢၤနၤ, နမၤန့ၢ်ကၠီကသ့ဧါ, အါ သ့ဝဲသု ဒုးတၢ်ဘၣ်နီတမံၤ နကဲတဲပၠးဒ်တဝဲ, ကဲတမံၤမံၤတမံၤမံၤန့ၣ်, နလဲၤလၢဝဲဒၣ်ခွါမုၣ်ခံဂၤန့ၣ်အိၣ်တထံၣ် နလဲၤသံကွၢ်ဒ်မ့ၢ်အဝဲသ့ၣ်ခံဂၤန့ၣ် အလိၤကစဲကစီယဲဧါ တၢ်တဲအီၤ ဖးဘၢၣ်ကီးဝဲကနၣ်ဝဲနၢ်တပၢၢ်ဒီး တၢ်တဲအီၤကၠီထံ, နမ့ၢ်လဲၤဟးသံကွၢ်ဒၣ်ဆးကျးဒၣ် ပှၤခံဂၤန့ၣ်လိၤကစဲကစီတၢ်ယဲလဲၣ်, တအီလုၢ်ထံလုၢ်နိတဘျုးနံၤဘျုးသီလံ လိၤနၢအုၣ်နၢပူၤရၣ်ဒီး, နမ့ၢ်လဲၤလီၤဝဲထံကျိပူၤခဲခါဒံးဘၣ်ဒီး ညၣ်မ့ၢ်အိၣ်ဒီးညၣ်ထီၣ်ဖီနၤဧၢ, အဝဲတဲပၠးဝဲန့ၣ်နၤ, သရၣ်ကၠီထံကျိၤညါဝဲက့ၤကျၢၤ, အ့ အ့ ဒီးတၢ်တဲအီၤကၠီထံ နကျိၤဒီးခိၣ်တၢ်ဃံဘၣ်လဲၣ် တၢ်တဲအီၤဘုဒ့, ကၠီမ့ၢ်တဲနၤန့ၣ် ကနၣ်လိၣ်စးက့ၣ်စးကိၣ်ရ့တဂ့ၤ, တၢ်အံၤတမ့ၢ်တၢ်ဂဲၤလိာ်ကွဲအီၤနီၤ, လဲၤ, လဲၤဒ်သိး လဲၤသံကွၢ်ဝဲသ့ၣ်ခံဂၤန့ၣ် ဒ်သိးကၠီတဲနၤန့ၣ် မ့ၢ်အလိၤကစဲကစီယဲ, ဖးဘၢၣ်ကီးတယာ်တၢ်ခိၣ်တၢ်ခံတဖၣ်နၤ, ဖးဘၢၣ်ကီးဟဲညါတီၢ်န့ၣ်တီၢ်န့ၣ်, တၢ်တဲအီၤကဲမုၢ်ဂၤ, နီၢ်လၢဧၢ, တမံၤမံၤမ့ၢ်နကဲတၢ်ကဲခွါမုၣ်နီၢ်ဘိ, အကဲဒၣ်မ့ၢ်နသုခံဂၤအံၤ မ့ၢ်သုလိၤကစဲကစီယဲတဝဲ, အဝဲတဲလီၤဒီး ပှၢ်နၤ, မ့မ့ၢ်လၢနီၢ်ဖီသီန့ၣ်ဟီဒ်န့ၣ် အဝဲကနၣ်နၢ်တပၢၢ်ယဲဘၣ်နၤ, နီၢ်ဖီသီတၢ်ဒၣ်ကဲတၢ် တၢ်လုးမဲာ်တၢ်လါမဲာ်တၢ်လါအသံ, နဘၣ်ဟဲသံကွၢ်မးလၢယလူၤကစ့ကစီဧါ, ယတအီၣ်လုၢ်ထံဘၣ်ခံနံၤသီသၢသီနာ်က့သ့ၣ် ယကွၢ်ယလူၤဖျါကစ့ကစီဒိၣ်န့ၢ်နၤဒ့, လၢနၤနလူၤနၢအုၣ်တကးဝဲလၢနကိာ်ပူၤန့ၣ် ထွံၣ်အိၣ်ပယၤတဘျုးဒု, အဝဲတဲန့ၣ် ပှၢ်အဝဲဆိတံၢ်အဝဲဆိဖးဘၢကီၢ်န့ၣ် ဖးဘၢကီၢ်လီၤဖိသၣ်လၢာ်ဒၣ် ဆိကမိၣ်တၢ်လၢသးဘိ ပှၢ်ကၠီထံနီၤ ကၠီထံ နမ့ၢ်ယဟဲသံကွၢ်တၢ်ခဲအံၤ ပှ့ၢ်ပှၤဆိပသ့ထုးယၤဒ်ပှၢ်ယပှ့ၤဘိကလီၤလးနီၤ, တဘျီမ့မ့ၢ်လၢနီၢ်ဘိန့ၣ် ကနၣ်ခီတဘျီန့ၣ် အီၣ်ဝဲအခီပညီဘၣ်ယဲနီၤ ကဒၢကဒၢန့ၣ် တၢ်လၢတၢ်ဟဲသံကွၢ်နလူၤကစ့ကစီယၤဒီး အခီပညီလၢအဂၤဒီးအိၣ်ဒၣ်ဟီ, တဘျီနီၢ်ဘိန့ၣ် န့ၢ်မုၢ်လံ မုၢ်လံနီၢ်ဘိဒီးကွၢ်ဃီၤဒၣ် ဖးဘၢကီၢ်မဲာ်သၣ်န့ၣ်, ကဲဒၣ်တဲအီၤ ခွါဘၢကီၢ် နဟဲသံကွၢ်တၢ်တခါအံၤ နကၠီထံမ့ၢ်နဟဲသံကွၢ်, တဝဲသးကၠီထံမ့ၢ်သးဟဲသံကွၢ်တၢ်တဲအီၤ, တဲကနီၢ်ဘိန့ၣ် ဝဲထုးဃီၤဒၣ်နီၢ်ဖီသီလၢတၢ်ကတီၢ်ထဲ တၢ်တဲခွါမုၣ် နသုးလၢစဲးဝဲ, အဒိးဘၣ်လဲၤတၢ်တဲအီၤခွါမုၣ် ယကတအဲၣ်ဒိးလၢဖးဘၢကီၢ်လၢထံဧါ, လၢလၢကၠိဖိတဝဲ, နီၢ်ဖီသီန့ၣ် တၢ်တဲအီၤပီၣ်လီၤမ့ၢ်န့ၣ်, တမ့ၢ်ဘၣ် တၢ်တဲအီၤနတဘၣ်လိၣ်ပာ်ဒ့ပာ်ကမၣ်ဖးဘၢကီၢ်တဂ့ၤ တၢ်တဲအီၤ, တပာ်လိၣ်ပာ်ဘၣ်ဖးဘၢကီၢ်ယဲလဲၣ် အိၣ်ဟဲသံကွၢ်ဝဲပလူၤကစ့ကစီယဲၢ်, ပတအီၣ်လုၢ်ထံလုၢ်နိဘၣ်ဆၣ်သနာ်က့ဒီး ဘၣ်ယၤယဖျါကစ့ကစီဒိၣ်န့ၢ်အီၤဒံးမး ကဲကဲန့ၣ်ဒ်တမ့ၢ်ဘၣ် တၢ်တဲအီၤ, အဟဲသံကွၢ်နလူၤကစ့ကစီယဲၢ်န့ၣ် တမ့ၢ်ဒ်သိးတၢ်ဆိကမိၣ်ခါန့ၣ်ဘၣ်, တမ့ၢ်ဒ်သိးတၢ်ဆိကမိၣ်ဒၣ်ကဲမနုၤလီၤ, တဲဝဲဒၣ်နနၢ်ဟူအီၤ ဖုငွံသရၣ်ကၠီထံမ့ၢ်ဟဲသံကွၢ်န့ၣ်, ယဆိကမိၣ်န့ၣ် အဝဲတသ့ၣ်ညါယဲဘၣ် ဒ်သိးလၢသရၣ်အိၣ်ဒီးတၢ်အူတၢ်ပီသ့ၣ်တဖၣ်န့ၣ် တဟဲသံကွၢ်နၤလိၤလိၤဘၣ်, လၢနနံၣ်ထံးဘၣ်အၢ တနံၣ်ထံးဘၣ်အၢန့ၣ် တသံကွၢ်နၤယဲန့ၣ်ဘၣ် သံကွၢ်လီၤဘှဲလၢ မ့ၢ်နလူၤကစ့ကစီယဲၢ်ဧါ ယန့ၣ်လီၤတၢ်တဲအီၤ မ့ၢ်ဧါ, ဒီးတတဲဆိဝဲဒၣ်, တဲဆိယဲလဲၣ် ဒီးတၢ်တတဲသးလိၤလိၤမနုၤတဲဝဲ, နီၢ်ဖီသီတဲအီၤ, တဲလိၤနၤသ့ဝဲလဲၣ် ကနဲပှၤဟဲသံကွၢ်နၤနလူၤကစ့ကစီယိယိမး နအီၣ်ဝဲညီကသ့လီၤဒီး တၢ်ပှၤမ့ၢ်ဟဲသံကွၢ်နၤလၢနံၣ်ထံးဘၣ်အၢအီၤဒီး တၢ်န့ၣ်ဒုး နအီၣ်ဝဲညီလၢာ်လံဧါသ့နၤန့ၣ်, နီၢ်ဖီသီန့ၣ် သ့ၣ်ညါတဲဝဲဒၣ် တၢ်ဟဲသံကွၢ်န့ၣ်ဝဲပတယာ်တဘၣ်ယဲဘၣ် မ့မ့ၢ်ဘၣ်ဃးလၢနီၢ်ဖီသီကွၢ်အီၤနီၢ်ဘိၣ်မ့ၢ်ဒီး တၢ်တဲအီၤခွါမုၣ် နနံၣ်ထံးဘၣ်အၢအီၤ, တဲဝဲဒၣ်သးဝဲသးနံၣ်ထံးဘၣ်အၢဒီးလၢနၤမး, တဲဝဲဒၣ်သးနံၣ်ထံးဒီးသးတဘျုးထံဒုးတဟဲဒံးဘၣ်, မ့တမံၤမံၤတမံၤမံၤန့ၣ်, နလဲၤတဲကျၢၤဖးဘၢကီၢ်န့ၣ် တၢ်တဲအီၤ နလဲၤတဲအီၤလၢဂ့ၤဘၣ်ဘၣ်န့ၣ် တၢ်တဲအီၤ လဲၤတဲလၢမုၢ်မုၢ်န့ၣ်, လဲၤတဲအီၤလၢနလူၤကစ့ကစီန့ၣ်ဘၣ်လီၤ အတၢ်က့ၤတဲပၠးသရၣ်ကၠီထံလီၤ တကျၢၤဝဲက့ဘၣ် တၢ်တဲအီၤ နကွၢ်လၢပိၢ်စၢ်န့ၣ်မး, တၢ်ဆၢထၢၣ်ကွၢ်တၢ်အီပီအီပီအီရီအီရီလီၤဒီး နီၢ်ဖီသီန့ၣ် ဟဲက့ၤဃီတီန့ၣ်တၢ်န့ၣ်, တၢ်တဲဘၢကီၢ်န့ၣ် ဖးဘၢကီၢ်န့ၣ် ကလုၢ်ထုးကလုၢ်ထုးကလုၢ်, ဘၣ်လီၤနကလုၢ်မုာ်လီၤလီၤ တၢ်တဲအီၤခွါမုၣ်, ပှၤတဲမုာ်မုာ်ဝဲတဲမုာ်ယဲန့ၣ်, တၢ်တဲအီၤက့ၤတဲပၠးနကၠီထံန့ၣ် သးဝဲဒၣ်သးလူၤကစ့ကစီလီၤ တၢ်တဲအီၤ အဝဲဝၤလီၤခိၣ်ကြၢးကြၢး မ့ၢ်ပှၤတၢ်ဆါဒီးဖဲလဲၣ်ခိၣ်လဲၣ်နၤ ကိးဘျီကိးဘျီအ့ၣ်ကၠိၣ်အံၤန့ၣ် တဘျီညါအံၤ ကလုၢ်ကဖီလီၤဖိနၤ, ယကက့ၤတဲပၠး, ပှၤတဲလၢမုာ်လီၤ ဝဲတဲမုာ်လၢမုာ်ယဲလီၤနၤ ဖးဘၢကီၢ်န့ၣ်ဟဲက့ၤကံလံ တီန့ၣ်တီန့ၣ် ကၠီထံ ကၠီထံ, တဲဝဲဒၣ်မ့ၢ်ဘၣ်ဃးလၢယဲ မုၢ်ဂၤတဂၤန့ၣ် တဲဝဲဒၣ်အလိၤကစ့ကစီလီၤမး တဲဝဲဒၣ်, အမ့ၢ်အပှၤဘၣ်ပိာ် နမ့ၢ်မံၤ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 ဒုးကဲ, လဲၤကိးန့ၢ်သးဒံး လဲၤကိးန့ၢ်သးဒံး မ့ၢ်ဟဲလၢသးအိၣ်ကၠိဖိတဝဲ ဒီးမ့ၢ်လဲၤကိးဒီးလၢမုၢ်ဂၤတဂၤန့ၣ် တဘၣ်လဲၣ်, နီၢ်ဖီသီန့ၣ် ပှၤတတဲလၢယၤဘၣ်ဒီး, လဲၤကိးယမ့ၢ်တဲနၤန့ၣ်, ဖးဘၢကီၢ်လဲၤလံ ဖးဘၢကီၢ်ကိးဝဲဂၤအူ, နီၢ်ဖီသီကွၢ်နဂၤအူဒီးလံဧါ, ခွါမုၣ်မံၤန့ၣ်, ယသရၣ်ကၠီထံမ့ၢ်လဲၤလၢအိၣ်ကၠိဖိတဝဲ, ဒီးဘၣ်လီၤ, လဲၤမ့ၢ်တုၤသံဟဲလီၤ ကးက့ၤကးခိၣ်ယကျၢၤက့ၤဘၣ် တဲဝဲဒၣ် ပှၤမ့ၢ်ယဟဲတဲနၤ ယဟဲသံကွၢ်နၤဒီး, လဲၤလဲၣ်န့ၣ် နသ့ၣ်ညါတၢ်တၢ်လီၤ နီၢ်ဖီသီကွၢ်ဃီမဲာ်သၣ်ဘျးခံဂၤန့ၣ် အိၣ်လၢသးပူၤလီၤ, တဲမုာ်လိာ်သးနၢ်ကုသ့ၣ် မုာ်ဖဲတကၠိၢ်လီၤယံၤလီၤဘၣ်ဒီး တဲဘိစီန့ၣ် တဲလိာ်သးဘၣ်, နီၢ်ဖီသီဟဲက့ၤလံ ဟဲက့ၤဖဲသရၣ်ကၠီထံဒီး တၢ်တဲအီၤဖျီၣ်ခွါထံ, နကိးထံၣ်သးဘၣ်မံၤမံၤဝဲနၤ, နတၢ်တဲအီၤခွါမုၣ်ခါခါဒုးသးလိၣ်ဝဲနတၢ်မၤစၢၤနၤ, ဒီးလိၣ်မတၤဒုးတၢ်မၤစၢၤလၢနကဲတဲသ့ ဒီးမၤစၢၤနၤမ့ၢ်သ့ဒီးပကမၤစၢၤနၤဝဲနၤတထံၣ်, ဒီးနကဲစ့ဂ့ၤန့ၣ်အဘီနုာ်တဒုန့ၣ်ထံၣ်ဧါ, ဟါ စ့န့ၣ်နၤဘီနုာ်, ဒီးပနီၢ်ပိာ်မုၣ်ဆံးဆံးဖိ ဒီးပကလဲၤမၤလၢဘီနုာ်ဒီဒီဒုးပဒုးနုာ်ဝဲလဲၣ် တၢ်တဲအီၤခွါ, နတၢ်မ့ၢ်နကိၣ်နမၤတၢ်ယၤ ယမၤတဘူၣ်ဘၣ် တၢ်တဲအီၤ ယကွၢ်မးယပျံၤလံဒီး တမ့ၢ်လၢယမၢနလဲၤဒုးလၢနီၢ်ကစၢ်ယဲန့ၣ်ဘၣ်, အဃိန့ၣ် ယကမၢမၤလၢအကၠိလၢအယံၤန့ၣ်နတၢ်လီၤ တၢ်တဲအီၤ, နမၤသ့ဧါ, ဒီးနမံၤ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 န့ၣ် ကဲတဲပၠးသ့ တၢ်တဲအီၤ, မ့ၢ်ဘၣ်ဃးလၢတၢ်စုတၢ်ကဝဲၤဒုး သးအိၣ်သးဃုာ်ဘၣ်ခံခါန့ၣ်န့ၢ်လံ တဲဝဲဒၣ် တၢ်မၤနကဘၣ်သူလၢနစုမး ယသူလၢယစုဒုးတန့ၢ်ဘၣ် တၢ်တဲအီၤ ထဲခဲတစဲးအိၣ်, ဒီးဘၣ်မၤယလီၤတဲဝဲဒၣ်, တလိၣ်ဘၣ်တၢ်တဲဝဲဒၣ်, တဘျီန့ၣ် သရၣ်ကၠီထံန့ၣ် ထုးထီၣ်ဝဲအဂ့ၢ်တဘိန့ၣ်လံ, ထုးထီၣ်ဝဲအဂ့ၢ်တဘိန့ၣ် အဝဲရိးဝဲတၢ်အူတၢ်ပီလံ, ရိးတၢ်အူတၢ်ပီန့ၣ် နံၤနူ နံၤနူတဖျၢၣ်ဖိန့ၣ် တၢ်တဲဝဲဒၣ်, ကဲထီၣ်ဝဲဒၣ်လၢချံၣ်တခိၣ်န့ၣ် အပျံၤတအိၣ်အဘိတအိၣ်န့ၣ် ပှၤတဘျီန့ၣ်ဟ့ၣ်လီၤဝဲနီၢ်ဖီသီန့ၣ် အံၤတၢ်တဲအီၤခွါမုၣ်, ဖီဃးချံၣ်တဘိ ချံၣ်တခိၣ်ဒံး, တနီၢ်ဖီသီဒီးကွၢ်ဒီး ဒီးဖဲလဲၣ်တၢ်တဲအီၤခွါ, နချံၣ်တခိၣ်ဒီးအဘိတအိၣ်အပျံၤတအိၣ်ဒီးခးသ့ဖိလီၤနၤဧါ, အိ မ့ၢ်ဖးဘိကီၢ်န့ၣ် အိၣ်လၢတၢ်ကတီၢ်ထဲန့ၣ် ပှၤတၢ်ခိၣ်သးတကဲလၢဘၣ်သးတဲနၤ တဲတသ့ဘၣ်နၤ တၢ်မၤခါခါဒီးနီၢ်ဖီသီန့ၣ် ဘၣ်မၤစၢၤတၢ်မး တတဲဝဲဘၣ်နၤ မ့ၢ်တဲတၢ်ကမၤတၢ်မံၤမံၤဟါ, တဘျီနီၢ်ဖီသီန့ၣ် ကွၢ်ဃီ ဖးဘိကီၢ်မ့ၢ်သးဘျး နထံၣ်န့ၣ် တၢ်လၢ ယၤနာ်က့သ့ၣ် နတဲလၢယဘျုးယဖှိၣ်တအိၣ်ဘၣ် နထံၣ်ဧါ ပှၤမၢယၤသ့ယ့ၣ်. နီၣ်ဂ့ၤလၢနီၣ်လီၤအဲၣ် နကလုၢ် နီၢ်ဖီသီနံၤမုၢ်လံမုၢ်လံ, ဘၣ်အိၣ်ယဲန့ၣ်သၢ, ဟလီၤခွါ မၤဂ့ၤယလီၤတဝဲ, သရၣ်ကၠီၤထ့ဒီးကဲ ခိးကွၢ်ခိၣ်ဒိနီၤ, တဘျီသရၣ်ကၠီၤထ့န့ၣ် ဃ့တၢ်မၤစၢၤလၢလရာ်ကစၢ်လံ, ကဲလရာ်ကစၢ်ဧၢ, ခါခါန့ၣ် ယလိၣ်ဘၣ်နတၢ်မၤစၢၤ မ့ၢ်ဘၣ်ဃးလၢဘီနၢၤတဒုန့ၣ် မၤအၢမၤသီတၢ် ကမၤသံမၤဂီၢ်ပှၤကူပှၤကညီ, ခါယလိၣ်ဘၣ်နတၢ်စိတၢ်ကမီၤ ဝံသးစူၤဟ့ၣ်သါဘၣ်ယၤတက့ၢ် ဝဲဒၣ် သရၣ်ကၠီၤထ့န့ၣ် တူၢ်ပာ်သးကမဲာ်တဖျၢၣ်ဖိန့ၣ် ဖဲသရၣ်ကၠီၤထ့စုလိၤန့ၣ် တၢ်တဲပှၢ်ပၢၢ်ဒီးလၢချံၣ်ဘိတဘိနၤ, ပှၤကွၢ်ကွၢ်ကွၢ်လီၤ, သရၣ်ကၠီၤထ့ဖျီၣ် ပျၢ်ဘိတဘိန့ၣ်အိၣ်ဖျီၣ်, ဟဲပၢၢ်လၢသရၣ်ကၠီၤထ့စုလိၤမး, လၢအဂၤတၢ်တဲလီၤနံၤဒၣ်ယဲန့ၣ် သ့ၣ်ညါမး သရၣ်ကၠီၤထ့ပျးမံၤလံအီၤဒီးတဝဲ, ပျးမံၤလံ ပျးမံၤလံ ကွၢ်ဒံးတဝဲ, ပှၤကွၢ်လံန့ၣ် သရၣ်ကၠီၤထ့န့ၣ် ဟ့ၣ်ဃီနီၢ်ဖီသီန့ၣ် ကဲတၢ်တဲခွါမုၣ်ဧၢ, နဖံးဒီးဘၣ်ဘၣ်နီၤ ယမ့ၢ်မၢနခးန့ၣ်ခးအီၤ ဒီးတၢ်ခါဒီးကဲလဲၣ်ဒီးခးဒီးသံဒီး ကအိၣ်လၢသးပူၤဒီးတၢ်ပှၤတဂၤဟ့ၣ်ခးသးချံတခါ အပျံၤတအိၣ်မနုၤတအိၣ်မးဒီးကဲလဲၣ်နၤဒၣ်, တဘျီသရၣ်ကၠီၤထ့တၢ်ကဲခွါမုၣ်, တမံၤမံၤမ့ၢ်မ့ၢ်န့ၣ်, ဒုးလီၤနထူပျၢၤထံန့ၣ် တဲဝဲဒၣ်, ဒုးလီၤတတီပျၢ်တဘိန့ၣ်အခိၣ်န့ၣ် တဲဝဲဒၣ်, နီၢ်ဖီသီဒီးမၤပိာ်ထွဲယဲလၢ ဒုးလီၤဝဲထူပျၢၤထူပျၢၤထံတစဲးဖိလီၤဒီး ဝဲဒုးတတီပျၢ်ဘိခိၣ်ထီန့ၣ်, ဒုးထီၣ်ဖဲပျၢ်ဘိခိၣ်ထီန့ၣ် တကၠီဖိန့ၣ် ပျၢ်ဘိတဘိန့ၣ် ကပြုၢ်ထီၣ်ဘီက့ၤကျါန့ၣ် ဝံၤလီၤကမၢကမၣ်န့ၣ် ဝံၤကၠီၤထံသးယဲနၤ, ဖးဘိကိးကွၢ်ယၤဟီ, ယၤဟီ, မုၢ်ဂၤလၢကျိၤလၢကျါမၢသ့မုၢ် ပှၤတဘျီန့ၣ် သရၣ်ကၠီၤထ့န့ၣ် ကွၢ်ဃီၤလၢတၢ်ခံဒ်န့ၣ် ခံခူလီၤဖဲန့ၣ် သီညါတူၤတကူတၤတကူတၤ, ဝ့ၢ်ပိာ်ဖးသးဒီဖဲန့ၣ်ကလါနၤဧၢ, တဘျီသရၣ်ကၠီၤထ့န့ၣ် ကိးက့ၤဘီသိၣ်ဖးဂီၤဒ်န့ၣ် ကဲဒၣ်တဲဘီသိၣ်ဖးဂီၤဧၢ ဟဲက့ၤ နမူဒါက့လံ ပှၤတဲကတၢၢ်လီၤန့ၣ် သရၣ်ကၠီၤထ့ရိးတၢ်အူတၢ်ပီတဖျၢၣ်ဖိန့ၣ် ဘီသိၣ်တဒုန့ၣ် တၢ်ဟဲက့ၤလီၤတဲာ်ဖဲစုညါသးပူၤနၤဧၢ, ဟဲက့ၤလီၤတဲာ်ဖဲစုညါသးလီၤ သရၣ်ကၠီၤထ့န့ၣ် ပုၢ်နုာ်ဖဲထၢၣ်ပူၤန့ၣ်, ပှၤမ့ၢ်ဘၣ်ဃးလၢဘီနၢၤတဒုန့ၣ် ပှၤပၢ်ဆိကမိၣ်လၢသရၣ်ကၠီၤထ့တၢ်တဒုန့ၣ် တၢ်ဟ့ၣ်စိလီၤလၢ တကၠီဖိန့ၣ် ထိးအခိၣ်လၢနီၢ်ဖီသီန့ၣ် ဟဲကံၣ်တၢ်ဖိဒီးဟဲကံၣ်တဖိလံ, ဝဲကံၣ်ဘူးထီၣ်လီၤန့ၣ် နသရၣ်ကၠီၤထ့တၢ်ကဲတၢ်တဲအီၤခွါမုၣ်ခါ တဘျီညါနီၢ်ဖီသီန့ၣ် စုတနီၤခိၣ်တနီၤပျံၤတပှၢ်တၢၢ်န့ၣ်, တနီၣ်ခးချံတနီၣ်ခးပျၢ်လၢနၤဧၢ, အီတၢ်တဲဝဲဒၣ် ဝံၤတဘျီပှၤဂုၤပှၤဂၤသ့ၣ်တဖၣ်န့ၣ် ကၠီထံသးလၢာ်လံနၤဧၢ, တဘျီန့ၣ် အဝဲပျံၤတပှၢ်တၢၢ်န့ၣ် ပျၢ်ဘိလီၤတဲာ်နၤ, ပျၢ်ဘိလီၤတဲာ်န့ၣ် တၢ်တဲလီၤကမၢမးယဲ ပျၢ်ဘိန့ၣ်တလီၤတဲာ်ဒ်လီၢ်ခိၣ်ဒံးဘၣ် လၢစုတပျၢ်န့ၣ်လီၤတဲာ်ဝဲတၢ်ဖးဖီန့ၣ် ဘၢတၢၢ်ဖဲန့ၣ်နၤ, သရၣ်ကၠီၤထ့န့ၣ်ဟံးနီၣ်လီၤလံ တၢ်တဲအီၤခွါမုၣ်ခါတဲဝဲဒၣ်, နတခးဘၣ်ဒီးတသ့ဘၣ် နီၢ်ဖီသီန့ၣ် ကွၢ်ဒၣ်ကလံၤလၢဝ့ၢ်ပျံၤတၢ်တနီၤနီၤလံ ဒီးကဘၣ်မၤတၢ်ကလဲၣ် တၢ်ပျံၤအဆ့တၢ်န့ၣ်မ့ၢ်လီၤ တၢ်တနီၤနီၤတုၤလၢနပျံၤလၢပှၢ်တၢၢ်လၢနနီၢ်ခးတၢ်က့ဘၣ် နစုစိၣ်ခီစိၣ်ကၠီလဲၤသးက့န့ၣ်အိၣ်မး, ဖးဘိကိးကွၢ်တၢ်မၤတသ့မၤတဘၣ်လီၤနၤ ဟ့ၣ်ကျဲဃုထၢဒိၣ်လၢၤဘၣ်, ဖးဘိကိးဟဲထီၣ်လၢ နီၢ်ဖီသီမဲာ်သၣ်န့ၣ် တၢ်တဲအီၤခွါမုၣ် I'm so sorry န့ၣ်နၤ, ပှၤတဘျီန့ၣ် ဖးဘိကိးန့ၣ် နမူလၢတၢ်ခိၣ်ကွံာ် နမူဒ်န့ၣ် နီၢ်ဖီသီပှံဒီးဒ်န့ၣ် တၢ်တဲအီၤဖးဘိကိး, အဝဲပှံဒီးန့ၣ် အဝဲပညိၣ်ပျၢ်န့ၣ်လိၤလိၤဖဲဖးဘိကိးန့ၣ်, ပှံဒီးန့ၣ် ဖးဘိကိး ဟ့ၣ် ခွါမုၣ် ခွါမုၣ်ယဲန့ၣ်သ့, မၤတသ့ယဲလဲၣ်, အိၣ်နဟဲ kiss me ယဲန့ၣ် ပ့ၢ်ဝဲလဲၣ်နၤ တၢ်တဲအီၤ, တဘျီဒီးဝဲဖဲဒီးချံနၤ အဝဲဖဲဒီးချံလၢဘၣ်ဘၣ်န့ၣ် တၢ်တဲအီၤဘီနၢၤတဒုန့ၣ်ဒီး ဘီနၢၤတဒုက့လီၤ ဟဲက့ၤလိၤဖဲဖးဘိကိးလီၢ်ခံန့ၣ် ဖးဘိကိးကွၢ်အတၢ်လိၤလံမုၢ် ဖးဘိကိးန့ၣ်ယီၤစီၤသးဟဲ, တဘျီန့ၣ်နီၢ်ဖီသီန့ၣ်ပျၢ်လံ လၢပျၢ်အဂီၢ်န့ၣ် တၢ်တဲဖးဘိကိးန့ၣ် ပှၢ်စိလီၤသးလံ လၢခံနီၣ်ဖရိန့ၣ် ပျၢ်ဘိတဘိန့ၣ် လဲၤတီတီ ဘီနၢၤဒုန့ၣ် ခိၣ်သၣ်ဃံဒီးခိၣ်သၣ်ဃံန့ၣ် ထူ လၢပအိၣ်ဒ်န့ၣ် ပအိၣ်ဒီးဆဲးတဲာ်န့ၣ် ခံဒံသၢဒံ ထူ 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 ဝ့ၢ်မ့ၣ်အူလၢ်ဖျိးန့ၣ် ပူၤက့ပူၤကီပူၤက့ပူၤကီတဖျၢၣ်ဖိန့ၣ် ဘီနၢၤဒုန့ၣ်လီၤမၢ်နၤ, လၢလီၤမၢ်န့ၣ် နီၢ်ဖီသီဒီးဖးဘိကိးဂ့ၤန့ၣ် အဝဲသူၣ်ခုသးခုတပှၢ်တၢၢ်မ့ၢ်သးပ့ၤနီၣ်သးသ့ၣ်ညါဘၣ်, ပှၢ်နီၢ်ဖီသီန့ၣ် အဝဲဖုစးထီၣ်လၢ ပကတဲမး ဖးဘိကိးလိၤန့ၣ်ကး ဖးဘိကိးဒီးကၠီၤယံလီၤ လၢကျိၤလၢကျါကၠီၤဖှံကၠီမီ ပှၢ်တၢ်န့ၣ်တဃၢန့ၢ်ကျီၢ်ညၣ် 1 ကံလိယံဘၣ်, ပှၢ်ဖီဃုတပှၢ်တၢၢ်န့ၣ် သူၣ်ခုသးခုနၤ အိၣ်နီၢ်ဖီသီပာ်ကွၢ်တၢ်ကတီၢ်တ့ၢ်ကၠီထံမၤသးနၤ, တဘျီဟ့ၣ်ဝဲဆဲးနၤ, တကိးကၠိန့ၣ်ကိးကၠိဖိမုၣ်တဘုမၤဝဲ အဝဲမၤဝဲဒၣ်ဖိမုၣ်န့ၣ်အီၣ်ဘၣ်နၤဧၢ, အဝဲကွၢ်လီၤ ဖးဘိကိး ဘၣ်ဖီၣ်ယၤဘၣ်ဘၣ်န့ၣ်ဘၣ်လီၤဟါ, ပျၢ်က့ၤယၤ ပျၢ်က့ၤယၤ, အဝဲညိလီၤဆူ ညိဆူလီၤန့ၣ် ပှၢ်ပှၤအုးပှၤဝါန့ၣ်ပှၤကွၢ်လၢဖးဘိကိးနီၢ်ဒီဘိကန့ၣ် ကလံၤကျါ ကလံၤကျါနၤဧၢ, ပှၢ်မ့ၢ်ဘၣ်ဃးလၢအပျၢ်တဘိန့ၣ် ခးဝဲဝံၤလီၤဒီး တၢ်လီၤမၢ်စ့စ့မီၢ်တယၤတဘၣ်နၤဧၢ, ပှၢ်နီၢ်ဖီသီနာ်က့သ့ၣ်တၢ်တဲဝဲ မဲာ်ဆှးဒုးမဲာ်ဆှးယဲၢ်, ဘၣ်ဆၣ်သနာ်က့ဒီး ပှၢ် မ့ၢ်နၤငဲၤဒ်တသ့ဘၣ်နၤဧၢ, မၤဟီၣ်ကးတသ့ဘၣ်နၤ, အဲၣ်ဒိးနၢၤဖးဘိကိးနၤဧၢ, အဝဲပှံၢ်ထီၣ်တၢ် ဆဲးပှံၢ်ထီၣ်သးနၤဧၢ, တၢ်တဲဖးဘိကိး တၢ်လၢအသံ နၤနကွၢ်လၢယတဒ်လီၤတိၢ်ဘျီဒီး နမၤတလၢစုတမၤတလၢခီၣ်, နဘၣ်ကၠီၤယၤဘၣ်လီၤ. ပှၤဖးဘိကိးသ့ၣ်ဆးလိာ်သးတဘၣ်နၤဧၢ, ပှၤဖးဘိကိးတၢ်တဲဖဲတၢ်တဲအီၤမုၢ်ဂၤ, နကျးဆးဒးသ့ယဲန့ၣ်တဂ့ၤ, နမၤဆးကျးဒးယဲန့ၣ်တဂ့ၤ, ယလဲၤကၠီၤနၤတဘၣ်လီၤ, နညိလၢယလိၤလီၤနၤတၢ်တဲအီၤ. ပှၤဝဲတ့ၢ်လီၤဒီး အဝဲကွၢ်ဃီၤလၢပှၤမၤတၢ်ဖိတဂၤဂၤ, ပှၤနီၢ်ပီသီမ့ၢ်ဂီၤနၢ်ဂီၤကၠီန့ၣ်, မ့ၢ်သၣ်လီၤလ့တီၤယဲနၤ, ဘၣ်ဆၣ်သနာ်က့ အဟ့ၣ်စူၤသ့ဝဲလဲၣ်. တဘျီဝဲတဲ, ယတသ့ၣ်ညါဘၣ်တဲဝဲဒၣ်, ညါန့ၣ်တမံၤမံၤလၢနဟဲနၢမူယတၢ်ခိၣ်ခါန့ၣ်မး, ဘၣ်လီၤနမ့ၢ်ဟဲ kiss me န့ၣ်, why, why? ပှၤဖးဘိကိးကွၢ်ရၤကလံၤကျါကွၢ်ဃီၤလၢန့ၣ် ပှၤကွၢ်ဃီၤဝဲနံၤမူလံတဂၤ, တဂၤတဂၤ အဖးဘိကိးကွၢ်ဃီၤမ့ၢ်ဒၣ်, နီၢ်ပီသီမ့ၢ်လီၤန့ၣ်, တမံၤမံၤတမံၤမံၤဒ်တဲဝဲဒၣ်, ပှၤတၢ်တခါန့ၣ်ဒီး, တမ့ၢ်လၢယအဲၣ်ဒိးမၤလၢယသူၣ်ယသး, ယကွၢ်နၤဂ့ၤ ယအဲၣ်ဒိးလဲၤနၢမူနၤ ယန့ၣ်တမ့ၢ်ဘၣ်. ခီဖျိလၢယကွၢ်နၤဒီး နမၤနၤနချံၣ်တဘိနပျၢ်တဘ့ၣ် နပညိဖဲန့ၣ်ဒီးယနစုတနီၤခီၣ်တနီၤနတခးထီၣ်ထီၣ်, ပမ့ၢ်ခိးတုၤလၢ နခးဒ်ဘီဒီးတက့ၢ်ချုးတၢ်ခံလၢၤဘၣ်, ယဒ်ပဘီနီၤတဒုန့ၣ် ဟဲတုၤဒ်ဘျၢၣ်သံပှၤလၢာ်လီၤ. အဃိန့ၣ် ယလဲၤမၤပှံၢ်နသး ဒ်သိးပှၤသးပှၢ်တဲဝဲဒၣ်န့ၣ်, တၢ်လၢပှၤပိာ်မုၣ်န့ၣ် မ့ၢ်ပှံၢ်တၢ်ဒၣ်န့ၣ် မ့ၢ်ကဲလၢဒၣ်နတၢ်တဲဝဲဒၣ် နမၤလၢကဆီဒုဒီတဆံ နမၢတွံၢ်နသ့ၣ် နတွံၢ်တန့ၢ်ဘၣ်. လၢတၢ်သူၣ်ဒိၣ်သးပှၢ်န့ၣ် ပှၤပိာ်မုၣ်န့ၣ် မၤတလၢတၢ်ချဲးတၢ်မး. အဃိန့ၣ် ယလဲၤမၤသးပှံၢ်တၢ်နတၢ်တၢ်လီၤ. တမ့ၢ်လၢယအဲၣ်ဒိးလဲၤနၢမူနၤယဲန့ၣ် တမ့ၢ်ယဲဘၣ်. တၢ်မုၢ်ယလဲၤမၤယဲန့ၣ်တၢ်လီၤ. နီၢ်ပီသီဧၢ တသ့ၣ်ညါဘၣ်တဲဝဲဒၣ်, နကမၤယဲလဲၣ် နကမၤယလီၤ အံၤဒ်နနၢမူယၤလံ. ဝဲဒ်ယတဟ့ၣ်ဆူၣ်နီၤနီတစဲးဘၣ်. တၢ်လၢနမၤကဲထီၣ်သ့ၣ်တဖၣ်ဒီး နကဘၣ်အါမးခါနီၤ. ပၣ်ပဒိးဘံဒဲးနၤ, နီၢ်ပီသီပၢ်တၢ်တဲ ကွၢ်ဝဲဖိမုၣ်မ့ၢ်ကဲ တၢ်တဲဖိမုၣ်နီၤဘၣ်တဲ, နပာ်ဒ့ၣ်ပာ်ကမၣ်ဝဲဒၣ် ယမၤတဂ့ၤ, နပာ်ဒ့ၣ်ပာ်ကမၣ် ယဖိဒိၣ်ဖးဘိကိးတဂ့ၤတၢ်န့ၣ်, တၢ်မၤဒၣ်ဝဲ မ့တမ့ၢ်လၢအဃိဘၣ်ဒီး တၢ်ဟဲဘျၢၣ်ဘၣ်ပသံလၢာ်လီၤဘၣ်တဲ. အဝဲတဲမးဒီး နီၢ်ပီသီကွၢ်ဃီၤပၢ်မ့ၢ် ဒီးတၢ်တဲအီၤပၢ်, ယကဲလၢနဖိမုၣ်ဒီတဂၤညါဒီး နတအိၣ်ဃူယၤ နလဲၤအိၣ်ဃူလၢတၢ်ဘှံးမဲာ်ဂၤန့ၣ်ဖျီဧါ, မ့ၢ်အိၣ်ဃူလၢပှၤဂုၤပှၤဂၤဒီး ပတဲတဲနီတမံၤ. တၢ်တဲအီၤဖိမုၣ်နီၤ ပၢ်ပၢ်အဲၣ်ဒိၣ်ဒိၣ်ဘၣ်တနီတမံၤ ဘၣ်ကနီတမံၤ ဘၣ်ကတိၤအိၣ်အ့ၣ်. အဃိဒီးလၢအံၤဒီး ယမၤတဂၤအံၤ ဖးဘိကိးတဂၤအံၤဒီး မၤစၢၤဝဲယနီၤတၢ် ပာ်ဒ့ၣ်ပာ်ကမၣ်ရ့ တဲကန့ၣ်ကတၢၢ်ကၠိဖိန့ၣ် အဝဲတၢ်တဲဝဲဒၣ်, ကွၢ်, မ့ၢ်ဘၣ်ဃးလၢပှၤနီၣ်လ့ၣ်ဖိတဂၤ ဟ့ၣ်တဲဝဲဒၣ်, ပှၢ်ဆီတလဲ ပှၢ်ဆီတလဲတဲဝဲ. တဘျီန့ၣ် ပှၤကွၢ်ဒီးဖဲတၢ်ကိၢ်တၢ်ဃၢၤန့ၣ် လၢခီၣ်ထံးခီၣ်ဘိဒီးသ့ၣ်အူအီၣ်မနၤအူအီၣ်သ့ၣ်ဃ့ဝၣ်ဃ့နၤဧၢ ပှၢ်တဘ့ၣ်န့ၣ်, တဘျီညါပၢၢ်တုၤလၢဘီနၤတဒုသံလီၤန့ၣ် တၢ်တဲပှၢ် ပှၢ်သ့ၣ်တဆီတလဲက့ၤသးလၢပှၢ်ကၢ်ဃၢၤတဘ့ၣ်. တဘျီညါဝဲသ့ၣ်ဖိဝၣ်ဖိလါကံကျါဒီး ဖုငုအိၣ်ဒီးမုၢ်ဂုၢ်န့ၣ် တၢ်တဲမုၢ်နၤခီ, တဘျီညါတၢ်တဲဒၣ်မုၢ်ဝါလ့တက့ၢ် မုၢ်ဆါခီလ့တက့ၢ်နၤဧၢ. ဝ့ၢ်, တဘျီန့ၣ် ပၢ်တံၢ်မိၤဆိကွၢ်, တၢ်ဝဲတၢ်ဖးလီၤတိၢ်လီၤဆီညါမုၢ်, တၢ်အံၤပှၢ်သ့ၣ်တဖၣ်ပျီကဒံပျီကဒါလဲၣ် အလိၤမၤဒီးယလဲၣ် အနီၢ်ကီၢ်ဖဲလဲၣ်ကခါလဲၣ် တနီၢ်ကီၢ်ဖဲလဲၣ်ကခါလဲၣ် တဲတဘၣ်လဲၣ်နၤ. တဘျီသရၣ်ကၠီတဲတဲအီၤ ဘၣ်ဃးတၢ်သ့ၣ်တဖၣ်နီၢ်ကီၢ်နီၢ်ကီၢ်ခဲလၢာ်လီၤ. ဘၣ်ဆၣ်သနာ်က့ဒီး တၢ်မၤကဒါပမဲာ်သးလီၤ. နထံၣ်လၢပှၢ်န့ၣ် ဆီတလဲဝံၤဆီတလဲက့ၤလီၤ တၢ်တဲအီၤ. တမံၤမံၤတမံၤမံၤဒီး ပၢ်တံၢ်မိၤဆိတၢ်ကဲ ဖိသ့ၣ်လံၤသ့ၣ်ဧၢ ဖိဒိၣ်သ့ၣ် တမံၤမံၤတမံၤမံၤဒိၣ်ဖု ပအိၣ်ဘှံးအိၣ်သါဒံး ပအီၣ်ကဒီးတၢ်အီၣ်တၢ်အီတစဲးန့ၣ် မ့ၢ်မ့ၢ်ဝံၤဒံး ပကဘၣ်ဖျိးကဒီးဆူညါလီၤ တၢ်တဲအီၤ. တဘျီန့ၣ် အဝဲသ့ၣ်န့ၣ် အိၣ်ဘှံးအိၣ်သါဝဲဒၣ်န့ၣ်လီၤ. နနီၤ, ကဲ, နဒီပုၢ်ဒီဝဲၢ်သ့ၣ်ဧၢ, ဘၣ်ဃးလၢသရၣ်ကၠီထ့, သရၣ်ကၠီထ့နၤနီၤ, လဲၤခံဘ့ၣ်တဘ့ၣ် အကူး 66 ဒုး ပကမၤပတုာ်ဖဲတစဲးဖိဒီးနၤနီၤ, ပကပျဲအိၣ်ဘှံးအိၣ်သါဝဲသ့ၣ်တစဲးဖိ, မ့တမ့ၢ်ဒံးဘၣ်ဒီးကလီၤဘှံးလီၤတီၤဒီး အဃိန့ၣ်ဒီး မ့ၢ်ဘၣ်ဃးလၢတၢ်တဟါညါဒ် ပှၤတဲတၢ်လၢပျၢၤမိၤဆိ အိၣ်ဝဲဒၣ်သရၣ်ကၠီထ့ဂ့ၢ်ကျိၤဒ် မ့ၢ်ကပာ်ဒီးကလီၤဝါကျိၤ ယိၤကျိၤ ပယီၤကျိၤ သ့ၣ်ညါဘၣ် ပှိၢ်ကျိၤ ကွၢ်ဖဲတၢ်ခိၣ်ကလိၤလီၤနၤ, အဃိန့ၣ် ပမၤလီၤနံၤကဒါလီၤ တဘၣ်လီၢ်ဟံးန့ၢ်ရ့တဂ့ၤ တၢ်သ့ၣ်တဖၣ်န့ၣ်နၤနီၤ. အဃိန့ၣ် တဲဒၣ်မ့ၢ်လီၤတိၢ်လီၤတဲာ်ကမူးကမၣ်လၢသရၣ်သမါသးဘုၣ်သီခါ ဖိဒိၣ်ကၢ်လံၤဖီခိၣ်မ့ၢ်ဝဲဒီး ဝံသးစူၤလီၤ တဂၤဒီးတဂၤပခွဲးလိာ်ပသးနီၤ. အဃိန့ၣ် ပတၢ်ဆၢကတီၢ်ဒုးလၢာ်လံ, ပကမၤပတုာ်ဆိဝဲယပှဲၤပှဲၤလီၤ. မ်သုကမၤန့ၢ်အီၤကဲ ပူၤဒုၣ်ပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.